ကဲ, ဂီၤနံၤဟါလၢအဂ့ၤကိးဂၤဒဲးနီၤ, တၢ်တနံၤညါအံၤ တိလိာ်သးဒီး TPN Karen Legend Story ဒီးလံနီၤ. တနံၤညါအံၤ ကဟဲတဲစၢၤသုတၢ်တဲမုာ်နၢ်လၢအသီတပိာ်ဒီးနီၤ. တၢ်တဲတပိာ်အံၤနီၤ ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ ပှၤပံပှၤကျၢၤအါခီၣ်နၢဒီး တမျၢ်ခိၣ်မီတလိဖးတိၢ်နၢ်နီၤ. ပှၤပံပှၤကျၢၤအါခီၣ်နၢဒီး တမျၢ်ခိၣ်မီတလိဖးတိၢ်နၢ်န့ၣ်လီၤ. ကဲနီၤ, တၢ်လၢပှၤပံပှၤကျၢၤအါခီၣ်နၢဒီး အဝဲဒၣ်တမျၢ်ခိၣ်မီတလိဖးတိၢ်နၢ်န့ၣ်နီၤ အဂ့ၢ်ကမၤအသးဒ်လဲၣ်န့ၣ်ကဲ, ပတမၤယုာ်မၤနီၢ်ဘၣ်နီၤ. တၢ်တဲဖိတဖျၢၣ်အံၤ ကဲဝဲဒၣ်အသီလီၤ. တၢ်အဃိသတးန့ၣ်ဒီး ပတမၤယုာ်မၤနီၢ်သးဘၣ်နီၤ, ပကလဲၤဆူတၢ်တဲမုာ်နၢ်န့ၣ်လီၤနီၤ. ကဲနီၤ, ပှၤတဲဝဲဒၣ်လၢညါတဝီအိၣ်ဝဲဒၣ်တဖျၢၣ်, တဝီတဖျၢၣ်န့ၣ်န့ၣ်နီၤ တဘၣ်တၢ်ကိးန့ၢ်ဝဲဒၣ်အမံၤက့ဘၣ်. အဃိသတးဒီး ဖဲတဝီတဖျၢၣ်န့ၣ်ပူၤဒီး ဟံၣ်ခိၣ်ဒီးအိၣ်ဝဲဒၣ်လၢအကယၤညါယဲ, ဟံၣ်ခိၣ်မ့ၢ်အိၣ်လၢအကယၤဘျီဒုနီၤ ဝဲသုသ့ၣ်ညါတၢ်လီၤနီၤ, ဝဲဒၣ်ဟံၣ်ပှၤတဝီဖိအနီၣ်ဂံၢ်ဒုးကအိၣ်ဒီဒူၣ်ညါ. တၢ်အဃိသတးန့ၣ်ဒီး ဖဲတဝီတဖျၢၣ်န့ၣ်အပူၤန့ၣ်နီၤ အိၣ်ဝဲဒၣ်ဒီးပှၤဒီမါဝၤခံဂၤက့. ပှၤဒီမါဝၤခံဂၤန့ၣ်နီၤ တမ့ၢ်လၢတၢ်အိၣ်တၢ်ယၢၤယဲဘၣ်, အသုသ့ၣ်န့ၣ် အိၣ်ဝဲဒၣ်မၤအီၣ်စ့ၤန့ၣ်, အအိၣ်ဝဲဒၣ်ဒီးအစ့ၤလီၢ်န့ၣ် အအ့းကး 10 နၤဧၢ. အိၣ်ဝဲဒၣ်ဒီးအစ့ၤလီၢ်န့ၣ် အအ့းကး 10. တၢ်လၢပှၤတဲဝဲဒၣ်အအ့းကး 10 ဒုနီၤ ကဘၣ်ဖးလဲၢ်ညါယဲ, တၢ်အဃိသတးန့ၣ် ယၤဒ်ယဒွးတဘၣ်ယဲဘၣ်, အအ့းကး 10 ဒု ကဘၣ်တလၢာ်မဲာ်ကွၢ်ယဲ. တၢ်အဃိသတးန့ၣ်ဒီး ဒီမါဝၤခံဂၤန့ၣ်နီၤ စးထီၣ်လၢထီၣ်ပှၢ်န့ၣ်နီၤ, ထီၣ်ပှၢ်သီသီအဲၣ်လိာ်သးန့ၣ်နီၤ တန့ၢ်ဝဲဒၣ်ဖိနီတဂၤဂၤဘၣ်. အိၣ်ဒီးဒီမါဝၤခံဂၤန့ၣ်နီၤ မ့ၢ်လဲၤဖျးဘုတဂၤ သူၣ်ဘုတဂၤ ကိးဘုတဂၤ ထဲတၢ်တဂၤ ကွၢ်တၢ်တဂၤ မၤက့န့ၣ် ကိးနံၤဒဲးကိးနံၤဒဲးန့ၣ်နီၤ လၢခံယံာ်ထီၣ်ယံာ်ထီၣ်ဒီး လၢအသုသ့ၣ်သးနံၣ်န့ၣ် အိၣ်ဝဲဒၣ် 39, 40 မးဒီး အဖိန့ၣ် အဒၢထီၣ်ဝဲဒၣ်အဖိတဂၤန့ၣ်လီၤနီၤ. ပှၢ် ဖဲအဝဲသ့ၣ်ဒၢထီၣ်အခါန့ၣ်နီၤ ပှၢ်အဝဲဒၢတၢ်န့ၣ် လီၤဆီတၢ်မးနၤဧၢ. အဖိန့ၣ်ဒၢန့ၣ်နီၤ ဒ်သိးပညီနုၢ်ပှၤဒၢတၢ်န့ၣ် အါတက့ၢ်န့ၣ် 6 လါလါ 10 န့ၣ် ပှၤတၢ်အိၣ်ဖျဲၣ်လီၤနီၤ. ဘၣ်ဆၣ်ပှၤဒီမါဝၤခံဂၤန့ၣ်နီၤ အဝဲဒၣ်အဖိန့ၣ်နီၤ အဝဲတလၢဝဲဒၣ်အလါ 10 လံ, ဘိကထီၣ်ဘး 11 လါ အတၢ်တအိၣ်ဖျဲၣ်ထီၣ်ဒံးဘၣ်စ့နၤ. ပှၢ်တၢ်တအိၣ်ဖျဲၣ်ဒံးဘၣ်အဃိသတးန့ၣ်ဒီး အဝဲသ့ၣ်လဲၤဒွးဝဲဒၣ်လၢ တဝီပူၤလၢပှၤဒွးတၢ်သ့ဒွးတၢ်ဘၣ်လၢသူၣ်က့သးပှၢ်လၢ ဒွးတၢ်သ့ဒွးတၢ်ဘၣ်သ့ၣ်တဖၣ်န့ၣ် အအိၣ်န့ၣ်လီၤနီၤ. တၢ်အဃိသတးန့ၣ်ဒီး ဒီမါဝၤခံဂၤန့ၣ် ကွဲထီၣ်လိာ်သးဘျီဒီး လဲၤဝဲဒၣ်လၢပှၤဒွးတၢ်သ့ပှၤဒွးတၢ်ဘၣ်အအိၣ်န့ၣ် လဲၤတုၤဝဲဒၣ်လၢပှၤဒွးတၢ်သရၣ်တဂၤန့ၣ်အိၣ်ဘျီန့ၣ်ဒီး ပှၢ်ပှၤဒွးတၢ်တဂၤန့ၣ် ဒွးဝဲဒၣ်အီၤသုသ့ၣ်ဒီမါဝၤခံဂၤန့ၣ်နီၤ. ဒွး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 ဘျီန့ၣ်ဒီး ပှၢ်အတၢ်စံးဆၢဟဲထီၣ်ဘျီဒီး တဲထီၣ်ဝဲဒၣ် ဖိဒိၣ်မုၣ်ဖိဒိၣ်ခွါသ့ၣ်ဧၢနီၤ အဝဲဒၣ် နသုဒၢတဖျၢၣ်ဒုး အဝဲလီၤဆီဒိၣ်မးနၤ. ဒီးဖဲန့ၣ်အခါန့ၣ်နီၤ အဝဲဒၣ်ဖါတံၢ်ယိၤ တၢ်လၢပှၤဒီမါဝၤခံဂၤအံၤနီၤ အဝၤန့ၣ်မ့ၢ်ဝဲဒၣ်လၢဖါတံၢ်ယိၤနီၤ, မ့မ့ၢ်လၢအမါန့ၣ်မ့ၢ်ဝဲဒၣ်လၢမုၢ်ဂၤသ့နီၤ. ဖါတံၢ်ယိၤန့ၣ်တဲဝဲဒၣ်သရၣ်တဂၤန့ၣ်, ဒီးရၣ် အဘၣ်မနုၤဒုလီၤ အလီၤဆီန့ၣ် မ့ၢ်ဘၣ်တဲဘၣ် မ့ၢ်ဘၣ်တဲတီတီဒု ပှၢ်တဲပၠးသုတဘူၣ်ဒံးဘၣ်နၤ. ဟဲ နတဲပၠးတဘူၣ်ဒီး မ့ၢ်ပဖိန့ၣ် အမ့ၢ်အိၣ်ဖျဲၣ်လီၤဃု မ့ၢ်အကမၤသံအပၢ်ကအီၣ်သံအမိၢ်အပၢ်ကဲကဲန့ၣ်ဟီဧါ. ကဲကဲန့ၣ်သုတမ့ၢ်ဘၣ်. နာ်က့ယတဲသုဘူၣ်တမံၤဒု နသုဖိတဂၤဒုကဲပှၤလီၤဆီနၤ မ့ၢ်အိၣ်ဖျဲၣ်လီၤဃုကအုဒု. တၢ်အဃိသတးန့ၣ်ဒီး ဖါတံၢ်ယိၤန့ၣ်တဲဝဲဒၣ်, ဝဲရၣ်တဲပၠးအီၤ တဘၣ်တၢ်နီတမံၤဘၣ်, ဝဲဒၣ်ပလီၢ်ကီပဖိဒုဖးဒိၣ်လံ, ပအိၣ်အနံၣ် 40 မး ပဖိဒၢထီၣ်အဃိသတးန့ၣ်ဒီး အံၤဒၢအလါဘၣ်အခါဘၣ်လံ တအိၣ်ဖျဲၣ်နီတဘျီလၢၤဘၣ်အဃိသတးန့ၣ် တဲပၠးအီၤတဘၣ်နီတမံၤဘၣ်. ဟဲလီၤဂ့ၤ ဟဲလီၤဝါဂ့ၤ ဟဲလီၤအၢဂ့ၤ ပဖိဒီးပဖိလီၤ. တၢ်အဃိသတးန့ၣ်ဒီး သုမ့ၢ်မၢန့ၢ်ဆူၣ်လၢယတဲတဘၢဘၢန့ၣ်ဒီး ယကတဲယၤနီၤ. သရၣ်တဂၤန့ၣ်တဲဝဲဒၣ် နဖိတဂၤဒုအကလီၤဆီ, အကလီၤဆီယယလဲၣ်န့ၣ် ယတဲလီၤတံၢ်တဘၣ်ယဘၣ်, ယတဲလီၤတံၢ်ဘၣ်ထဲတမံၤလီၤ. ဒီးနဖိတဂၤဒုနီၤ နကဘၣ်ဆါက့ၤအီၤန့ၣ်လီၤ. နဆါက့ၤအီၤဘျီဒီး ပှၤမ့ၢ်ပှ့ၤလၢတသ့ဒီးပှ့ၤလၢတသ့, မ့ၢ်ပှ့ၤလၢတဘးဒီးပှ့ၤတဘး, ခံဘးဒီးခံဘးယါ. တၢ်မၤဟီဒုဒီး ပှၤမ့ၢ်ပှ့ၤနာ်က့ဒီး တမ့ၢ်ပှၤဟံးသုတၢ်နီၢ်ကီၢ်ယဘၣ်. တၢ်မၤဟီဒုဒီး ပကတဲဒိဒ်သိး နသုဆါန့ၢ်ပှၤညီ ဒ်သိးပှၤကိးဝဲဒၣ်ပှၤကမဲပှၤညီန့ၣ်မ့ၢ်နီၤ, ပှၤကမဲပှၤညီဒု ဒ်သိးပှၤကမဲပှၤဖိသုနီၤ, တၢ်လၢပှၤကမဲတၢ်န့ၣ် အိၣ်ဝဲအကလုာ်အကလုာ်လီၤ. တနီၤနီၤန့ၣ် ပှၤကမဲလၢစ့ဝဲတသ့ဒီး ပှၤတူၢ်ဖျိစ့အနၢၣ်ဘျီဒီး ပှၤလဲၤအီၤလၢကိာ်ဘိလိၤအိၣ်နီၤ. တနီၤနီၤန့ၣ်နီၤ အဝဲဒၣ်ပှၤဒုကမဲအီၤလၢဆီတဘ့ၣ်သဲးအိၣ်, ပှၤဒုခါန့ၢ်အမါလၢဆီတဘ့ၣ်သဲးအိၣ်. တနီၤနီၤန့ၣ် ပှၤကမဲအီၤလၢဆီဖါတဘ့ၣ်သဲးအိၣ်, ဒ်သိးအပိာ်မုၣ် ပှၤဒုခါအဝၤလၢဆီဖါယဲန့ၣ်အိၣ်နီၤ. အဝဲဒၣ်တၢ်ဂ့ၢ်ခါန့ၣ်ဒုအိၣ်နီၢ်ကီၢ်လီၤ. ယထံၣ်ဘၣ်ဝဲဒၣ်ကၠီၤတကိးမုၣ်အိၣ်တဂၤနၤ, နၢ်ဟူပှၤတဲအတဲလီၤပၠးဝဲဒၣ်မ့ၢ် ကၠီၤတကိးမုၣ်န့ၣ် တဲဝဲဒၣ်လၢညါခါန့ၣ် အဝဲန့ၣ် မ့ၢ်အအိၣ်တဆူၣ်ဘၣ် အအိၣ်တချ့ဘၣ် ယကလဲၣ် တမံၤတမံၤယါ လၢခံလီၤန့ၣ် တုၤလၢပှၤဘၣ်ကမဲအီၤလၢဆီဖါတဘ့ၣ်, ပှၤဘၣ်ဖျီဝဲဒၣ်အီၤဒီးဆီဖါတဘ့ၣ်လီၤဒ်န့ၣ်ဒီး လၢခံဒီးတၢ်အိၣ်ဆူၣ်အိၣ်ချ့လီၤမၢ်နီၤ. အမ့ၢ်နီၤ တၢ်တခါန့ၣ် ဒ်သိးလၢညါပမိၢ်ပၢ်ဖံဖုလၢပျၢၤကဲကဲန့ၣ် အဝဲအိၣ်အိၣ်လီၤ တၢ်သ့ၣ်တဖၣ်န့ၣ် ဒ်သိးပှၤကမဲပှၤဖိသဲးတၢ်တဖၣ်န့ၣ်. တၢ်အဃိသတးန့ၣ်ဒီး ဖါတံၢ်ယိၤဒီးမုၢ်ဂၤသ့နာ်က့ဂ့ၤနီၤ သရၣ်တဂၤန့ၣ်တဲအီၤ နဖိတဂၤအံၤ နကဘၣ်ဆါန့ၢ်ဝဲဒၣ် နဆွေနမျိုးတဂၤဂၤမး, နဆွေနမျိုးမ့တမ့ၢ်ဘၣ်သ့ၣ်ဒီး လၢသ့ၣ်ညါသ့ၣ်ဃီးတဂၤဂၤမး. တၢ်ဃိသတးန့ၣ် မ့ၢ်ဒၣ်ဝဲဒၣ်နဖိသ့ၣ်မနုၤကပူၤဖျဲးဒီး တၢ်အၢတၢ်သီတၢ်တနီၤနီၤမး, ဒီးမ့မ့ၢ်ဒ်န့ၣ်ဒီးအဝဲဒၣ် မ့မ့ၢ်ဃုကွၢ်လၢယယံၤဘိးဘိးဒုဒီး အိၣ်ဝဲဒၣ်ပဖါတံၢ်သီခါပှၢ်တပၤအံၤလီၤမ့ၢ် လၢသီခါဖၠၣ်န့ၣ်, အိၣ်ဝဲဒၣ်ပဖါတံၢ်သီခါတပၤန့ၣ်လီၤ. တၢ်ဃိသတးန့ၣ်ဒီး မ့ၢ်ဘၣ်ဆါဒီး ပကလဲၤဆါန့ၢ်ဝဲဒၣ် သီခါတပၤန့ၣ်ယါနီၤ. ပှၢ်ဒွးဝံၤလီၤဒီး တကူၣ်သ့ၣ်န့ၣ် ဒီမါဝၤခံဂၤန့ၣ် ဟးက့ၤဘျီဒီး လဲၤထီၣ်လိၤလၢသီခါဖၠၣ်န့ၣ်, လဲၤတုၤလၢသီခါဖၠၣ်ဘျီဒီး တဲပၠးဝဲဒၣ်သီခါတၢ်ဂ့ၢ်တၢ်ကျိၤဒ်သိး လဲၤဒွးဝဲဒၣ်လၢမဲာ်ဆါဃၢၤန့ၣ်ဒီး, ဒီးသုမ့ၢ်ဆါန့ၢ်ယၤဒီးဆါယါနီၤ. တၢ်ဃိသတးန့ၣ်ဒီး အဝဲသ့ၣ်ဆါက့ၤန့ၢ်ဝဲဒၣ်အဖိခွါတဂၤန့ၣ် တၢ်မၤတအိၣ်ဖျဲၣ်ဒံးဘၣ်နီၤ, မ့ၢ်အိၣ်ဖျဲၣ်ဒီး အဝဲဒၣ်ကဲဝဲဒၣ်လၢသီခါဖိန့ၣ် တၢ်အဝဲဆါန့ၢ်သီခါလီၤဒီး ကဲဝဲသီခါဖိ, ဘၣ်ဆၣ်န့ၣ် အသ့ၣ်ကစၢ်ဖိက့လီၤ. သီခါပှ့ၤဝဲဒၣ်အီၤတဘးန့ၣ်နီၤ, ဘျီပှၤကမဲဝဲဒၣ်အီၤတဘးဘျီဒုန့ၣ်ဒီး လၢခံဒီး တၢ်ဂ့ၢ်တၢ်ကျိၤဒီးဝံၤဒီးဖဲန့ၣ်နီၤ. တုၤလၢမုၢ်နၤခီဘျီန့ၣ်ဒီး ပှၢ်တၢ်န့ၣ်သ့သ့ဘၣ်ဘၣ်တုၤလၢပှၤကမဲထီၣ် သီခါပှ့ၤက့ၤဝဲဒၣ် အဖိခွါတဂၤန့ၣ်လၢ အဖိတဂၤန့ၣ်လၢက့တဘးမးန့ၣ်ဒီး အဝဲဒၣ် အဝဲအဖုဖၢဖျၢၣ်န့ၣ် ဆါထီၣ်ဒီးရဲၣ်လီၤနၤ မုၢ်နၤခီဘျီန့ၣ်, ပှၢ်အဖိဖၢဆါနၤဧၢ, အဖိ အမါဖုဖၢဆါနၤဧၢနီၤ, အမါဖုဖၢဆါဘျီန့ၣ်နီၤ ဖဲန့ၣ်အခါန့ၣ် ပှၢ် ပှၤသူၣ်ဘီၣ်သးစၢ်လၢဃၣ်ဃၢၤသဲးပၣ်က့ၤ, မ့ၢ်ဝဲလီၤဒီးဖါတံၢ်ယိၤဒီးပၣ်က့ၤ, မ့ၢ်ဝဲလီၤဒီးပၣ်ဝဲဒၣ်ဒီးပှၤဒုးအိၣ်ဖျဲၣ်ထီၣ်ဝဲဒၣ်ပှၤဖိသၣ်, ပှၤဒုးအိၣ်ဖျဲၣ်ထီၣ်ဝဲဒၣ်ပှၤဖိမုၢ်ဂၤဝိစွဲအိၣ်တဂၤအံၤနၤ. ပှၢ်နၤ အဝဲန့ၣ် ပှၤကဒဲလၢအဃၢၤန့ၣ် အိၣ်ဝဲဒၣ်ဒီးပှၤမုၢ်ပှၢ်တဘျုးဂၤညါ ပှၤဒုးအိၣ်ဖျဲၣ်ထီၣ်ဝဲဒၣ်မုၢ်ဂၤသ့အဖိန့ၣ်မ့ၢ်နီၤ. ပှၢ်ဖဲပှၤဒုးအိၣ်ဖျဲၣ်ထီၣ်အဖိမုၢ်ဂၤဖဲအကဲဝိစွဲတဂၤန့ၣ် ဒီးပှၤတဝီဖိမုၢ်နံၤမုၢ်ပှၢ်တဖၣ်န့ၣ် အကပၢၤပြိလၢာ်ကၠီၣ်နၤ သ့ၣ်သ့ၣ်လွံၢ်ဂၤယဲၢ်ဂၤန့ၣ် ဒုးအိၣ်ဖျဲၣ်ထီၣ်ဝဲဒၣ်မုၢ်ဂၤသ့အဖိန့ၣ် ကပၢၤပြိညါနီၤ ကွၢ်ဝဲဒၣ်အံၤ နဖိတဂၤအံၤနၤဧၢ အိၣ်ဖျဲၣ်ဒီးဟဲလီၤဆိလၢအခီၣ်ဒီး ဟဲလီၤဆိလၢအခီၣ်ညါန့ၣ် ပှၢ်ဘၣ်အိၣ်ဖျဲၣ်ဝဲကီမး တၢ်ဃိသတးန့ၣ်ဒီး လၢဘၣ်အံၤပမၤတသ့မၤတဘၣ်နီတမံၤလၢၤဘၣ်. လၢနန့ၣ် မုၢ်ဂၤသ့န့ၣ် ကိးပသူမးတကဲလၢၤဘၣ် အလီၤဘှံးလီၤတီၤနၤဧၢ တၢ်တၢ်ဖုဝဲဆါယဲလၢအဖိဒီးအိၣ်ဖျဲၣ်လီၤတညီဘၣ်ဘျီဒ်န့ၣ်ဒီး ပှၢ်အဖုဝဲဆါ ဒိၣ်ဒိၣ်ကိးဝဲတကဲလၢၤဘၣ်ဒီး ကိးပသူအီၤဒီးကိးတကဲလၢၤဘၣ်လၢအကလုၢ်သီၣ်အံၤကယီဖီကယီဖီ ကိးထီၣ် ကိးအံၤပီကဲလီၤ. တၢ်ဃိသတးန့ၣ်ဒီး မုၢ်ဂၤဖဲအကဲဝဲဒၣ်ဝိစွဲတဂၤန့ၣ်နီၤ တဲဝဲဒၣ်သူၣ်ဘီၣ်သးစၢ်လၢဟံၣ်ကီၤလၤဒ့တဂၤခံဂၤန့ၣ် တဲဝဲဒၣ် ကဲကဲကဲ အဝဲဒၣ်နကိးန့ၢ်သးဖါတံၢ်ယိၤဒံး, ဘျီဒီးဖါတံၢ်ယိၤဟဲဂီၤလီၤ တမ့ၢ်ဟဲဝဲလီၤလၢဒၢးကိးဘၣ်နီၤ, ဒ်သိးခံလၢညါပှၤအိၣ်ဖျဲၣ်န့ၣ် ပှၤပိာ်ခွါဟဲဝဲလီၤတန့ၢ်ဘၣ်. တၢ်ဃိသတးန့ၣ်ဒီး ဝဲယိၤ ဘၣ်လီၤမုၢ်ဂၤ, အဝဲဒ်နလဲၤကိးဖုသီခါန့ၣ်တထံၣ် လၢဘၣ်အံၤ အဝဲနမါအံၤအအိၣ်ဖျဲၣ်လီၤဖိတညီဘၣ်, အတၢ်အံၤဟဲလီၤဆိလၢအခီၣ်ဟီ, တၢ်ဃိသတးန့ၣ် လဲၤကိးဝဲဒၣ်ဖုသီခါန့ၣ် မ့ၢ်ဖုသီခါဟဲမၤစၢၤတထံၣ်နီၤ. တၢ်ဒ်သိးဖုသီခါလၢအပူၤကွံာ်န့ၣ် အဝဲဒၣ် အမံၤဟူဘၣ်တဖျၢၣ်အံၤမး, ဒ်သိးပှၤအိၣ်ဖျဲၣ်ဖိဟဲလီၤလၢကနံၣ် ဟဲလီၤလၢဒီၣ်ဃီၤတဖၣ်န့ၣ် အိၣ်ဖျဲၣ်လီၤဖိတညီဘၣ်န့ၣ်နီၤ, ဖုသီခါလဲၤအူသရၣ်, ဖုသီခါလဲၤဟီသရၣ်, ဖုသီခါလဲၤရိးဝဲဒၣ်တၢ်အူတၢ်ဖီဒ်သိးအံၤကူလံမၤလၢအသိးလၢပှၤအိၣ်ဖျဲၣ်လီၤဖိကနံၣ်ညီညီအဂီၢ်တဖၣ်န့ၣ်ဒီး, လၢခံဒီးပှၤဖိအိၣ်ဖျဲၣ်လီၤလၢကနံၣ်မး အိၣ်ဖျဲၣ်လီၤဝဲန့ၣ်ဒံးအဃိသတးန့ၣ်ဒီး, မုၢ်ဂၤဖဲအဒုးအိၣ်ဖျဲၣ်ထီၣ်ပှၤဖိဝိစွဲတဂၤန့ၣ်နီၤ တဲဝဲဒၣ်ဖါတံၢ်ယိၤန့ၣ် မၢလဲၤကိးဝဲဒၣ်ဖုသီခါန့ၣ်လီၤနီၤ. အဃိသတးန့ၣ်ဒီးဖုသီခါ မ့ၢ်ဝဲလဲၣ် အဃိသတးန့ၣ်ဒီးဖါတံၢ်ယိၤန့ၣ်နီၤ ထွဲထီၣ်ခီၣ်ဘျီဒီးစံၣ်လီၤလၢဟံၣ်ကီၤလၤဒ့ဘျီဒီး လဲၤထီၣ်စံၣ်ဝဲဒၣ်လၢသီခါဖၠၣ်န့ၣ်, ဘၣ်ပၠးလၢမုၢ်နၤခီမူခိၣ်စူၤပၠးဖျံဖျံ လီဖျးပၠးတၢ်ကြုၤကြုၤန့ၣ်နီၤ, လီဝဲဒ့ခးပၠးမျးမျးမျး, ဘၣ်ထံထံၣ်သီၣ်ဖးဒိၣ်ညါ သီၣ်ညါကြၢး ဘိကဖျးလီၤဒၣ်သီၣ်ကြၢးယဲနီၤ. အဃိသတးန့ၣ်ဒီးဖါတံၢ်ယိၤန့ၣ် လဲၤထီၣ်စံၣ်တလၢဘျီန့ၣ်နီၤ ဖဲ မုၢ်ဂၤဖဲအဒုးအိၣ်ဖျဲၣ်ထီၣ်ပှၤဖိန့ၣ် တဲဝဲဒၣ်ပှၤသူၣ်ဘီၣ်သးစၢ်ခံဂၤန့ၣ်, ကဲကဲကဲ မၤကတဲာ်ကတီၤထီၣ်ဂၤလ့ၣ်ခံခိၣ်, အဃိသတးန့ၣ် လ့ၣ်ခံခိၣ်အပူၤန့ၣ် မၤထီၣ်ဂၤဒီးလီၢ်ဘိမ့ၢ်အါ, ဒီးဘၣ်မနုၤဒုလီၤမုၢ်ဂၤ, ဒီးအံၤ ဘၣ်မနုၤဒု ဘၣ်မနုၤဒု တုၤလၢဖုသီခါဟဲမ့ၢ်တုၤ ဖုသီခါမၤမ့ၢ်တပ့ၢ်ဘၣ်ဒီး ပကလဲၤဆှၢလၢတၢ်ဆါစံၣ်လၢဝ့ၢ်ပူၤန့ၣ်ဧါ. တၢ်တဲဒၣ်ပိာ်စၢ်န့ၣ်နီၤ အသုတဝီန့ၣ်တဘူးဒီးခူပူၤဒီးဝ့ၢ်ပူၤက့ဘၣ်, ဒွးဝဲဒၣ်လၢမၤဝဲဒၣ်မ့ၢ်တန့ၢ်လၢၤဘၣ်တပှၢ်ကတၢၢ်န့ၣ် မ့ၢ်ဘၣ်လဲၤဆှၢဒီးကလဲၤဆှၢအဃိသတးန့ၣ်ဒီး တသ့တဘၣ်အဃိသတးန့ၣ် မၢဝဲဒၣ်သူၣ်ဘီၣ်သးစၢ်ခံဂၤန့ၣ် ကတဲာ်ကတီၤထီၣ်ဝဲဒၣ်လ့ၣ်ခံခိၣ်န့ၣ်လီၤ. ပှၢ်လၢဝဲန့ၣ်ဒုနီၤ ဖါတံၢ်ယိၤလဲၤထီၣ်စံၣ်တုၤလၢသီခါဖၠၣ်ဘျီဒီး လဲၤတဲဝဲဒၣ်ဖုသီခါန့ၣ်နီၤ, လၢဝဲန့ၣ် ဝဲဒၣ်နတကၣ်မၤကၠံမုၢ်ပှၢ်န့ၣ် အိၣ်ဖျဲၣ်ထီၣ်ဖိတညီဘၣ်အဃိသတးန့ၣ်ဒီး မုၢ်ဂၤဖဲအကဲဝိစွဲတဂၤန့ၣ်နီၤ မၢကဟဲကိးနၤအဃိသတးန့ၣ် မၢကစၢ်ပျဲၢ်ဟဲကိးနၤအဃိသတးန့ၣ်ဒီး ခဲခါအံၤကစၢ်ပျဲၢ်ဟဲကိးနၤလီၤ. ဒီးဖုသီခါတဲဝဲဒီး မုၢ်နၤတၢ်ခံးဒီး မုၢ်နၤတၢ်ခံးနာ်က့အရ့တဒိၣ်ဘၣ်, တၢ်လၢပှၤသးတမူတဖျၢၣ်န့ၣ် နမၤစၢၤန့ၣ်ဂ့ၤလီၤ. တၢ်အဃိသတးန့ၣ်ဒီး ဖုသီခါနာ်က့ဟဲလီၤပၠးဝဲဒၣ် ဖါတံၢ်ယိၤအခံန့ၣ်လီၤ. တုၤလၢဖါတံၢ်ယိၤဟဲက့ၤတုၤလၢဒၢးဘျီဒီး ဖါတံၢ်ယိၤထံၣ်ဝဲဒၣ်လၢ ပှၤကတဲာ်ကတီၤထီၣ်ဂၤလ့ၣ်ခံခိၣ်ဘျီဒီး ဖါတံၢ်ယိၤန့ၣ် စံးဝဲဒၣ် သူၣ်ပှၤပှၤသးစၢ်ဖိခံဂၤန့ၣ်နီၤ ပှၤဖိသၣ်ခွါဖိခံဂၤန့ၣ်, ဒီး ဘၣ်မနုၤလီၤဖိဒိၣ်ခွါသ့ၣ်, တဲတဘၣ်ဝဲ မုၢ်ဂၤဖဲဒုးအိၣ်ဖျဲၣ်ထီၣ်နမါတဂၤန့ၣ် မၢပကတဲာ်ကတီၤဂၤလ့ၣ်ခံခိၣ်ယါ, ဒ်သိးလၢဒုးအိၣ်ဖျဲၣ်နမါမ့ၢ်တန့ၢ်ဘၣ်တပှၢ်တၢၢ်ဘျီန့ၣ်နီၤ ပကတီၣ်ထီၣ်လၢလ့ၣ်လီၤ ပကလဲၤလၢဝ့ၢ်ပူၤယဲန့ၣ်မး. တၢ်အဃိသတးန့ၣ်ဒီး ဖါတံၢ်ယိၤဒုးသူၣ်ကိၢ်သးဝးရၤရၤနၤ, တယကၠိဒီး ဖုသီခါဟဲတုၤလီၤဒီး ဖုသီခါဆ့ၣ်နီၤဒီး လီၢ်ဘၣ်ဘၣ်န့ၣ် ဖုသီခါစးထီၣ်ဟီလီၤဝဲဒၣ်သရၣ်န့ၣ်လီၤနီၤ. ဖုသီခါစးထီၣ်ဟီဟီဟီသရၣ်မုၣ်လီၤဒီး စးထီၣ်ထုကဖၣ်သးကမဲာ်ဝဲဒၣ် ယိၤထီၣ်ဝဲဒၣ် အဝဲဒၣ်အံၤ ကူလံမၤလၢအသိးတၢ်တခါန့ၣ်မ့ၢ်နီၤ. တၢ်အဃိသတးန့ၣ် ယိၤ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  တစ့ဖိဒီးအဖိတဂၤဒီး အိၣ်ဖျဲၣ်ထီၣ်ယ့ၢ်လီၤနၤဧၢ, တဲဒၣ်န့ၣ် ပှၢ်ဘၣ်သၢဘၣ်တီၤ ဘၣ်န့ၢ်အတီၤယါသ့ၣ်ညါဘၣ်. ဖုသီခါဟဲဟီသရၣ်ဘျီဒီး အဖိတဂၤန့ၣ် အိၣ်ဖျဲၣ်ထီၣ်န့ၢ်ဆူၣ်ဘၣ်. ပှၢ်တုၤလၢအဖိတဂၤန့ၣ် အိၣ်ဖျဲၣ်ထီၣ်န့ၢ်ဘျီဒုန့ၣ်ဒီး ပှၢ်မုၢ်ဂၤဖဲအကဲဝိစွဲတဂၤန့ၣ်မ့ၢ်နီၤ ဘိၣ်ထီၣ်ဝဲဒၣ်အဖိလၢ ထဲကူညၣ်က့ပူၤမ့ၢ် ဒ်သိးအသွံၣ်ပူၤန့ၣ် ပှၤတနီၤကိးလၢနၢ်ငဲၤ. တၢ်အဃိသတးန့ၣ် အဘိၣ်ထီၣ်ဝဲဒၣ်လၢထဲကူက့ပူၤလီၤဒီး ဟဲက့ၤထီၣ်ကၠီၤဝဲဒၣ်လၢတၢ်ချၢလီၤဒီး ဟ့ၣ်လီၤဝဲဒၣ်ဖါတံၢ်ယိၤန့ၣ်, ကဲ ဖါတံၢ်ယိၤဧၢ, နဖိခွါဒုးအိၣ်ဖျဲၣ်အီၤလံအံၤ, နကွၢ်စါဒ်အကဲဝဲဒၣ်ပိာ်ခွါအဒိၣ်တၢ်ဂ့ၤမးနၤ. ဘျီဒီးအဝဲသ့ၣ်အိးထီၣ်ကွၢ်ဝဲဒၣ်ဒီး ကွၢ်ဝဲဒၣ်လၢအခီၣ်ထံးအ့အ့ဒီး မုၢ်ဂၤဖဲအကဲဝိစွဲဂၤန့ၣ် ဖုးတဆ့ညီခိၣ်ဒီး ကစၢ်ဖါတံၢ်ယိၤဧၢ, ဒီးနဖိခွါတဂၤကကလီၤ အခီၣ်နၢဒီဒူၣ်မးနကွၢ်အံၤ, လၢတကပၤအံၤ အခီၣ်နၢအိၣ်ဘိ 10, လၢတကပၤအံၤ အခီၣ်နၢအိၣ်ဘိ 10, ကစၢ်နဖိခွါတဂၤ လီၤဆီရၤလံ. အလီၤဆီန့ၣ်တဲလၢခံ လၢန့ၣ်ယမါမး မၤသးဒ်လီၤ. နမါန့ၣ်တဘၣ်ယိၣ်ဘၣ်ဘှီတအိၣ်လၢၤဘၣ်. တၢ်အဃိသတးန့ၣ် တဲပၠးအံၤဖုသီခါန့ၣ်နီၤ, ဘျီဒုးက့ၤဆၢအံၤဖုသီခါန့ၣ်, ပှၢ်တၢ်အဃိသတးန့ၣ်ဒီး ထံၣ်ဝဲဒၣ်လၢအဖိအိၣ်ဖျဲၣ်လီၤန့ၢ်ဘျီဒီး လဲၤစံးဘျုးစံးဖှိၣ်ဝဲဒၣ်ဖုသီခါန့ၣ်, ဘျီဒုးန့ၣ်ဒီး မၢထီၣ်ဝဲဒၣ်သူၣ်ဘီၣ်သးစၢ်ခံဂၤ လဲၤထီၣ်ဆၢအံၤဝဲဒၣ်ဖုသီခါလၢသီခါပျၢ်န့ၣ်လီၤနီၤ. ပှၢ်လၢခံဘျီဒီး တၢ်တနၤန့ၣ်ဒီး အဝဲဒၣ်ဝဲဒုးအိၣ်ဖျဲၣ်လီၤဖိ, ဖိအိၣ်ဖျဲၣ်ထီၣ်ဂ့ၤဂ့ၤဘၣ်ဘၣ်, အမိၢ်ဒီးအိၣ်ဆူၣ်အိၣ်ချ့ဂ့ၤဂ့ၤဘၣ်ဘၣ်ဘျီဒီး ဝံၤဒီးဝဲဒၣ်ဖဲန့ၣ်တနၤနီၤ. ပှၢ်ပကတဲလဲၣ် ယံာ်ထီၣ်ယံာ်ထီၣ်ဘျီဒီး အဖိခွါန့ၣ် ယုၢ်န့ၢ်ဝဲဒၣ်အမံၤလၢဘုလၣ်ဝါနီၤ. ဘၣ်ဆၣ်န့ၣ် အမံၤနီၢ်ကီၢ်န့ၣ် ကဲဝဲဒၣ်ဘုလၣ်ဝါလီၤ. လၢအခီၣ်နၢအဘိ 20 န့ၣ်အဃိန့ၣ် အမံၤအိၣ်တီၢ်ဒီးတဖျၢၣ်ဒီးအံၤ ကဲထီၣ်ဝဲဒၣ်လၢအခီၣ်နၢန့ၣ်လီၤ. အဃိသတးန့ၣ်ဒီး ဒ်သိးယတဲတ့ၢ်မုၢ်ဂ့ၢ်သိးန့ၣ်နီၤ, တၢ်တဲခိၣ်တီန့ၣ် ပှၤပံပှၤကျၢၤအါခီၣ်နၢဒီး တမျၢ်ခိၣ် မီတလိဖးတိၢ်နၢ်န့ၣ်လီၤနီၤ. ကဲခါခါဒုး အဝဲဒၣ် အါခီၣ်နၢဒုးဟဲလီၤအိၣ်ဖျဲၣ်ထီၣ်လံနီၤ လၢဒူလၢၢ်ခိၣ်န့ၣ်, စးထီၣ်ဖဲအိၣ်ဖျဲၣ်ဝံၤန့ၣ်နီၤ ပမ့ၢ်ကတဲလၢအချ့န့ၣ် အကန့ၢ်ဒီးဝဲဒၣ်ဖဲန့ၣ် 5 နံၣ်, န့ၢ်ဝဲဒၣ် 5 နံၣ် 6 နံၣ်, 6 နံၣ်ဝံၤလီၤ 7 နံၣ်, 7 နံၣ်ဝံၤလီၤ 8 နံၣ်, 8 နံၣ်ဝံၤလီၤ 9 နံၣ်န့ၣ် တုၤဝဲဒၣ်လၢ 9 နံၣ်န့ၣ် ဖဲအါခီၣ်နၢန့ၣ်နီၤ အိၣ်ဝဲဒၣ်ဘုလၣ်ဝါ, ဘုလၣ်ဝါဒီးအါခီၣ်နၢတဂၤဃီလီၤနီၤ. ဖဲဘုလၣ်ဝါန့ၣ် အိၣ်ဝဲဒၣ် 9 နံၣ်အခါန့ၣ်နီၤ ပှၢ်ဖဲန့ၣ်ဒုး တဝီပူၤသ့ၣ်မနၤ တၢ်စိာ်ထီၣ်စးထီၣ်ကလၢ်လံနီၤ. တၢ်ဒ်သိး 9 နံၣ်ဘျီဒုး ဟးထီၣ်ဟးလီၤသ့, ဟးဃုအီၣ်ထိၣ် ဟးဃုအီၣ်လံၣ် ဟးဃုအီၣ်ညၣ်သ့ဘၣ်လံ 9 နံၣ်ဘျီဒုးန့ၣ်. တၢ်အဃိသတးန့ၣ်နီၤ ဖဲအဝဲအိၣ် 9 နံၣ်အခါန့ၣ်နီၤ ပှၢ်ပမ့ၢ်ဘၣ်တဲတီတီန့ၣ် ထိၣ်ဖိလံၣ်ဖိလၢဟးဃုအီၣ်ဆၣ်သ့ၣ်တဖၣ်န့ၣ်ဒီး အိၣ်ဘၣ်တၢ်တမုာ်, မ့ၢ်လီၤဒီးထံကျိပူၤ ထံကျိလၢပှၤလဲၤကူထံတဘူၣ်ဘၣ် ပှၤလဲၤအီၣ်လံၣ်ထံတဘူၣ်ဘၣ်ဒီး အဝဲလဲၤဘူၣ်, မ့ၢ်လီၤဒီးထိၣ်ဖိလံၣ်ဖိလၢဟးဃုအီၣ်ဆၣ်သ့ၣ်တဖၣ်န့ၣ် မ့ၢ်ထံၣ်ဝဲန့ၣ်ခးဝဲဒၣ်, မ့ၢ်ထံၣ်လၢသီခါဖၠၣ်သ့ၣ်ကီး ထိၣ်ကးကဲၣ်အမ့ၢ် ထိၣ်ရွံၣ်ယၤသ့ၣ်တဖၣ်န့ၣ်မ့ၢ်နီၤ, ဒ်သိးပထံၣ်ညီနုၢ်န့ၣ်ဒီး လၢသီခါဖၠၣ်န့ၣ် ထိၣ်ကးကဲၣ်သ့ၣ် ထိၣ်ရွံၣ်သ့ၣ်မံဝဲဆူၣ်မးမး, ထိၣ်လၢဘျါသ့ၣ်မနၤ တၢ်တဖၣ်န့ၣ်နီၤ အဝဲ အါခီၣ်နၢစုသၣ်ဘၣ်ဒီး အါခီၣ်နၢစုသၣ်န့ၣ်နီၤ လီၤတဲာ်လီၤမၢ်လီၤတဲာ်ကွၢ်ဂ့ၤ, အဃိသတးန့ၣ် မၤတကးဒံးဘၣ် လၢတဝီပူၤထွံၣ်သ့ၣ်တဖၣ်ဘၣ် ထွံၣ်သ့ၣ်တဖၣ်နာ်က့နီၤ အမဲာ်ဘျီၣ်အဒုလၢအဒု, အမဲာ်ဘျီၣ်န့ၣ်လၢမနုၤဃိလဲၣ်န့ၣ် နသုသ့ၣ်ညါ, လၢအါခီၣ်နၢအဃိလီၤနီၤ. ဘၣ်မနုၤဃိလဲၣ်နီၤ အါခီၣ်နၢန့ၣ် ဖဲအဝဲဒိၣ်ထီၣ်ခါ အဝဲဒိၣ်ထီၣ်သီသီခါန့ၣ်နီၤ ပှၢ်အဝဲခးလီၤလ့န့ၣ်ဘျၢမး ခးချံကွၢ်န့ၣ် ဟးဃုခးထိၣ်ဧါ ဟးဃုခးမနုၤ လဲၤခးကးကဲၣ်လၢဖၠၣ် လဲၤခးဘျါ ခးပှၢ်တၢၢ်န့ၣ် ပှၢ်လီၤမၢ်လီၤစုဘျၢမး. တၢ်အဃိသတးဒီး ထွံၣ်သ့ၣ်တဖၣ်န့ၣ် အဝဲကွၢ်ဝဲမ့ၢ်တမုာ်ဘၣ်တဒုဒု အဝဲခးဝဲဒၣ်မဲာ်သၣ်ချံဘျီၣ်တကပၤ အိၣ်တီၢ်တကပၤသ့ၣ်ကွၢ်ဂ့ၤလီၤနၤ. ပှၢ်လၢခံလီၤဒီး တၢ်ဝၤဒီတဝီဒီး အအဲၣ်ဘၣ်အီၤယံၤ အဝဲကဲပၠး ဖုသီခါ ပမ့ၢ်တဲဒၣ်ဖုသီခါကွၢ်ဖိအီၤန့ၣ် တကမၣ်ဘၣ်နီၤ တၢ်လၢအမိၢ်ဒၢအီၤခါန့ၣ် အမိၢ်လဲၤဆါန့ၢ်ဖုသီခါအဃိသတးန့ၣ်ဒီး ပှၤကမဲအီၤကဲကဲန့ၣ်အဃိသတးန့ၣ်ဒီး ပှၢ် ဝဲဒၣ် ပှၤအဲၣ်ဘၣ်ဝဲဒၣ်အီၤဒီဒူၣ်န့ၣ် ကဲဝဲဒၣ်ဖုသီခါအကွၢ်ဖိတဂၤအံၤအဃိသတးန့ၣ်ဒီး မၤတဘၣ်ဘၣ် ပှၤဘၣ်အဲၣ်ဝဲဒၣ်အီၤဒီတဝီန့ၣ်နီၤ. ဘၣ်ဆၣ်န့ၣ် လၢအိၣ်တနံၤဘျီန့ၣ် အဝဲလဲၤအီလုၢ်ထံဝဲဒၣ်လၢထံကျိပူၤန့ၣ်လီၤ. ထံကျိတဘိန့ၣ်လၢပှၤလဲၤအီလုၢ်တဘူၣ်ဘၣ် ပှၤမ့ၢ်လဲၤန့ၣ်မ့ၢ်ပှၤလီၤအုးသံဧါ မ့ၢ်မနုၤဒ်လဲၣ်အိၣ်မျိုးမျိုး ဒ်သိးပှၤသးပှၢ်တဲပာ်ဝဲဒၣ်န့ၣ်. ဘၣ်ဆၣ်န့ၣ် ဖဲအဝဲဒၣ်အါခီၣ်နၢအခ့န့ၣ်နီၤ ဖဲဘုလၣ်ဝါဒီး အါခီၣ်နၢအခ့ဒ်ဝဲန့ၣ် တယွဲဘၣ် လဲၤအီလုၢ်ထံမးမးလီၤ လဲၤတဂၤလီၤ ပှၤတလဲၤနီၢ်ဝါသ့ၣ်လဲၤတဂၤလီၤ. လၢခံဘျီဒီး အဝဲဒၣ်ပှၤလၢဃၣ်ဃၢၤသ့ၣ်တဖၣ်သ့ၣ်ညါဒီး ပှၤလဲၤတဲဝဲဒၣ်လၢဖုသီခါလီၤဒီး တၢ်တနံၤန့ၣ် ဖုသီခါကိးဖှိၣ်ဝဲဒၣ် တဝီဖၠၣ်သ့ၣ်တဖၣ်ဒီဒူၣ် ပၣ်ဃုာ်ဝဲဒၣ်ဒီးအါခီၣ်နၢန့ၣ်လီၤနီၤ. တၢ်ဒ်သိးအါခီၣ်နၢန့ၣ် မုၢ်ဆါအီၣ်မုၢ်ဆါအီၣ် အမိၢ်ဒီးအပၢ်မ့ၢ်လဲၤမၤတၢ်လၢစ့ပူၤန့ၣ် အဝဲဟဲထီၣ်ဟးလၢသီခါပၠး ဟးဃုခးတၢ်တဂၤန့ၣ် ဒီးချံကွၢ်တခိၣ်ဟးတဂၤလီၤ. အဃိသတးန့ၣ်ဒီး သီခါတဲဝဲဒၣ်အါခီၣ်နၢန့ၣ် အါခီၣ်နၢ မ့ၢ် အဝဲဒၣ်ဘၣ်မနုၤဃိန့ၣ်လဲၤအီလုၢ်ထံလၢထံကျိတဘိန့ၣ်လဲၣ်. သ့ၣ်ညါဘၣ်. ဒီးထံကျိတဘိန့ၣ် ပှၤလဲၤပှၤသံနတသ့ၣ်ညါအီၤ နတပျံၤတၢ်အီၤ တပျံၤဘၣ်. မ့ၢ်ယဲန့ၣ် လၢထိၣ်ကးကဲၣ်သဲး ထိၣ်ရွံၣ်သဲး မံလၢသီခါပၠၣ် ဘျါသ့ၣ်မနုၤ မံလၢသီခါပၠၣ်တဖၣ်အံၤ ဘၣ်မနုၤဃိနဘၣ်ခးလဲၣ်. ပှၢ်သီခါစးလီၤဒီး အဝဲတဲဝဲ အဝဲဒၣ်ထိၣ်တဖၣ်န့ၣ် ယခးဘျီန့ၣ် မၤသ့ၣ်အီၤ ယမုၢ်တကိးကဲဝဲဒၣ်တဝါဖၠၣ်သ့ၣ်တဖၣ်အံၤကအီၣ်ဘၣ်, မ့ၢ်လီၤဒီးပှၤတဝီဖိကအီၣ်ဘၣ်အဂီၢ်မး. ပှၤသီခါကတဲဖဲလဲၣ်တတဲနီၤ, အဝဲစံးဆၢဝဲဘၣ်ကိးတိၣ်, တၢ်ဃိသတးန့ၣ် ခဲခါအံၤန့ၣ် တၢ်ကမၣ်အိၣ်ဧါတအိၣ်ဧါ, သ့ၣ်ညါဘၣ်, သ့ၣ်ညါဂ့ၤတသ့ၣ်ညါဂ့ၤ ဟဲဖီၣ်ဟုထီၣ်ဖၠၣ်ထူၣ်လံ. တၢ်ဃိသတးန့ၣ်ဒီး အဝဲလဲၤဖီၣ်ဟုထီၣ်ဝဲဒၣ်ဖၠၣ်ထူၣ်န့ၣ်, ဖီၣ်ဟုထီၣ်ဖၠၣ်ထူၣ်လီၤဒီး သီခါတီၢ်ဝဲဒၣ်ခံကိၢ်န့ၣ်နီၤ, သီခါတီၢ်ညါ ပၢ်, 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 ဘၣ်နီတမံၤဘၣ်စ့, မ့မ့ၢ်လၢအတကိးဝဲဒၣ် အါခံပူၤ နီၢ်သူ ဒီးဖးလဲၢ်နၢ်ဟီဒ်န့ၣ် ပှၤကွၢ်ဝဲဒၣ်ဒ်အံၤ သီခါတီၢ်ညါတဘၢၣ်ဘၢၣ် အဝဲတဟီၣ်ဘၣ်စ့, အဝဲတကိးအံအံအါအါဘၣ်စ့, ပှၤ အတကိးသ့ၣ်တဖၣ်န့ၣ် ဆိကမိၣ်ယဲလီၤဒုး တဲလိာ်သးအံၤ အဝဲဒၣ်နီၢ်သူန့ၣ်တဲဝဲဒၣ်အါခံပူၤန့ၣ်မး, တၢ်လၢအါခံပူၤန့ၣ်နီၤ ဘၣ်မနုၤဃိပှၤကိးလၢအါခံပူၤလဲၣ်န့ၣ် ဖဲအဝဲအိၣ်ဖျဲၣ်လီၤအခါန့ၣ် အခံပူၤအိၣ်ခံဆူဒီး တၢ်အဃိသတးန့ၣ် ကိးဝဲဒၣ်လၢအါခံပူၤန့ၣ်လီၤ. နီၢ်သူန့ၣ်နီၤ နီၢ်သူအီၤဒ်န့ၣ် တၢ်အညၣ်သူသူ နီၢ်ကီၢ်န့ၣ် အတမံၤလၢနီၢ်သူဘၣ် တၢ်အညၣ်သူသူလီၤ ပှၤကိးလၢနီၢ်သူ, လၢအတကိးဖးလဲၢ်နၢ်တဂၤအီၤဒ်န့ၣ် တမ့ၢ်လၢအမံၤနီၢ်ကီၢ်န့ၣ် ဖးလဲၢ်နၢ်ယံၤဘၣ် တၢ် အဝဲအနၢ်ကံခံခီန့ၣ် ဖးလဲၢ် ဖးလဲၢ်ဘျီဒီး ပှၤကိးတီၢ်န့ၢ်အမံၤလၢဖးလဲၢ်နၢ်န့ၣ်လီၤ. နီၢ်သူဖးလဲၢ်နၢ်ဒီးအါခံပူၤသၢန့ၣ်တဲတကိးလိာ်သးဒီး အါခီၣ်နၢတဂၤဒီး ပှၤတီၢ်ဟီတဘၢဘၢအံၤ အတၢ်တဆါဘၣ်အီၤနီတစဲးဘၣ်လဲၣ်. နဘၣ်သ့ၣ်ညါ အဆဲးသံအိၣ်စီၤသးလီၤတၢ်န့ၣ် အဆဲးသံအိၣ်စီၤသးလီၤ အတၢ်ဆါလဲၤလိာ်ကိးဝဲတကဲဘၣ် တဲတကိးသး. တၢ်ကၠိလီၤဒီးသီခါတဲအီၤ လၢခံနကမၤဒံးဧါ, အဝဲတတဲဆၢသီခါတၢ်နီတမံၤဘၣ်. လီၤဒီးသီခါတတီၢ်တကဲလီၤဝဲဒီး သီခါအိၣ်ဘှံးလီၤဒီး သီခါတဲအီၤ နသုလဲၤကသ့လံ. ပှၤတကၠိလီၤဒီးသီခါက့ၤထီၣ်လၢဖၠၣ်ပူၤဘျီန့ၣ်နီၤ အတကိးဝဲဒၣ်အါခံပူၤနီၢ်သူဒီးဖးလဲၢ်နၢ်န့ၣ် လဲၤတဲဝဲဒၣ် အါခီၣ်နၢ, ဒီးသီခါတီၢ်ပသီနၤတဘၢဘၢန့ၣ် အတဆါအီၤ, အဝဲတတဲဆၢတၢ်နီတမံၤဘၣ်. ဘျီန့ၣ်အါခံပူၤန့ၣ်တဲဝဲဒၣ် နဘၣ်သ့ၣ်ညါအသံအိၣ်စီၤလီၤ ပှၤတီၢ်န့ၣ်တၢ် မ့မ့ၢ်ယၤယကိးကဲဝဲလဲၣ်, ပှၤတီၢ်တဘၢဘၢန့ၣ် ကဘၣ်ကိးပသူဝဲကဲးကဲးဒီး အဝဲတတဲဆၢတၢ်နီတမံၤဘၣ်. ပှၤကးတဂၤဂၤတတဲဆၢဘၣ် အတကိးဖိသၢဂၤန့ၣ်ကးအီၤန့ၣ်နီၤ အဝဲတတဲဆၢနီတထံၣ်ဘၣ်. အတကိးဖိသၢဂၤနာ်ဂ့ၤနီၤ ဒီးဒီတဝီန့ၣ် အဝဲသ့ၣ်မုာ်လိာ်သးသၢဂၤန့ၣ်လီၤ. တၢ်ပှၤသၢဂၤန့ၣ်ပှၤလီၤဆီ, အဝဲတဂၤအီၣ်ခီၣ်နၢအါ အဝဲတဂၤအီၣ်ခံပူၤအိၣ်ခံဆူ, တၢ်လၢနီၢ်သူန့ၣ်နီၤ အညၣ်သူယဲ မ့ၢ်ဝံၤလီၤန့ၣ် အနုၢ်န့ၣ်အိၣ်ပၠးလွံၢ်တိၢ် တကပၤခံတိၢ် တကပၤခံတိၢ်, မ့ၢ်လၢဝဲတဂၤအီၣ်အနၢ်ကုလဲၢ်, တၢ်ဃိသတးန့ၣ်ဒီး အသုဝဲဒီတကိး ပှၤလီၤဆီလွံၢ်ဂၤန့ၣ်မုာ်လိာ်သးဒီတဝီန့ၣ်, အတကိးဖိကးအီၤသ့ၣ်တတဲဘၣ်နၤဧၢ, သီခါတီၢ်နၤန့ၣ်တဆါယၤ, ဆါအီၤဒီးတတဲ တဆါဘၣ်အီၤဒီးတတဲ, တၢ်ဃိသတးန့ၣ်ဒီး အိၣ်ယုာ်ထီၣ်ယုာ်ထီၣ်ဘျီဒီး အဝဲတဲ ယကစၢ်ဘၣ်သးမၤ ယမၤဝံၤဧါ, အဝဲတဲတကိးယဲဘျီဒီး တကၢထီၣ်ခံထွဲ ဘျီတကိးအိၣ်ပၢ်န့ၣ်စံးပၠးထီၣ်ဝဲဒၣ်အခံန့ၣ် မုာ်လိာ်သးဂ့ၤမး ဒီမုၢ်ဒီတကိးလွံၢ်ဂၤန့ၣ်. ပှၤပကတဲလီၤလၢခံတနံၤလီၤဒီး အမိၢ်ဒီးအပၢ်ခံဂၤန့ၣ်နီၤ လဲၤလၢစ့ပူၤန့ၣ် ကိးနံၤကိးနံၤလဲၤထဲဒၣ်, ဖဲန့ၣ်အခါန့ၣ်နီၤ ဘၣ်လၢတၢ်စူၤလီၤ ဘၣ်လၢဝးထဲလီၤတၢ်မ့ၢ်လီၤဒီး အမိၢ်ဒီးအပၢ်ခံဂၤန့ၣ်ဒီးလဲၤထဲဒၣ်န့ၣ် အမိၢ်လၢပၢ်ဒီးထဲဒၣ်လၢကျီၢ်တဒုနီၤ လၢအမါဒီးခိးပၠးဝဲဒၣ်အဝၤခံ လၢခိးဘိခိၣ်န့ၣ် ဟးကွၢ်ဝဲဒၣ်အဝၤန့ၣ်, အမိၢ်ဝဲဒၣ်မုၢ်ဂၤသ့န့ၣ်မ့ၢ်နီၤ, မ့ၢ်လၢအပၢ်ဒီးဖါတံၢ်ယိၤ, ဖဲန့ၣ်အခါန့ၣ် ဖါတံၢ်ယိၤဟးထဲဒၣ်လၢကျီၢ်တဒု ဟးထဲ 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 ဒ်သိးမုၢ်ကိၢ်လီၤဘူးဒီးလၢမုၢ်ကထူၣ်န့ၣ်နၤဧၢ, ဒ်သိးအဝဲထဲဒၣ်ထဲဒၣ်ထဲဒၣ်ဘျီဒီး အဝဲကွၢ်ကၠိဒၣ်လၢတၢ်မဲာ်ညါလိၣ်န့ၣ် မၤသးဒ်သိးတၢ်ကပီၤဘၣ်အမဲာ်မျးမျးနၤဧၢ, အဝဲဒ်သိးအဝဲဘၣ်လၢမုၢ်ဘျီဒီး မုၢ်တၢ်ကပီၤတခါန့ၣ်မ့ၢ် ဘၣ်ဒီးမုၢ်ဘျီဒီး မုၢ်ခါန့ၣ် တၢ်ကပီၤခါန့ၣ် ဟဲဆဲးဘၣ်ဝဲဒၣ်ဖါတံၢ်ယိၤအမဲာ်ဘျီဒ်န့ၣ်ဒီး ပှၤအါခီၣ်နၢအပၢ်န့ၣ် ဆိကမိၣ်မနုၤဒုဒီးလဲၣ်, ဒီးဃိသတးန့ၣ်ဒီး အဝဲလဲၤဃီၤဝဲဒၣ်လၢတၢ်ကပီၤခါန့ၣ်အိၣ်န့ၣ် မၤပတုာ်ဂၤအထဲဘျီဒ်န့ၣ် အထဲဒီးအကျီၢ်ဘျီဒီး ပှၤလဲၤထုးထီၣ်ကွၢ်ဝဲဒၣ်တၢ်တခါန့ၣ် ဘၣ်ဝဲဒၣ်လၢထံဖှံၣ်ထူခံဘိနၤဧၢ, ထံဖှံၣ်ထူခံဘိန့ၣ်ဂ့ၤမးနၤဧၢနီၤ, ပတဲဒၣ်ပိၢ်စၢ်န့ၣ် ထံဖှံၣ်ထူခါန့ၣ် ပှၤတ့ဝဲဒၣ်ဒ်သိးဂုၢ်တဘိလီၤ, အခိၣ်သၣ်ခံန့ၣ် အအိၣ်ဖဲစုနၢဝဲတဘိခိၣ် ပတဲဒီးနမ့ၢ်ပာ်ထီၣ်လၢနစုန့ၣ်မ့ၢ် လၢအမဲာ်ဝဲဟဲက့ၤဝးသရံးဒီးတုၤဒၣ်လၢအခိၣ်သၣ်ဃံ, ဒ်သိးသိးလိာ်သးပြးနၤ ထံၣ်ဝဲဒၣ်ထံဖှံၣ်ထူခံဘိန့ၣ် ပပပပကွၢ်ဝဲဒၣ်ဂ့ၤလၢၤဒၣ်ဒုနီၤ, ဖဲအဝဲသ့ၣ်ကွၢ်ခံဂၤန့ၣ် ကွၢ်ထံဝဲဒၣ်ထံဖှံၣ်ထူခံဘိန့ၣ်အခါန့ၣ်နီၤ, လၢပှၤမၤစ့ၢ်ဖိလၢဃၣ်ဃၢၤတဂၤ အတကိးတဂၤ ဟဲထံၣ်ချုးဝဲဒၣ်နၤဧၢ, တၢ်ဃိသတးန့ၣ်ဒီး ဟဲစံၣ်ဝဲဒၣ်လၢအအိၣ်န့ၣ်, ဝ့ၢ်ယိၤ, ဝ့ၢ်ဖးယိၤ, နတၢ်န့ၣ်မနုၤဒုလီၤ, တဲတဘၣ်ဘၣ်တကိးခွါဧၢ, ဝဲဒၣ်ယထဲဒၣ်ထဲဒၣ်ဒီး တၢ်ကပီၤခးဘၣ်ယမဲာ်ဃိသတးန့ၣ်ဒီး ယဟဲကွၢ်န့ၣ်ဒီး ဘၣ်ဝဲဒၣ်လၢထံဖှံၣ်ခံဘိဒီး ပှၤကပြုၢ်ကပြီၤလီၤအဲၣ်လၢၤဒၣ်ဒုဒီး, အဃိသတးန့ၣ်ဒီး အတကိးန့ၣ်တဲအီၤ ဖးယိၤဧၢ မ့ၢ်နၤဒု နကဲဒိၣ်ထီၣ်လံဂီၤ တဘျီညါဒု နကဲဒိၣ်ထီၣ်လံ, ဒီးဘၣ်မနုၤလီၤ, ယထံဖှံၣ်ထူခံဘိန့ၣ် အကဲဝဲဒၣ်ထူကဲးကဲးလီၤဒံဧါ, ထူခါအံၤတမ့ၢ်ထူကလီကလးဘၣ်, ထူလၢပှၤလၢပျၢၤလၢကစၢၢ်သ့ၣ်မနုၤဟးဝဲ သီၣ်ဝဲဖျီၣ်ဝဲတပၣ်န့ၣ်လီၤ. ဒီးမ့ၢ်ယဲန့ၣ်ဒု ပသးခုဝဲသု တၢ်ဃိသတးန့ၣ် ယဖိခွါန့ၣ် ဖဲပလဲၤဒွးအီၤတအိၣ်ဖျဲၣ်ဒံးဘၣ်ခါန့ၣ်, ပှၤသရၣ်ဖဲအဒွးပၢၢ်တဂၤန့ၣ် တဲဝဲဒၣ်လၢ နဖိခွါတဂၤဒုကဲပှၤလီၤဆီ ကဘၣ်သ့ၣ်ညါယဖိခွါအံၤထီၣ်ဒိၣ်ယၤလီၤ. ဒီးနဲဒၣ်ဒု နကဲဒိၣ်ထီၣ်လံ, ပှၤမ့ၢ်နပသးခုစၢၤနၤဒိၣ်မးလီၤနၤဧၢ, တၢ်မၤယအဲၣ်ဒိးဟ့ၣ်ပလီၢ်နၤတမံၤနၤဧၢ, ခဲခါအံၤနီၤ အဝဲဒၣ် နန့ၢ်ဝဲဒၣ်ထံဖှံၣ်ထူဖးဒိၣ်ခံဘိအံၤန့ၣ် ဘၣ်ဃးမ့ၢ်ဘံၣ်မ့ၢ်ဘၢမ့ၢ်ကနး ဟးတဲပၠးပှၤညီအါအါတဂ့ၤ, တုၤလၢပှၤမ့ၢ်သ့ၣ်ညါအါထီၣ်အါထီၣ်န့ၣ် ဘၣ်ယိၣ်ပှၤကဟဲတမျၢ်ဘၣ်ဖုးသုခိၣ်ကအုလီၤ. တကိးဧၢ, တၢ်ဘျုးဒိၣ်မးလီၤ, တမံၤတမံၤဂ့ၤနီၤ, ယမ့ၢ်ကဲဒိၣ်အီၤ ယတသးပ့ၤနီၣ်နၤဘၣ်, ယကမၤစၢၤနၤအံၤလီၤ. တၢ်ခါန့ၣ်အရ့တဒိၣ်ဘၣ်, တၢ်ခါန့ၣ်တဲလၢခံအီၤ. တၢ်အဃိသတးန့ၣ် တၢ်တဟါန့ၣ် ဒီမါဝၤခံဂၤန့ၣ် ဟးက့ၤဝဲဒၣ်န့ၣ်နီၤ. ဟးက့ၤဘျီဒီး အီၣ်မ့ၤအီထံဝံၤဒီး လဲၤထီၣ်ဝဲဒၣ်လၢသီခါဖၠၣ်န့ၣ်, လဲၤထီၣ်ဝဲဒၣ်လၢသီခါဖၠၣ်ဘျီဒီး လဲၤထံၣ်လိာ်သးဝဲဒၣ်ဒီး တဝါဖၠၣ်သးပှၢ်ဖဲန့ၣ်တဂၤအံၤ အခီၣ်တိၤပၠးတကပၤ. တၢ်ဃိသတးန့ၣ်ဒီး အဝဲတဲဝဲဒၣ်တဝါဖၠၣ်သးပှၢ်တဂၤန့ၣ် အံၤတကိးအၢဝဲဒၣ်ဒိၣ်ဖုဧၢနီၤ, ဖဲမဆါဂၤယၤဒီး ယမါပလဲၤထဲတၢ်ခါန့ၣ် ပထံၣ်ဝဲဒၣ်ထံဖုၣ်ထူတဘိအံၤလီၤ. တၢ်ဃိသတးဒီး နဲဒၣ်နကဲပှၤကျၢၤ ပှၤသ့ပှၤဘၣ်အိၣ်တစဲးတမှဲၤအိၣ်ယဲဒီး နကွၢ်စါန့ၢ်ပှၤဒ်မး မ့ၢ်အလုၢ်အပှ့ၤကလီၤတဲာ်ထဲထဲလဲၣ်နီၤ. ဖဲန့ၣ်ခါန့ၣ် အဝဲထုးထီၣ်ပၠးဝဲဒၣ်ထံဖုၣ်ထူခံဘိန့ၣ်လၢ တဝါဖၠၣ်သးပှၢ်အခီၣ်တိၤတဂၤန့ၣ်အအိၣ်န့ၣ်လီၤနီၤ. ဖးယိၤဧၢ, မ့ၢ်ဘၣ်တဲတတီဒုး နသုဒီမါဝၤခံဂၤဒုးနီၤ ကဲဒိၣ်ထီၣ်လံ, တၢ်အံၤတမ့ၢ်တၢ်ကလီကလးဘၣ်. မ့ၢ်ဘၣ်တဲတတီဒုးအပှ့ၤဒုးနီၤ ပဆၢတဲာ်မးတသ့ဘၣ်. တၢ်ဃိသတးန့ၣ် တဲသုသ့လၢသုကဲဒိၣ်ထီၣ်လီၤနီၤ, တဲသုသ့တမံၤလၢ သုဒုးသုကဲဒိၣ်ထီၣ်လီၤတံၢ်လံ. တၢ်ဃိသတးန့ၣ် ပာ်ယုၢ်ဂၤမ့ၢ်ဘၢ မ့ၢ်ဝံၤလီၤဒီး ကခါအံၤဒီး တမျၢ်သ့ၣ်မနၤ အစိကမီၤအမံၤဟူသၣ်ဖျါအိၣ်အါမး, ဘၣ်ယိၣ်လၢကဟဲတမျၢ်သုယဲ ဟးတဲအါတဂ့ၤနီၤ. ဒီးမ့ၢ်တဟးတဲဘၣ်တဟဲတဲဘၣ်န့ၣ် တၢ်ဃိသတးန့ၣ်ဒီး တၢ်ကၠိဘျီဒီး ဒီမါဝၤခံဂၤလဲၤထီၣ်လၢဖၠၣ်ပူၤန့ၣ် လဲၤထီၣ်လၢဖၠၣ်ပူၤလီၤဒီး တိဒီးဖုသီခါဘျီဒီး ပှၤဖုသီခါဒီး တဲဝဲသိၣ်ဝဲသီဝဲသုအသုလၢအဂ့ၤန့ၣ်နီၤ. ဒ်သိးတမံၤတမံၤန့ၣ်နီၤ ကခါအံၤ သုအိၣ်ထီၣ်ဒီးဖိတဂၤအဃိသတးန့ၣ်ဒီး ဒ်သိးသုဖိခွါ အဝဲဒၣ်ကလဲၤထီၣ်လဲၤထီအဂီၢ်န့ၣ် သုဆိကမိၣ်ဒ်လဲၣ်. ဖုသီခါဧၢနီၤ ကစၢ်ပျဲၢ်ဒီမါဝၤခံဂၤဒီး ဆိကမိၣ်ဃာ်ဝဲဒၣ်ဒီး ဒ်သိးပထံၣ်ဝဲဒၣ်ထံဖှံၣ်ထူခံဘိအံၤတမ့ၢ်ဧါ. အဝဲဒၣ်ပကလဲၤပျီတၢ်လီၢ်လၢဝ့ၢ်ပူၤဘျီဒီး ပကဆါထံဖှံၣ်ထူလီၤဒီး ပကလုၢ်လီၤအီၣ်က့ၤပသးသမူလၢဝ့ၢ်ပူၤဘျီဒီး ပကဆှၢဝဲဒၣ်ပဖိပခွါတဂၤအံၤမး လၢကၠိလၢဖၠၣ် ဒ်သိးလၢမၤလိလ့ၤလၢကမံၤဒိၣ်သၣ်ဒိၣ်အဂီၢ်န့ၣ်မး, လၢခံမးဒီး ပကဟဲက့ၤဟးတဘျီတဘျီနီၤ. ဖဲပဟးခါဒီး ပစံးလီၢ်အအ့ကး 10 ဒီး ပကမၢဆိပှၤတဝီဖိဖဲတဖၣ်အံၤ မၤအီၣ်ကွၢ်ထွဲန့ၢ်ပၢၢ်ကဲကဲန့ၣ်မး. နသုတၢ်ပညိၣ်တၢ်တီၤပာ်န့ၣ်ဂ့ၤလီၤ တဂၤမုၣ်တဂၤခွါသ့ၣ်ဧၢ. တၢ်ဃိသတးန့ၣ် တမံၤတမံၤဂ့ၤ ပာ်မ့ၢ်ဘၢ မၤမ့ၢ်မိၢ်နီၤနီၤ. အဝဲဒၣ်ကခါအံၤဒီး ဖဲပတဝီတခွံၣ်တခွါန့ၣ် တမျၢ်သ့ၣ်တဖၣ်န့ၣ် အမံၤဟူသၣ်ဖျါစိကမီၤဒိၣ်ရၤမး. တၢ်ဃိသတးန့ၣ် မၤမ့ၢ်မိၢ်နီၤ. အဃိသတးန့ၣ်ဒီး ပှၤဒီမါဝၤဝဲဒၣ် ဖါတံၢ်ယိၤဒီးမုၢ်အါသ့ဒီမါဝၤခံဂၤန့ၣ် ဘါလီၤဝဲဒၣ်ဖုသီခါဘျီဒီး ဟးက့ၤလီၤလၢဒၢးန့ၣ် ဟးက့ၤလီၤလၢဒၢးဘျီဒုဒီး တဲလိာ်သးဒီးအဖိခွါသ့ၣ်မနုၤ ယဲန့ၣ်ယဲန့ၣ် ဒ်သိးအဝဲသ့ၣ်ကပျီတၢ်လီၢ်, ကပျီတၢ်လီၢ်ဘျီဒုန့ၣ်နီၤ ကလဲၤအိၣ်လၢဝ့ၢ်ပူၤ ဒီးကဆှၢနၤလၢကၠိ ကမၢနကဲထီၣ်ဝဲဒၣ်ပှၤကူၣ်သ့ကူၣ်ဘၣ်တဂၤ, မ့ၢ်ဝံၤလီၤမးဒီး ဟးက့ၤမၤစၢၤလၢတဝီ ဟးက့ၤသိၣ်လိဂ့ၤလံာ်ဖိလဲၢ်ဖိလၢ ပှၤတဝီဖိဒိၣ်ထီၣ်လၢခံလၢတကျၢၤလံာ်ကျၢၤလဲၢ်ဝဲတဖၣ်န့ၣ်အဂီၢ်န့ၣ်, ဖဲန့ၣ်ခါန့ၣ် အခီၣ်နၢဒု ပှၤသးခုဒိၣ်မးလီၤနၤ ဆိကမိၣ်ဒုကလဲၤအိၣ်ဘၣ်လၢဝ့ၢ်ပူၤလီၤ. တၢ်ဃိသတးန့ၣ်ဒီး လၢခံတနံၤဘျီဒီး အခီၣ်နၢသ့ၣ်တဖၣ်န့ၣ် လဲၤတဲလိာ်သးလၢအတကိးန့ၣ်လီၤနီၤ. တဲလိာ်သးဒီးအတကိးအါခံပူၤ နီၢ်သူဒီးဖါလဲၢ်နၢ်န့ၣ်လီၤနီၤ. တဲလိာ်သးဒီတကိးသၢဂၤလွံၢ်ဂၤန့ၣ်ဘျီဒီး တဲဝဲဒၣ်ပှၤတကိးသ့ၣ်ဧၢ, ဝဲဒၣ်တမံၤတမံၤဒုနီၤ ယၤဒု ယကကဲထီၣ်ဘၣ်တထံဖိခွါလီၤ. ခဲဂီၤန့ၣ်နီၤ အဝဲဒၣ်ယမိၢ်ဒီးယပၢ်ဒီးယၤ ပကပျီက့ၤဝဲဒၣ်တၢ်လီၢ်လၢဃၣ်ဃၢၤလီၤ. တၢ်ဃိသတးန့ၣ်ဒီး တမံၤတမံၤဂ့ၤ ယတဲပလီၢ်ဘၣ်သုခါအံၤလီၤ. လၢယမ့ၢ်လဲၤတနံၤဘျီဒီး ဟဲဆှၢယၤက့နီၤ. ဖဲန့ၣ်အခါဒီး အတကိးဖိသၢဂၤန့ၣ် ဟီၣ်ဝဲဒၣ်န့ၣ်, အတကိးဖိလၢအါခံပူၤတဂၤတဲဝဲဒၣ် တကိးခွါဧၢ, နမ့ၢ်လဲၤအိၣ်လၢဝ့ၢ်ပူၤဒီး သးပ့ၤနီၣ်ပၢၤတဂ့ၤဧါ. ဝဲဒၣ်နာ်က့ ပတသးပ့ၤနီၣ်နၤနီတဘျီဘျီအံၤဘၣ်. တၢ်ဃိသတးန့ၣ်ဒီး လၢနဝဲနကလဲၤတနံၤမး ပကလဲၤဆှၢနၤယါနီၤ, ပကလဲၤကၠီၤဒီးတၢ်အီၣ်တၢ်အီတစဲးတမှဲၤလၢနလဲၤအီၣ်လၢကျဲအဂီၢ်နီၤ. ပှၤတဲတကိးဒၣ်ဝံၤလီၤဒီး ဒီတကိးသၢဂၤလွံၢ်ဂၤန့ၣ် ဟးစံၣ်ဂဲၤလိာ်ကွဲဝဲဒၣ်တၢ်ပျီန့ၣ် ဟးလူၤခးထိၣ်ဧါ ဟးလူၤမၤမနုၤဒ်လဲၣ် ဟးလိာ်ကွဲလိာ်ကွဲလိာ်ကွဲ, မုၢ်ဟါလီၤဘျီဒီး အါခီၣ်နၢဘုလၣ်ဝါ ဘုလၣ်ဝါအါခီၣ်နၢန့ၣ် ဟးက့ၤဝဲဒၣ်လၢအဒၢးန့ၣ်, ဟးက့ၤတုၤလၢအဒၢးဘျီဒီး ပှၤထံၣ်ဝဲဒၣ်အမိၢ်သ့ၣ်တဖၣ်န့ၣ် ကတဲာ်ကတီၤထီၣ်ဂၤသးလံနီၤ လၢကပျီတၢ်လီၢ်အဂီၢ်န့ၣ်, တီၣ်ထီၣ်ဃာ်တၢ်ဖိတၢ်လံၤတနီၤလၢလ့ၣ်ပူၤ, ဆ့ကူဆ့ကၤတဘိၣ်ထီၣ်ဃာ်ဝဲတဘိၣ်တဘိၣ် တီၣ်ထီၣ်ဃာ်လၢလ့ၣ်ပူၤ ပၢလီၤဝဲဒၣ်လၢထၢၣ်သုပူၤလီၤဒီး ပာ်ထီၣ်ဝဲဒၣ်လၢလ့ၣ်ပူၤန့ၣ် ပှၤပတဲဒိဒီးဖဲန့ၣ်ဒီး ပှၤမုၢ်ဟါဝဲဒၣ်န့ၣ်နီၤ, မုၢ်ဟါဘျီဒုန့ၣ်နီၤ ပှၤဖဲဘုလၣ်ဝါ, ဘုလၣ်ဝါန့ၣ် မံနီၤလၢလီၢ်မံခိၣ်န့ၣ်, ဘုလၣ်ဝါဒီးအါခီၣ်နၢန့ၣ်တဂၤဃီလီၤနီၤ. တၢ်ဃိသတးန့ၣ် အဝဲမံနီၤလၢအလီၢ်မံခိၣ်လီၤဒီး ပာ်ထီၣ်အစုလၢအခိၣ်သၣ်ဃံလီၤဒီး အဝဲနီၣ်ဘၣ်ဝဲဒၣ်လၢမုၢ်ဆါခီ အဝဲလဲၤတဲပၠးအတကိးဖိလၢ အကဘၣ်လဲၤအိၣ်လၢဝ့ၢ်ပူၤလီၤ. မ့ၢ်ဝံၤလီၤဒီး အတကိးဖိသ့ၣ်တဖၣ်န့ၣ် မဲာ်ထံလီၤဝဲအဃိသတးန့ၣ်ဒီး ပှၤအဝဲဆိကမိၣ်ဝဲဒၣ် တၢ်တကိးတဖၣ်အံၤဖးမုာ်လၢသးညါ, တၢ်လီၤဖးလၢအီၤဒၣ်အံၤ တကဲတကဲတဝီအံၤဘၣ်, တကဲဘၣ်န့ၣ်မၤတဘၣ်နီၤ. အဝဲဆိကမိၣ်ဆိကမိၣ်ဆိကမိၣ်လီၤဒီး အဝဲမံဘၣ်သးဝဲဒၣ်န့ၣ်နီၤ. ကဲ တုၤလၢမုၢ်ဝါထီၣ်ဘျီဒုန့ၣ်နီၤ ပှၤဒီဖိမိၢ်ဒီဖိပၢ်သၢဂၤန့ၣ် ထီၣ်လၢလ့ၣ်ပူၤကလဲၤလီၤနီၤ. ဖဲကလဲၤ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 တုၤလၢ တဝီကတီၢ်အိၣ်ဒီးထံကမျၢၢ်တဆူန့ၣ်ဘျီန့ၣ်နီၤ, ဖဲန့ၣ်ခါန့ၣ် အတကိးဖိသၢဂၤန့ၣ် ဟဲအိၣ်ခိးန့ၣ်လီၤနီၤ. အဝဲဒၣ်အါခံပူၤ နီၢ်သူဒီးဖါလဲၢ်နၢ်န့ၣ် ဟဲအိၣ်ခိးန့ၣ်လီၤနီၤ. ကဲ တကိးခွါဧၢ, အါခံပူၤန့ၣ်တဲဝဲဒၣ် တကိးခွါဧၢ, အံၤနီၤ ယဲဒၣ်ဒီးယဟဲကၠီၤန့ၢ်နၤဝဲဒၣ်ယုၢ်ကၠီၣ်လီၤအံၤ, ယုၢ်ကၠီၣ်တပၣ်အံၤ နလဲၤလၢကျဲ နလဲၤတတုၤလၢဝ့ၢ်ပူၤဒံးဘၣ်ခါဒီး နလဲၤလၢကျဲန့ၣ်လဲၤအီၣ်ယၤနီၤ, အဃိသတးန့ၣ်ဒီး နမ့ၢ်လဲၤလၢဝ့ၢ်ပူၤန့ၣ် နတအီၣ်ဘၣ်လၢၤဘၣ် တၢ်သ့ၣ်တဖၣ်အံၤ, လၢဖဲန့ၣ်ဒီးနီၢ်သူအီၤဒီးဟဲကၠီၤလီၤန့ၢ်ဝဲဒၣ်အီၤဒီး အဝဲတကွံသၣ်, တကွံသၣ်မ့ၢ်ဝံၤလီၤဒီး တဲဝဲဒၣ် အါခီၣ်နၢန့ၣ် အါခီၣ်နၢဧၢနီၤ, ဝဲဒုးပလီၤဖးလၢနၤဒီး ပသူၣ်တမုာ်သးတမုာ်ဘၣ်, သနာ်က့ဒီး နမ့ၢ်လဲၤအိၣ်လၢဝ့ၢ်ပူၤဒီး နီၣ်ဘၣ်ပၢၤက့ၢ်ယၤနီၤ, အဝဲနမ့ၢ်ချုးမ့ၢ်ဒါဒီး ဟးက့ၤဟးတဘျီတဘျီအံၤ သးပ့ၤနီၣ်ပှၤတဂ့ၤဧါ, ဘၣ်ယိၣ်လၢနလဲၤအိၣ်လၢဝ့ၢ်ပူၤဒီး နမ့ၢ်ထံၣ်နတမုာ်တကိးလၢအမုာ်န့ၢ်ပှၤဒီး နကသးပ့ၤနီၣ်ဘၣ်ဖုးပှၤဒီး, ဖဲန့ၣ်အခါန့ၣ် အါခီၣ်နၢတဲဝဲဒၣ် အါ သးပ့ၤနီၣ်သုန့ၢ်ဝဲလဲၣ် နသုသၢဂၤအံၤ ဒီးဖုသီခါအနီၣ်လဲၤတိဖဲအတီၢ်ယၤတဘိန့ၣ် ဒီးတဝီတဖျၢၣ်အံၤနီၤ ယသးပ့ၤနီၣ်သုတန့ၢ်နီတဘျီဘျီဘၣ်. တမံၤတမံၤဂ့ၤနီၤ ယမ့ၢ်ကဲထီၣ်ပှၤမုၣ်ပှၤလၢအသ့လံာ်သ့လဲၢ်နာ်က့ ယတသးပ့ၤနီၣ်သုဘၣ်, ယကဟးက့ၤဟးလၢသုအိၣ်လၢအတုၤလီၤ. အဃိသတးန့ၣ်ဒီး မ့မ့ၢ်ဖါလဲနၤဒီးတဲဝဲဒၣ်တကိးဧၢ, အံၤ ယဲဒၣ်ဒီး ယဖ့ၣ်ဒုးနၤတၢ်တအိၣ်နီတမံၤဘၣ်နီၤ, ယဖ့ၣ်ဒုးနၤဘၣ်တကိးသၣ်ဖးထီခံဖျၢၣ်လီၤ, နလဲၤတုၤလၢဝ့ၢ်မးလဲၤဖီအီၣ်ဝံၤလီၤ, မၤတဘၣ်ဘၣ်, ဟ့ၣ်တသ့ဖ့ၣ်တသ့ဟ့ၣ်လီၤ. ဒီးတဲသးဘၣ်နၢ်ဘၣ်နၢ်ဘျီဒီး အါခီၣ်နၢတဲတကိးသ့ၣ် ယတသးပ့ၤနီၣ်သုနီတဘျီဘျီဘၣ်, နာ်က့တဘၣ်ကိၢ်ဘၣ်, တၢ်ခွဲးတၢ်ယာ်မ့ၢ်အိၣ်လၢယၤန့ၣ် ယကဟးက့ၤဟးလၢသုအိၣ်တပှၢ်တၢၢ်လီၤ. ဖဲန့ၣ်အခါဒီး အမိၢ်ဒီးအပၢ်နီၣ်ထီၣ်လ့ၣ်ဘျီဒီးလဲၤဝဲဒၣ်န့ၣ်နီၤ, ပှၤလ့ၣ်လဲၤကျိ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 ဒီးလ့ၣ် စၢၤထံးဘၣ်ကျူကျါကျူကျါကျူကျါဒီးလၢ လ့ၣ်ဘ့န့ၣ်မးနီၤ အဝဲထီၣ်ဝဲဒၣ်လၢလၢၢ်တဖျၢၣ်ခိၣ်ဒီးလီၤတဲာ်ဝဲဒၣ်ချၢကျါဒီး အဝဲဒၣ်ဖဲန့ၣ်အခါန့ၣ် အါခီၣ်နၢန့ၣ် လီၤတဲာ်ဝဲဒၣ်လၢလ့ၣ်ပူၤန့ၣ်ဘၢနၤ, လီၤတဲာ်ဝဲဒၣ်လၢလ့ၣ်ပူၤဘၢဘျီဒီး အဝဲဂဲၤထၢၣ်ကရီကဒးအိၣ် လီၢ်ခၢၣ် အ့ၣ် ယမံမီၢ်တၢ်မုာ်လီၢ်ခၢၣ်, မ့ၢ်နီၤ ကဲဒၣ်အါခီၣ်နၢမံမီၢ်ဝဲဒၣ်လီၤ တၢ်တခါန့ၣ်, ဒ်သိးမုၢ်ဆါခီအဝဲလဲၤတဲလိာ်သးလၢတကိးတကိးယါလီၤဒီး ဟးက့ၤမံနီၤဆိကမိၣ်ဆိကမိၣ်ဒီး အဝဲမံမီၢ်တၢ်ယဲန့ၣ်နီၤ, ဖဲအဝဲမံမီၢ်တၢ်ဝံၤအနီၣ်လိာ်သးအခါန့ၣ်နီၤ ဖဲအလီၤတဲာ်လၢလ့ၣ်ပူၤန့ၣ် နီၢ်ကီၢ်ကီၢ်န့ၣ် အဝဲလီၤတဲာ်ဝဲဒၣ်လၢအလီၢ်မံခိၣ်န့ၣ်လၢကလၤဒ့န့ၣ်, တၢ်ဃိသတးန့ၣ်ဒီး ဖဲအလီၤတဲာ်လီၤဒီးဂဲၤထၢၣ်ဆ့ၣ်နီၤလၢအလီၢ်မံခိၣ်လီၤဒီး ဒ်သိးလၢဟံၣ်မဲာ်ညါန့ၣ်နီၤ တၢ်တခါအံၤအတမ့ၢ်အမံမီၢ်ဝဲလၢၤဘၣ်နီၤ ဒ်သိးလၢဟံၣ်မဲာ်ညါန့ၣ် ပှၤဟဲတကျိၤဝဲဒၣ်ကြဲးလီၤ လၢအမိၢ်ဒီးအပၢ်ဟံၣ်မဲာ်ညါန့ၣ် တနၤဃီလီၤ. တၢ်ဃိသတးန့ၣ်ဒီး ပှၤဟဲတကျိၤကျဲၤလီၤဒီး အမိၢ်ဒီးအပၢ်ဒုးဒီးဂဲၤထၢၣ်ဝဲဒၣ်န့ၣ်, ဂဲၤထၢၣ်ဘျီဒီးစံးဝဲဒၣ် မတၤတဂၤလဲၣ်, မတၤတဂၤလဲၣ်, ဖးယိၤ, ဖးယိၤ အိးထီၣ်ကြဲးထံၣ်, ဒီးအဘၣ်မနုၤလီၤ မုၢ်နၤတၢ်ခံးသုဟဲကိးလၢယၤဟီ, တမ့ၢ်တၢ်နီတမံၤဘၣ် ကဲယၤအံၤ ယကဲတဝါဖၠၣ်ဖါတံၢ်တိာ်ခီၣ်ဧါ, ဟါ, နကဲတဝါဖၠၣ်တံၢ်တိာ်ခီၣ်, ဒီးဘၣ်မနုၤလဲၣ် လၢမုၢ်ဟါတၢ်ခံးဒီးမနုၤဒုးရ့ဒိၣ်အိၣ်လဲၣ် လၢသီခါဖၠၣ်န့ၣ်နီၤ ဖုသီခါတပၢ်န့ၣ် အဝဲဒၣ်အပျးတော်မူလံ အယူၤလံ, အသးတမူတအိၣ်လၢၤဘၣ်. ပမ့ၢ်တဲလၢပှၤကိးဂၤဒဲးနၢ်ပၢၢ်န့ၣ် အသံလံမး. ဟ့, ဒီးဖုသီခါဒီး တချုးဝဲမုၢ်ဟါဘၣ်န့ၣ် ပလဲၤထီၣ်တဲတကိးတဲတကိးတၢ်လၢအီၤဒီး တဲလၢပကကနးဒီးအသံဒီးကလဲၣ်. အသံကလဲၣ်ကလဲၣ် အိးထီၣ်ကြဲးလံလံ ပကလဲၤဝဲလီၤလီၤ ပကတဲပျးနၤ. တၢ်ဃိသတးန့ၣ်ဒီး ဖဲန့ၣ်အခါန့ၣ်နီၤ ဖါတံၢ်ယိၤန့ၣ်ဒွဲၣ်ထီၣ်ဒီးမ့ၣ်အူဒၢတဖျၢၣ်ဘျီဒီး လဲၤအိးထီၣ်ဝဲဒၣ်ကြဲးန့ၣ်, လဲၤအိးထီၣ်ဝဲဒၣ်ကြဲးတဘျီဃီဒီး ဝၤနဲၣ်ဝဲဒၣ်အကိာ်ဘိလၢဒီလီၤဒီး ပှၤထိဝဲဒၣ်အဖုဖၢတထံၣ်န့ၣ်နီၤ, ပှၤထိဖုဖၢလီၤဒီး ပှၤနဲၣ်ကိာ်ဘိလၢဒီလီၤ ပှၤတဲအီၤ သီၣ်နီတစဲးတဂ့ၤ, သီၣ်နီတစဲးတဂ့ၤ. ဖဲန့ၣ်အခါမးဒီး ဖါတံၢ်ယိၤန့ၣ် ကွၢ်ထံဝဲဒၣ် ပှၤဟဲဝဲလီၤသၢဂၤန့ၣ်နီၤ ဘၣ်ဝဲဒၣ်လၢတမျၢ်န့ၣ်လီၤ. အဘိၣ်ဘၢပၠးအမဲာ်သၣ်ဃိသတးန့ၣ်ဒီး မတဂၤမတဂၤတသ့ၣ်ညါဝဲဘၣ်န့ၣ်လီၤ. ဖဲန့ၣ်အခါဒီး ဖါတံၢ်ယိၤန့ၣ်သ့ၣ်ညါဝဲဒၣ်လၢ ပှၤဒုးဟဲတမျၢ်ပၢၤလံမုၢ်တဘျီညါအံၤ. တၢ်ဃိသတးန့ၣ် ဖါတံၢ်ယိၤန့ၣ်တတဲဝဲနီတမံၤဘၣ်န့ၣ်နီၤ ဖဲန့ၣ်အခါန့ၣ် တမျၢ်ခိၣ်တဂၤန့ၣ်တဲထီၣ်ဝဲဒၣ် ကဲ, ခဲခါအံၤ ပဟဲလၢနအိၣ်ဒုးနီၤ ပဟဲတမျၢ်နၤလီၤ. တမ့ၢ်ပကဲတဝီဖၠၣ်တိာ်ခီၣ်ဘၣ်. မ့ၢ်ဘၣ်တဲနၤတီတီန့ၣ် တဝီတဖျၢၣ်အပူၤန့ၣ် ပတၢ်မဲာ်ချံအိၣ်. တၢ်ဃိသတးန့ၣ် ပသ့ၣ်ညါဝဲဒၣ်လၢနသုဒီမါဝၤခံဂၤန့ၣ် ထံၣ်ဝဲဒၣ်ထံဖှံၣ်ထူခံဘိ. တၢ်ဃိသတးန့ၣ် ထံဖှံၣ်ထူခံဘိန့ၣ်အိၣ်ဖဲလဲၣ်. သုမ့ၢ်အဲၣ်ဒိး သုမ့ၢ်တအဲၣ်ဒိးဘၣ်သးလၢသုသးတမူသံဘၣ်န့ၣ် ဟ့ၣ်လီၤပထံဖှံၣ်ထူခံဘိန့ၣ်. သုမ့ၢ်တဟ့ၣ်ထံဖှံၣ်ထူခံဘိဘၣ်န့ၣ်သု ပကဘၣ်မၤသံသုမး ပကဃုဝဲဒၣ်ထံဖှံၣ်ထူခံဘိန့ၣ်လီၤ. ဖဲန့ၣ်အခါန့ၣ်နီၤ ဖါတံၢ်ယိၤတဲဝဲဒၣ် ဝံသးစူၤလီၤ သရၣ်သ့ၣ်ဧၢ, ထံဖှံၣ်ထူခံဘိန့ၣ် တအိၣ်လၢယအိၣ်ဘၣ်. နဟးနၢ်ဟူတၢ်တဖၣ်န့ၣ် တမ့ၢ်ဘၣ် ပှၤဟးတဲလံၣ်တဲလီတၢ်လီၤ. နတဘၣ်တဲအါတၢ်တဂ့ၤ. ဖဲန့ၣ်အခါန့ၣ်ဒီး ပှၤတမျၢ်ခိၣ်တဂၤန့ၣ်ဒီး ထံးဝဲဒၣ်ဖါတံၢ်ယိၤအမဲာ်တူၢ်ခံဒီး ဒီတိၢ်န့ၣ်ဒီး ဝဲဒၣ်အမဲာ်တူၢ်ခံတဲာ်ဘျီဒီးသွံလီၤဝဲဒၣ်န့ၣ်. မ့မ့ၢ်လၢမုၢ်ဂၤသ့အီၤဒုဒီး ထံၣ်ဝဲဒၣ်လၢပှၤမၤဒၢၣ်အဝၤဘျီဒုန့ၣ်ဒီး ပှၤဝဲဂဲၤထၢၣ်ကရီကဒါလၢကဟဲတဲမၤဒၢၣ်ယဝၤတဂ့ၤဒီး ဖဲန့ၣ်အခါန့ၣ်နီၤ တမျၢ်ခိၣ်အပျဲၢ်ဝဲတဂၤန့ၣ်နီၤ ယးဝဲဒၣ်ဒီး စုနဲၣ်ခံတထံၣ်န့ၣ် တီတီအမဲာ်တူၢ်ခံဒီး အဝဲဒၣ်မဲာ်တူၢ်ခံသွံဒီး ဖဲအမဲာ်တူၢ်ခံသွံခါန့ၣ်နီၤ ဖဲန့ၣ်အခါန့ၣ်ဒီး အါခီၣ်နၢန့ၣ်ဟဲထီၣ်စံၣ်ဝဲဒၣ်န့ၣ်လီၤ. အါခီၣ်နၢဟဲထီၣ်စံၣ်ဝဲဒီး အါခီၣ်နၢတခီခီဟီၣ်တခီခီတဲဝဲဒၣ် တံၤသ့ၣ်ဧၢ, မၤယမိၢ်ယပၢ်ယဲၢ်တဂ့ၤမး ဝံသးစူၤသုလီၤ. ဖဲန့ၣ်အခါန့ၣ်ဒီး တမျၢ်ခိၣ်တဂၤန့ၣ် အပျဲၢ်လၢဝဲတဂၤဒီး နဲၣ်လီၤဒီး အါခီၣ်နၢတထံၣ်လီၤဒီး အါခီၣ်နၢလီၤဃံၤဝဲဒၣ်ပြူၤ. အဃိသတးန့ၣ်ဒီး တမျၢ်ခိၣ်န့ၣ်စးထီၣ်ကးထီၣ်လီၤ. တမျၢ်ခိၣ်န့ၣ်စးထီၣ်ကးလီၤ ကဲ ယကကးထီၣ်သုအလီၢ်ခံကတၢၢ်တဘျီလီၤ. သုတဲမ့ၢ်တတဲဘၣ်လဲၣ်, သုမ့ၢ်တတဲဘၣ်ဒီး ယကမၤသံသုတၢ်တနၤညါ ဒီဖိဒီမိၢ်ဒီးပၢ်ခဲလၢာ်ကစီၤပျီလီၤ. ပှၤဖဲန့ၣ်အခါန့ၣ် ဖါတံၢ်ယိၤတဲ တၢ်တခါန့ၣ် တအိၣ်လၢပအိၣ်ဘၣ်, တဲတီတီလီၤ တအိၣ်လၢပအိၣ်ဘၣ်. နနၢ်ခံတဘၣ်ဘၣ်ယၤ တၢ်အဃိသတးန့ၣ်ဒီး တမျၢ်ခိၣ်န့ၣ် ထုးထီၣ်ဝဲဒၣ်ဒီကနၣ်ဝါဆှါတဘ့ၣ်လီၤဒီး ဝဲ ကိးဝဲဒၣ်ဖါတံၢ်ယိၤအကိာ်ဘိန့ၣ် သွါကလါဒီးသွံၣ်လီၤဝဲဒၣ်န့ၣ်. ဖဲန့ၣ်အခါန့ၣ်ဒီး အခီၣ်နၢအမိၢ်နာ်က့ဒီး ဆိကမိၣ်ဒၣ် ဟ့ၣ် ပှၤမၤယပှၤယဲန့ၣ်ဒီး အဝဲဂဲၤထၢၣ်ဒီးကရီကဒးဒီး တမျၢ်ခိၣ်အပျဲၢ်ဝဲတဂၤ ဆဲးဒီးဝဲဒၣ်အဖုဖၢလၢဒီန့ၣ် စိၤလီၤဒီး အဝဲဒၣ်မုၢ်ဂၤသ့ဒီးလီၤဃံၤလီၤဖဲအဝၤကပၤန့ၣ်ပြူၤ တကၠိဖိလီၤဒီး အခီၣ်နၢနာ်က့တဲဝဲဒၣ် ဟ့ၣ် မၤယမိၢ်ယပၢ်ယဲန့ၣ်တဂၤ ဟဲစံၣ်အီၤကရီကဒးဒီးတလီၤဆီလၢၤဘၣ်နီၤ. အဝဲဒၣ်တမျၢ်ခိၣ်န့ၣ်တဲဝဲဒၣ်အပျဲၢ်ခံဂၤန့ၣ် ကဲ မၤသ့တမၤဘၣ်ပှၤကျီတိာ်ခိၣ်လၢမးတကပၤ ကျီတိာ်လၢအဂံၢ်ချၢကစီန့ၣ် ဒ်သိးလၢအဟဲမဲထီၣ်တန့ၢ်လၢၤဘၣ်န့ၣ်. တၢ်ဃိသတးန့ၣ်ဒီး အခီပညီန့ၣ် တဲဝဲဒၣ်အမိၢ်အပၢ်သံလံတလီၤဆီဘၣ် မၤသံဃုာ်ဒီးအဖိခဲလၢာ်န့ၣ်ဒီး အပျဲၢ်ဝဲတဂၤဒီးဆဲးဝဲဒၣ် အခီၣ်နၢအဖုဖၢလၢဒီပြူၤလီၤဒီး အခီၣ်နၢလီၤဃံၤဝဲဒၣ်ဖဲအမိၢ်ဒီးအပၢ်ခံဂၤအဖၢခိၣ်န့ၣ်ဃဲနီၤ. ဖဲန့ၣ်အခါန့ၣ်နီၤ တမျၢ်ခိၣ်သ့ၣ်တဖၣ်န့ၣ် ဟးလူၤဃုဝဲဒၣ်ဟံၣ်ပူၤန့ၣ် ဝးဝးနၤဧၢ, ဟးလူၤဃုဝဲဒၣ်ထံဖှံထူခံဘိန့ၣ် ဟးလူၤဃု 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 ဟးလူၤဃုဘျီဒုဒီး ဃုဝဲန့ၣ်တဘၣ်ဘၣ်နၤ ဘၣ်ဃုညါဖးယံာ်ညါ. ဖဲန့ၣ်အခါန့ၣ်နီၤ ပှၤတဝီဖိသ့ၣ်တဖၣ်န့ၣ် နၢ်ဟူဝဲဒၣ်တၢ်သီၣ်တၢ်သဲန့ၣ် ဘၣ်ဆၣ်န့ၣ် ခံးခါ ခံးဖဲန့ၣ်အီၤဒီး ဘၣ်လၢတမျူးတမျၢ်ခံးအဃိသတးန့ၣ်ဒီး ပှၤတဝီဖိဖၣ်န့ၣ် ဟဲဝဲဒၣ်တဘူးန့ၣ် ပျံၤတၢ်ဒီးပျံၤတၢ်ဒိၣ်ဒိၣ် သးဝဲလၢကသံ တၢ်အဃိသတးန့ၣ်ဒီး ပှၤဟးဃုတမျၢ်ခိၣ်တမျၢ်သၢဂၤန့ၣ် ဟးဃုဟးဃုဘျီဒီး လဲၤဝဲဒၣ်လၢဖယါစ့ၢ်ခိၣ်န့ၣ်မး လၢတမိၢ်ခိၣ်န့ၣ်, လၢတမိၢ်ခိၣ်န့ၣ် အိၣ်ဝဲဒၣ်ဒီးခွးဖိတဖျၢၣ်ဒီး လဲၤအိးထီၣ်ဝဲဒၣ်ခွးဖိတဖျၢၣ်န့ၣ်ဒီး ထံၣ်ဝဲဒၣ် ထံဖှံထူခံဘိန့ၣ်လီၤနီၤ. ဖဲန့ၣ်အခါန့ၣ်နီၤ အဝဲဒၣ်ပာ်လီၤဝဲဒၣ်ဒီးမ့ၣ်အူဒၢတဖျၢၣ်လီၤဒီး ထုးအိးထီၣ်ဝဲဒၣ် ထုးထီၣ်ဝဲဒၣ် ထံဖှံထူခံဘိန့ၣ်ဘျီဒီး ပှၤသ့ၣ်သၢဂၤန့ၣ် ဘ့ၣ်လီၤဝဲဒၣ်အမဲာ်န့ၣ်နီၤ. တမျၢ်ခိၣ်သၢဂၤန့ၣ် တၢ်ဆိကမိၣ်လၢအဝဲမၤသံဝဲဒၣ်ပှၤဒီဖိမိၢ်ဒီဖိပၢ်သၢဂၤအံၤသံလံအဃိသတးန့ၣ်ဒီး ဖဲအဝဲသ့ၣ်ကွၢ်ထံဝဲဒၣ် ထံဖှံထူခံဘိန့ၣ်အခါဒီး အိးထီၣ်ဝဲအမဲာ်သၣ်န့ၣ်နီၤ. ဖဲအဝဲသ့ၣ်အိးထီၣ်မဲာ်သၣ်ကွၢ်ထံဝဲဒၣ် ထံဖှံထူခံဘိန့ၣ် ယၢ်ခီယၢ်ခီအခါန့ၣ်နီၤ. ဖဲန့ၣ်အခါန့ၣ် အခီၣ်နၢန့ၣ် အဝဲနီၣ်လီၤက့ၤသးနၤဧၢ, အနီၣ်လီၤသးဘျီနာ်က့ အဝဲတဟူးဘၣ်တကိးပသူဘၣ်နာ်က့ အဝဲကွၢ်ထံဝဲဒၣ်တမျၢ်ခိၣ်သၢဂၤန့ၣ်အမဲာ်မးနီၤ. တၢတၢတဂၤန့ၣ် တမျၢ်ခိၣ်ဖဲအကဲအခိၣ်တဂၤန့ၣ်နီၤ, အနၢ်ကုန့ၣ်အိၣ်တခီလီၤနၤ, အဝဲတခီတအိၣ်ဘၣ်, အကဲအနၢ်တိၤ, လၢအဝဲတဂၤအီၤဒ်န့ၣ် အစုမ့ၣ်န့ၣ်ထီ, အစုမ့ၣ်န့ၣ်အိၣ်ပာ်ထီဝဲဒၣ်အိၣ်တဘိ, လၢအဝဲတဂၤအီၤတသီၣ်ဆ့ကၤဘၣ်အဃိသတးန့ၣ်ဒီး အသးနၢ်ပှၢ်န့ၣ်နီၤ, အိၣ်ဝဲဒၣ်ဒီးပှၤဆဲးယီၢ်, ပှၤဆဲးယီၢ်အိၣ်ဒီးဘီသိၣ်ဂီၤတဒု အ့ထီၣ်မဲအ့ထီၣ်ခီယဲန့ၣ်လီၤ. တၢ်အဃိသတးန့ၣ်ဒီး အဝဲကွၢ်ဝဲဖျါယဲန့ၣ်သၢဂၤလၢာ်ဘျီဒုဒီး အိၣ်တကၠိၢ်လီၤဒီး အဝဲသးပ့ၤနီၣ်ဒီးကဒီးအသးန့ၣ်လီၤနီၤ. ဖဲန့ၣ်တၢ်တနၤန့ၣ်ဝံၤဘျီလၢမုၢ်ဝါထီၣ်မးဒီး ပှၤတဝီဖိသ့ၣ်တဖၣ်န့ၣ် ဟဲစံၣ်ကရီဝဲဒၣ်လၢအခီၣ်နၢအမိၢ်ဒီးအပၢ်ဒၢးန့ၣ်လီၤနီၤ. ဟဲစံၣ်တုၤဝဲဒၣ်လၢအခီၣ်နၢအမိၢ်ဒီးအပၢ်ဒၢးဘျီန့ၣ်ဒီး ကွၢ်ဝဲဒၣ်ဒီး ပှၤဒီဖိမိၢ်ဒီဖိပၢ်သၢဂၤဒီးသံလံ. တၢ်အဃိသတးန့ၣ်ဒီး ပှၤလဲၤထီၣ်ကိးဝဲဒၣ်သီခါလၢဖၠၣ်ဒီးတဝီဒီးနီၤ. အဃိသတးန့ၣ် သီခါဟဲကွၢ်လီၤကွၢ်ယၢ်ခီယၢ်ခီ သီခါဟးဖီၣ်ကွၢ်ကလၢၢ်ကွၢ်ဘျီဒီး သီခါန့ၣ်တဲဝဲဒၣ် ပှၤတဝီဖိန့ၣ် ကဲကဲကဲ လဲၤကိးဝဲဒၣ်ကသံၣ်သရၣ်တဂၤန့ၣ်ဒံး, လဲၤကိးဝဲဒၣ်ဖုကသံၣ်သရၣ်န့ၣ်မ့ၢ်ဖျဲၣ်အံၤ လၢအဖိခွါအခီၣ်နၢအံၤန့ၣ် အတသံဒံးဘၣ်, အသးတမူအိၣ်ဒံး, အိၣ်အသးပ့ၤနီၣ်သးကဲကဲန့ၣ်လီၤ. ပှၤတၢ်အဃိသတးန့ၣ်ဒီး ပှၤလဲၤစံၣ်ကိးဝဲဒၣ်ကသံၣ်သရၣ်န့ၣ်နီၤ, မ့မ့ၢ်လၢအမိၢ်လၢအပၢ်ခံဂၤဒုးသံလံနီၤ. ဖဲန့ၣ်အခါန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ် ကၠီၤထီၣ်ဝဲဒၣ်အခီၣ်နၢဘျီဒီး စံၣ်လီၤကၠီၤဝဲဒၣ်လၢကီၤလၤဒ့ လၢအိၣ်ဒီးခိၣ်တဘ့ၣ်န့ၣ်အခိၣ်ဘျီဒီး ဒုးမံနီၤဝဲဒၣ်ဖဲန့ၣ်ဒီး တကၠိဖိဒီးကသံၣ်သရၣ်သ့ၣ်မနၤဟဲတုၤဝဲဒၣ်န့ၣ်, ကသံၣ်သရၣ်ဟဲတုၤဘျီဒီး ကသံၣ်သရၣ်တဖၣ်န့ၣ် ဘှီဝဲဒၣ်န့ၣ်နီၤ, ကသံၣ်သရၣ်အီၤဒုးတမ့ၢ်ဒ်သိးလၢ doctor တၢ်ဒိၣ်န့ၣ်ဘၣ်နီၤ, ကသံၣ်သရၣ်န့ၣ်ကဲဝဲဒၣ်ဒ်သိးလၢ တၢ်အူတၢ်ဖီသရၣ် ဒီးကသံၣ်ဖီၣ်သ့ၣ်မနၤမၤဝဲဒၣ်လၢသ့ၣ်ဂံၢ်ဝၣ်ကဲသရၣ်ယဲန့ၣ်, တၢ်အဃိသတးန့ၣ်ဒီး ပှၤကျဲလီၤကသံၣ်မၤလီၤကသံၣ် ဒုးအီၣ်ဝဲဒၣ် ဒုးလီၤအီလီၤဝဲဒၣ်တၢ်မၤဒီးအတနီၣ်သးဒံးဘၣ်နီၤ, ဖဲန့ၣ်အခါန့ၣ် အခီၣ်နၢန့ၣ် အဃိသတးန့ၣ်ဒီး ပကတဲလၢအချ့န့ၣ်နီၤ ပှ့ၤဒီးဖဲန့ၣ် တသီခံသီမးဒီး အခီၣ်နၢန့ၣ်နီၣ်လီၤသးန့ၣ်လီၤနီၤ. အခီၣ်နၢနီၣ်လီၤသးဘျီဒုဒီး ပှၤအဝဲဖီၣ်လီၤကွၢ်ဖုဖၢန့ၣ် အတၢ်ဆါညါနၤဧၢ, အတၢ်ဆါဘျီဒုဒီး ဖဲန့ၣ်အခါန့ၣ် ဖုသီခါန့ၣ် ဆိကမိၣ်ဝဲပှၤတဂၤလၢ်လဲၣ်, လၢညါခါကတီၢ်ဒီး အတၢ်ဆါဒီးအံၤ လၢအဖုဖၢလီၢ်ဘၣ်ဒိတခါအံၤမး အဝဲတဲလၢအတၢ်ဆါ တဲတဘၣ်ဘၣ်. အဃိသတးန့ၣ်ဒီး ပှၤ လၢခံဘျီဒုန့ၣ်နီၤ အဝဲဒၣ်ဖဲတၢ်တသီခံသီအပူၤန့ၣ် အဝဲဒၣ်အခီၣ်နၢနီၣ်လီၤသးဘျီဒုဒီး အဝဲဝဲလဲၤခူၣ်လီၤဝဲဒၣ်အမိၢ်ဒီး အဝဲအီၤဒီးဘၣ်ကၤထီၣ်ဝဲဒၣ်တၢ်ဘီဒီး ဘၣ်လဲၤဆှၢဝဲဒၣ်အမိၢ်န့ၣ်နီၤ. လဲၤဆှၢဝဲဒၣ်အမိၢ်လၢတၢ်သွၣ်ခိၣ် ပှၤခူၣ်လီၤအမိၢ်အပၢ်သ့ၣ်မနၤဝံၤဘျီဒုဒီး အဝဲဘါလီၤဝဲဒၣ်အမိၢ်အပၢ်ဝံၤလီၤဒီး ဟးက့ၤဂီၤဝဲဒၣ်လၢတဝီပူၤန့ၣ်, ဟးက့ၤဒီးဝဲဒီတဝီသ့ၣ်မနၤဒီဒူၣ်ဒီထၢဘျီဒုန့ၣ်ဒီး ပှၤ တၢ်ဖဲန့ၣ်အခါအမိၢ်အပၢ်တအိၣ်လၢၤဘၣ်ဒုဒီး လၢအီၤဒုလၢတအိၣ်ဖျဲၣ်ဒံးဘၣ်ခါန့ၣ် ဖုသီခါပှ့ၤဃာ်အီၤ ယကဲန့ၣ်ဒီး မၤတဘၣ် ဘၣ်ဝဲဒၣ်ဖုသီခါကွၢ်ထွဲအီၤန့ၣ်, ဖုသီခါကွၢ်ထွဲအီၤဘျီဒီး ပကတဲဒီးလၢအချ့ဒီးပှ့ၤဒီးဖဲန့ၣ်တနွံခံနွံနၤဧၢ, ပှ့ၤတနွံခံနွံဘျီဒုန့ၣ်နီၤ လၢဖုသီခါဖၠၣ်န့ၣ် ပှၤဟဲဝဲဒၣ်တဂၤလီၤနီၤ. ဖါတံၢ်တဂၤန့ၣ် ကဲဝဲဒၣ်ဖါတံၢ်လၢအထိသ့ မၤလိသဲကွဲးသဲ မၤလိမနုၤဒုမနုၤဒုသ့တဂၤ, ဘၣ်ဃးလၢပှၤထိတကပၤန့ၣ် အဝဲမၤလိဝဲသ့မး. အဃိသတးန့ၣ်ဒီး ဖါတံၢ်တဂၤန့ၣ် အမံၤဝဲဒၣ်လၢ ဖါတံၢ်နိၣ်အီလၣ်န့ၣ်လီၤနီၤ. ဖါတံၢ်နိၣ်အီလၣ်န့ၣ် ဟဲတုၤဝဲဒၣ်လၢသီခါဖၠၣ်ဘျီန့ၣ်ဒီး တၢ်အဝဲသ့ၣ်ညါလီၤသးဒီးဖုသီခါဧၢ, သ့ၣ်ညါလီၤသးဒီးဖုသီခါဘျီဒုန့ၣ်ဒီး ပှၤဟဲဘူၣ်ထီၣ်ဘါထီၣ်ဝဲဒၣ်ဖုသီခါဘျီဒီး ဖုသီခါန့ၣ်တဲဝဲဒၣ်အီၤန့ၣ် တကၢ်ခွါအဝဲဒၣ် နအီၣ်လၢ်ဧၢ ဒီးနလဲၤနက့ၤဖျဲၣ် နလီၤမၢ်တၢ်အံၤတဘျုးနံၣ်ညါ တဘၣ်ဒီးလီၤမၢ်နၤ တနံၣ်ခံနံၣ်န့ၣ် တမ့ၢ်တၢ်နီတမံၤဘၣ်. လၢန့ၣ်တဘၣ်ဒီးသ့ၣ်မနၤဘၣ်မၤလိဒီးတၢ်စုသ့ခီၣ်ဘၣ်အိၣ်အဃိသတးန့ၣ်ဒီး တချုးသဒါအံၤဘၣ်. ချုးတဘျီဒီးဟဲခါခါအံၤက့နီၤနီၤ. ဖဲန့ၣ်အခါန့ၣ်ဒီး ဖုသီခါန့ၣ်ဆိကမိၣ်ထီၣ်ဝဲ အါခီၣ်နၢတဂၤအံၤဒုး အမ့ၢ်အိၣ်လၢသးဖဲဒုး အဘျုးအဖှိၣ်တအိၣ်ဘၣ်, ကအိၣ်ကဟးခးထိၣ်ဖိလံၣ်ဖိမနုၤဒုး တဲတန့ၢ်ဘၣ်လီၤ. တၢ်ဃိသတးန့ၣ်ဒုး ဒ်သိးအဝဲကသ့ထီၣ်တၢ်ကူၣ်ပီညါအဂီၢ်ဒီး သးကဘၣ်အးလီၤလၢ ဝဲဒၣ်တဂၢ်ခွါဝဲဒၣ်ဖါတံၢ်နအီၣ်လၢ်တဂၤအံၤအိၣ်အံၤလီၤနီၤ. ဖဲန့ၣ်အခါန့ၣ်ဒီး ပှၤဖုသီခါန့ၣ်ကိးဃီၤဝဲဒၣ်အါခီၣ်နၢန့ၣ် ဘုလၢ်ဝါအါခီၣ်နၢ ဟဲဃီၤလံဒ်အီၤ. အဃိသတးန့ၣ်ဒီး အါခီၣ်နၢန့ၣ်ဟဲဝဲဒၣ်န့ၣ် အါခီၣ်နၢဟဲလီၤဒီး ဖုသီခါန့ၣ်တဲဝဲဒၣ်ကဲ စးထီၣ်တၢ်တနံၤညါန့ၣ် ယကရီၣ်န့ၢ်နတၢ်ဘီလီၤနီၤ, နလဲၤပျးဝဲဒၣ်ဖါတံၢ်တဂၤအံၤခံ, ဖါတံၢ်တဂၤအံၤန့ၣ် အဝဲကဲဝဲဒၣ်မၤလိတၢ်စုသ့ခီၣ်ဘၣ်သ့ဒီဒူၣ်ညါ ထိဒီးထိသ့သ့ခဲလၢာ်လီၤ, ကနိဒီးကနိသ့, ထိမ့ၢ်တနၢၤဘၣ်အ့ၣ်ကိးယုၢ်ဘိဒီး မၤဝဲသ့မၤလၢာ်ကၠီပျီလီၤ. တၢ်အဃိသတးန့ၣ်ဒီး အါခီၣ်နၢဆိကမိၣ်ဝဲဒၣ် ကြၢးလၢယဘၣ်မၤလိလီၤ, လၢယမိၢ်ယပၢ်အဂီၢ်န့ၣ် ယကဟ့ၣ်ကၣ်က့ၤ, အဃိသတးန့ၣ် ယကွၢ်နီၣ်တမျၢ်သၢဂၤန့ၣ်ဘၣ်အဃိသတးန့ၣ်ဒီး ပှၢ်ဖဲန့ၣ်ခါန့ၣ် လၢခံဘျီဒ်န့ၣ်ဒီး သီခါရီၣ်န့ၢ်ဝဲဒၣ်အါခီၣ်နၢတၢ်ဘီန့ၣ်နီၤ, သီခါရီၣ်ဝဲဒၣ်အါခီၣ်နၢတၢ်ဘီဘျီဒီး အဝဲဒၣ်ဖါတံၢ်နအီၣ်လၢ်န့ၣ်တဲဝဲဒၣ်ဖုသီခါန့ၣ်, ဖုသီခါဧၢ ဒီးအဝဲဒၣ်ဖိသၣ်တဂၤအံၤဘၣ်လီၤ အမိၢ်အပၢ်တအိၣ်ဧါ. အမိၢ်အပၢ်န့ၣ်တအိၣ်လၢၤဘၣ်နၤဧၢ, တမျၢ်ဟဲတမျၢ်အီၤ တဲပျးဝဲဒၣ်တၢ်ဂ့ၢ်တၢ်ကျိၤဒ်သိးအပူၤဂ့ၤသ့ၣ်တဖၣ်န့ၣ်ဝံၤဘျီဒ်န့ၣ်ဒီး ပှၢ် လၢအါခီၣ်နၢန့ၣ် ပှၤစံးအီၤ ဖဲနမိၢ်နပၢ်ပှၤမၤသံအီၤတနၤန့ၣ် နထံၣ်နသ့ၣ်ညါတကဲးအံၤဧါ. ယသ့ၣ်ညါမး တၢ်မၤတိၢ်နီၣ်တဘၣ်ခဲလၢာ်ဘၣ်. ဒီးကတဲဒီးလၢအချံဘျီဒ်န့ၣ်ဒီး တကၠိဘျီဒီး အဝဲဒၣ် ဖါခီၣ်အါ, အါခီၣ်န့ၣ်နီၤ, ဖါ အါခီၣ်နၢန့ၣ်မ့ၢ်နီၤ, အါခီၣ်နၢန့ၣ် ဘါလီၤဝဲဒၣ်ဖုသီခါဝံၤဘျီဒီး ဖုသီခါသိၣ်အီၤသီအီၤ နမ့ၢ်လဲၤန့ၣ် ဂုာ်ကျဲးစၢးတၢ်ကူၣ်ဘၣ်ကူၣ်သ့မ့ၢ်ဒိၣ် အိၣ်လၢနၢ်ဖိလိၤလိၤဘၣ်လိၤလိၤ. အဃိသတးန့ၣ်ဒီး တကၠိဘျီဒီး အဝဲပျးထီၣ်ဖါတံၢ်နအီၣ်လၢ်ခံဒီး အဝဲလဲၤပျီဝဲဒၣ်တဝီလၢအဂၤတဖျၢၣ်န့ၣ်လီၤနီၤ. ပှၢ်တုၤလၢအဝဲလဲၤတုၤလၢတဝီအဂၤတဖျၢၣ်လီၤ ဖဲန့ၣ်ခါန့ၣ် အကအိၣ်ဝဲဒၣ် 9 နံၣ် 9 နံၣ်ဘျဲၣ်ဘျဲၣ်ကဲန့ၣ်လီၤ, ဘိကပှဲၤနံၣ် 10 အီၤ. လဲၤလဲၤအိၣ်ဖဲန့ၣ် အဝဲစးထီၣ်မၤလိဝဲဒၣ်တၢ်ထိဧါ တၢ်မနုၤလဲၣ် တၢ်ကျီလၢဃဲၤဧါ တၢ်ပလဲၤဧါ တၢ်ဂုာ်ထိဧါ တၢ်ပလဲၤဧါ တၢ်လူၢ်န့ၢ်ပှၤဒီဧါ တၢ်တီၢ်ချ့ဧါ တၢ်တီၢ်ကဘဲးဧါ ပှၢ်မၤလိဝဲဒၣ်သ့လၢာ်ကၠီပျီနၤ. လၢခံလီၤန့ၣ် ပှၤဒုးမၤလိအီၤတၢ်လၢပတီၢ်ထီတပတီၢ်ဒီး ဖဲန့ၣ်ခါန့ၣ် ဖါတံၢ်နအီၣ်လၢ်န့ၣ် တဲဝဲဒၣ်အီၤန့ၣ် အါခီၣ်နၢ, ဘၣ်လဲၤသရၣ်, အဝဲဒၣ်အံၤခဲခါအံၤန့ၣ် သးကမၢနဂဲၤလိာ်ကွဲဒီးအံၤ နတကိးခွါတဂၤအံၤ, နကိးခွါတဂၤအံၤန့ၣ် အဝဲကလူၤကျီနၤလၢဃဲၤ, တၢတၢန့ၣ် ပတမၤလၢဃဲၤဘၣ် ပကမၤလၢနီၣ်က့ၤလီၤ, အဝဲကလူၤတီၢ်နၤ နကဘၣ်ပလဲၤလဲၤလဲၤလီၤ, နမၤဒၢၣ်ဆၢအီၤတန့ၢ်ဘၣ်နၢ်ဟူဧါ, မ့ၢ်သရၣ်. အဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ အတကိးတဂၤန့ၣ်အီၤဒုးမံၤဝဲဒၣ်လၢ ဖဲအိၣ်ဒီးဖါတံၢ်နအီၣ်လၢ်အပျဲၢ်တဂၤန့ၣ်အီၤဒုး အမံၤဝဲဒၣ်လၢဖါဃီၤသၣ်မ့ၢ်နီၤ. ဖါဃီၤသၣ်န့ၣ် ဖါတံၢ်နအီၣ်လၢ်ဖ့ၣ်ဒုးအီၤလၢနီၣ်က့ၤတဘိဘျီဒီး လူၤတီၢ်ဝဲဒၣ်အါခီၣ်နၢန့ၣ်, ပှၢ်လူၤတီၢ်အါခီၣ်နၢဝဲန့ၣ် အါခီၣ်လၢပလဲၤ ဃံးဃွးဃံးဃွးဃံးဃွးလီၤ အဝဲဘျ့ကၠိပၠးတထံၣ်, ဃံးဃွးဃံးဃွးဃံးဃွးလီၤ ဘျ့ကၠိလီၤတထံၣ်. ပှၢ်ဖဲန့ၣ်ခါန့ၣ် ဖါတံၢ်နအီၣ်လၢ်ကွၢ်ဝဲဒၣ် နယကနၤလံ, တဘျီညါပကမၤလၢဃဲၤနီၢ်ကီၢ် လၢဒီနီၢ်ကီၢ်နီၤ. မ့ၢ်သရၣ်. တၢ်အဃိသတးန့ၣ်ဒီး ပှၤဟ့ၣ်လီၤဖါဃီၤသၣ်တဒီတဘ့ၣ်လီၤဒီး ဖါဃီၤသၣ်လူၤကျီဝဲဒၣ်အါခီၣ်နၢန့ၣ် ကျီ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  အါခီၣ်နၢပလဲၤပလဲၤပလဲၤဘျ့ကၠိ ပလဲၤပလဲၤဘျ့ကၠိ ပလဲၤပလဲၤဘျ့ကၠိ ဘျ့ကၠိတုၤလၢဖါဃီၤသၣ်န့ၣ်လီၤဘှံးန့ၣ်နီၤ. ဖါဃီၤသၣ်လီၤဘှံးလီၤဒီး ဖါဃီၤသၣ်တဲဒၣ် ဝံရၣ် ပှၢ်ကလီၤဘှံးလံ ကျီတပ့ၢ်လၢၤဘၣ်. မ့ၢ်ကဲသုရဲၣ်အံၤနီၤ မ့ၢ်ဘၣ်တဲတတီတနံၤဒီးတနံၤ တသီဒီးတသီ တလါဒီးတလါ တနံၣ်ဒီးတနံၣ်န့ၣ် နသုကဲဒိၣ်ကဲထီထီၣ်ရုရု အကွဲးသ့ၣ်မနၤဂ့ၤထီၣ်ရုရုလီၤ. အဃိသတးန့ၣ် ပကတဲလၢအချ့နီၤ မူခိၣ်ကလံၤသီၣ်ဂီၤဒီး လဲၤတလၢက့ၤတဆီဘၣ်တဆီ အနံၣ်ဒီးလဲၤတလၢက့ၤတနံၣ်ဖးတနံၣ် အလါဒီးလဲၤတလၢက့ၤတလါမးတလါဘျီဒီး တုၤလၢဝဲဒၣ်အါခီၣ်နၢ ဒီးဖါဃီၤသၣ်ဒီးထံလူၤသၣ် အသုဒီတကိးသၢဂၤန့ၣ် မၤလိတၢ်တကိးဖဲန့ၣ်အဃိသတးန့ၣ်ဒီး ပှဲၤထီၣ်ဝဲဒၣ် 25 နံၣ်န့ၣ်လီၤနီၤ. ဖဲန့ၣ်ခါန့ၣ် အါခီၣ်နၢန့ၣ်နီၤ နီၢ်ဒိၣ်ထီၣ်လံ အသးနံၣ်အိၣ် 25 နံၣ် ဒီတကိးသၢဂၤန့ၣ် အသးနံၣ်ထဲသိးသိးလိာ်သးလီၤနၤဧၢ ကဲဝဲဒၣ်ထံလူၤသၣ် ဖါဃီၤသၣ် ဒီးဝဲဒၣ်အါခီၣ်နၢန့ၣ် ပှၢ်မၤလိတၢ်ပှဲၤထီၣ် 25 နံၣ်လီၤဒီး တၢ်ဖိသၣ်ခွါထီၣ်လံယဲလံနီၤ. မ့မ့ၢ်လၢဖဲန့ၣ်ခါန့ၣ်နီၤ အါခီၣ်နၢန့ၣ် အတၢ်အဲၣ်တီမုၣ်အိၣ်တဂၤလံနီၤ. အတၢ်အဲၣ်မုၣ်တဂၤန့ၣ် တုၤအမံၤလၢနီၢ်ခွဲၣ်ဖီ ဘၣ်မနုၤအဃိလဲၣ်နီၤ တၢ်လၢနီၢ်ခွဲၣ်ဖီန့ၣ် အဝဲန့ၣ် တမ့ၢ်အအိၣ်တဝီဖဲန့ၣ်ဘၣ်. အဟဲအိၣ်ဒီးအဖါတံၢ်က့လီၤ. အကစၢ်တဝီန့ၣ် အိၣ်ဝဲဒၣ်လၢပီၣ်လဲၣ်နံၤတကပၤအီၤ ဘၣ်လဲၤဖးအံၤညါ မ့ၢ်လဲၤဒီးက့ၤဒုးကဘၣ်ယဲၢ်သီဃုသီကျဲညါ တဲဒၣ်ပိၢ်စၢ်န့ၣ် အဝဲဒၣ် နီၢ်ခွဲၣ်ဖီအတဝီဒီး အဝဲဒၣ်ဖဲ အါခီၣ်နၢသ့ၣ်အိၣ်ဝဲဒၣ်တဝီဖျၢၣ်န့ၣ် တၢ်အဃိသတးန့ၣ်ဒီး ပှၢ်တၢ်တနံၤန့ၣ်နီၤ ဝဲဒၣ်ပှၤဖိသၣ်ခွါသ့ၣ်မနုၤလၢလဲၤထီၣ်ကးန့ၢ်ဝဲဒၣ် နီၢ်ခွဲၣ်ဖီန့ၣ် ဒီဒူၣ်လၢအဖါတံၢ်အိၣ်န့ၣ် တၢ်မၤနီၢ်ခွဲၣ်ဖီတအဲၣ်နီတဂၤဘၣ်. နီၢ်ခွဲၣ်ဖီန့ၣ် ဃုထၢဝဲဒၣ်လၢ အါခီၣ်နၢအဃိသတးန့ၣ်ဒီး ပှၢ်အါခီၣ်နၢသးခုဝဲဒၣ်န့ၣ်ဒီး မ့ၢ်ဝံၤလီၤဒီး အါခီၣ်နၢသးပာ်လုၢ်ပာ်ပှ့ၤဝဲဒၣ်အဝဲတၢ်အဲၣ်ယံၤ လၢအိၣ်တနံၤဘျီန့ၣ် အသုထံၣ်လိာ်သးနၤဧၢ လၢသ့ၣ်တခိၣ်န့ၣ်ခီၣ်ထံးန့ၣ် လါကပီၤကျါန့ၣ် ပှၢ်နၤဝဲဒၣ် ဒ့မုၣ်ခွဲၣ်ဖီ ပှၢ်နၤဒုနီၤ ပှၤဟဲကးအဲၣ်နၤဒီဒူၣ် ပှၤဒိၣ်တၢ်ဂ့ၤန့ၢ်ယၤဒံး ပှၤတၢ်အိၣ်တၢ်ယၢၤဒိၣ်န့ၢ်ယၤဒံး နတအဲၣ်နီတဂၤဘၣ် နဃုထၢလၢယၤဒု, ယၤဒုယပာ်လုၢ်ပာ်ပှ့ၤနတၢ်အဲၣ်ဒိၣ်မးလီၤနီၤ စံးဘျုးစံးဖှိၣ်နၤဖးဒိၣ်ကံ. အဃိသတးန့ၣ်ဒီးခံဂၤန့ၣ် ဖီၣ်ဟုလိာ်သးဘျီဒီး ပမ့ၢ်ဘၣ်တဲတီတနၢ မူလိာ်သးဖဲန့ၣ်ဂၤထံၣ်ဂၤထံၣ်. ပှၢ်နၤ လၢခံတနံၤဘျီန့ၣ်နီၤ ဟးက့ၤဝဲဒၣ်လၢအဝဲဒၣ်ဖါတံၢ်နအိၣ်လၢ်အိၣ်ဘျီဒီး, ဖါတံၢ်နအိၣ်လၢ်န့ၣ် တဲဝဲဒၣ် အါခီၣ်နၢ ဖးဃီၤသၣ် ဖါထံလူၤ, ဟးက့ၤအီၤလၢကိးဂၤဒဲးထံၣ်အီၤ သရၣ်မၢသးတဲသုတၢ်အိၣ်တမံၤ. အၢဒီးတဲသု သရၣ်တဲမနုၤလဲၣ်. ကဲ တၢ်တနံၤညါအံၤနီၤ ပကမၤလိကဒါသုလၢ ဘၣ်လဲၤတီတကွံဒုၣ်လၢတကွံကျိာ်န့ၣ်, ဒ်သိးတမနံၤအတီၢ်န့ၣ် ကဘၣ်တီန့ၢ်အထံၣ် 50 မး ကဘၣ်တီန့ၢ်တကွံအခိၣ် 50. တၢ်အဃိသတးန့ၣ်ဒီး သုသၢဂၤန့ၣ် သုကဘၣ်လဲၤမၤလိသးလၢတကွံကျိာ်န့ၣ်လီၤနီၤ. ပှၢ်အဃိသတးန့ၣ်ဒီး တဲအသးတကၠိၢ်ဝဲလီၤဒီး ပျးထီၣ်ဝဲဒၣ်ဖါတံၢ်နအိၣ်လၢ်ခံဘျီဒီး လဲၤလီၤဝဲဒၣ်လၢတကွံကျိာ်န့ၣ်. လဲၤတုၤလၢတကွံကျိာ်ဘျီန့ၣ်ဒီး ပှၢ်အါခီၣ်နၢဒီး ပှၤဟ့ၣ်လီၤလၢနီၣ်က့တဘိ, တဂၤတဘိတဂၤတဘိဘျီဒီး စးထီၣ်ဖဲန့ၣ်ဒီး ဖါတံၢ်နအိၣ်လၢ်ကိးထီၣ်ဝဲဒၣ်တၢခံသၢန့ၣ် ပှၢ်တဖှဲးန့ၣ်ဝၢ်လီၤတအီၣ်တကွံပျိၢ်အံၤနၤ, အီၣ်ညါအၢဖဲန့ၣ်န့ၣ် ပှၤတီၣ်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 ညါန့ၣ် ဖဲန့ၣ်ခါန့ၣ်နီၤ လၢဖးဃီၤသၣ်ဒီးထံလူၤသၣ်န့ၣ် တီၣ်ဝဲဒၣ် တမနံၤအတီၢ်ဝဲန့ၣ် တန့ၢ်အခိၣ် 50 ဘၣ်စ့ၢ်. မ့မ့ၢ်လၢ အါခီၣ်နၢနီၤ ပှၢ်ဝဲချ့မးနၤဧၢ အဝဲတအီၣ်တပှၢ်တၢၢ်တမနံၤအတီၢ်ဝဲန့ၣ် တကွံလီၤဃံၢ်ညါအခိၣ် 100 န့ၣ်. ပှၢ်တၢ်ဃိသတးန့ၣ်ဒီး ဖါတံၢ်နအိၣ်လၢ်တဲ တၢ်တဘျီညါဒ်နဖျဲးဂ့ၤဒိၣ်တကဲး, တၢ်ဃိသတးန့ၣ် တၢ်တပတီၢ်အံၤဝံၤဒီးလံ ပကမၤဒီးလၢသီတပတီၢ်ဒီး ဟးက့ၤထီၣ်ကဒါဒီးလၢအသုမၤလိတၢ်လီၢ်ဘျီဒ်န့ၣ် ကဲ ဖးဃီၤသၣ်ဒီး အါခီၣ်နၢ, နသုခံဂၤအံၤ ကဘၣ်ထိလိာ်သး, ထိလိာ်သးတဂၤလၢတၢ်ကူၣ်ဘၣ်ကူၣ်သ့အိၣ်န့ၣ် ထိနၢ်ဟူဧါ, မ့ၢ်သရၣ်. တၢ်ဃိသတးန့ၣ်ဒီးခံဂၤန့ၣ် ပှၤမၢစါကွၢ်စါဘါလံနီၤ စါဂံၢ်စါဘါလံ. ဖဲန့ၣ်ခါန့ၣ်နီၤ ပှၤဒၣ်ဖးဃီၤသၣ်ဒီးဖးအါခီၣ်နၢန့ၣ် ယါလံနီၤ ထိလိာ်သးထိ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  ပှၢ် အဝဲလူၤဝဲဒၣ်ဖးဃီၤသၣ်န့ၣ် လူၤထိဝဲဒၣ်အါခီၣ်နၢအံၤနီၤ လူၤထိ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  အါခီၣ်နၢဘိၣ်ကလီၤဃံၤအီၤ, အါခီၣ်နၢဘိၣ်ကလီၤဃံၤဘျီဒီး ပှၢ် အါခီၣ်နၢန့ၣ်ဘျ့ကၠိ, ဘျ့ကၠိဘျီဒီး ဟဲက့ၤထိၣ်တလ့ၣ်အီၤသးလၢ အဝဲတကပၤဒီးက့ၤကဒါဒီးလၢ ဖးဃီၤသၣ်လီၢ်ခံဒီး ဖးဃီၤသၣ်န့ၣ်လူၤထိကဒါအီၤ လူၤထိလူၤထိထိဘျီဒီး ပှၢ်အါခီၣ်နၢန့ၣ် အကွဲးထီၣ်ပတကွဲး အါခီၣ်နၢပဲာ်ဝဲဒၣ်အခီၣ်လၢအဝဲတပၤဒီး အဝဲလီၤဃံၤကဒါပရူၢ်. ပှၢ်ဖဲန့ၣ်ခါဘျီန့ၣ်နီၤ ဖါတံၢ်နအိၣ်လၢ်တၢ်န့ၣ် ဖါတံၢ်နအိၣ်လၢ်တဲဘၣ်လံဘၣ်လံ, ကဲလၢသီတမျိုးဒီး အါခီၣ်နၢ, မ့ၢ်ဘၣ်တဲတတီၤနၤ နသၣ်ဒိၣ်န့ၢ်အဝဲဖးဃီၤသၣ်တစဲး, တၢ်တဘျီညါအံၤ ဖးဃီၤသၣ်ကလူၤကျီနၤလဲၤဒီး နမၤဆၢအီၤန့ၣ်, မ့ၢ်သရၣ်. တၢ်အဃိသတးန့ၣ် ပှၤဟ့ၣ်လီၤဒီးဒီတဘ့ၣ်ဒီး ဝဲဒၣ်ဖးဃီၤသၣ်န့ၣ်, ဖးဃီၤသၣ်ဟံးန့ၢ်ဒီဘျီဒီး ဖးဃီၤသၣ်လူၤကျီဝဲဒၣ်အါခီၣ်နၢန့ၣ်, လူၤကျီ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 အါခီၣ်နၢ ပလဲၤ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  ပှၢ်ဘၣ်တထံၣ်အဝဲကျီအါခီၣ်နၢဘိၣ်ကဘၣ်အီၤ, ဘၣ်တထံၣ်န့ၣ် အဝဲကျီဝဲဒၣ်ဘိၣ်ကဘၣ်အီၤ, ဘၣ်တထံၣ်အဝဲကျီဝဲဒၣ်ဘိၣ်ကဘၣ်အီၤ, လၢခံတထံၣ်ဒီးအဝဲကျီ အါခီၣ်နၢဒီး ဘၣ်ဝဲဒၣ်ဆ့ကၤန့ၣ်ညၣ်ကွၢ်နၤ တဘၣ်ဖုဖၢတဝီဘၣ်, ဘၣ်ဝဲဒၣ်တတီၢ်ဖုဖၢဆ့ကၤန့ၣ်ညၣ်ကွၢ်ဘျီဒီး အါခီၣ်နၢန့ၣ်ထူဝဲဒၣ်အကပၤတထံၣ်န့ၣ်, ဒီးအခီၣ်လၢအခီၣ်နၢအါအါတခီန့ၣ် ထူဝဲဒၣ်ဖးဃီၤသၣ်ကပၤန့ၣ် တအိၣ်ဝံၤဒီး ဖးဃီၤလီၤလီၤဃံၤညါ ပအိၣ်ဝံၤတက့ၢ်နၤ ဖုဖၢဆါနၤဧၢ. ပှၢ်တၢ်ဃိသတးန့ၣ်ဒီး အသရၣ်တဲဝဲဒၣ်ဖးဃီၤသၣ် သရၣ်တဲဝဲဒၣ်အါခီၣ်နၢန့ၣ် ဘၣ်လံဘၣ်လံဘၣ်လံ. အဃိသတးန့ၣ်ဒီး အသရၣ်ဝဲဒၣ်တံၤနအိၣ်လၢ်န့ၣ်နီၤ လဲၤကွၢ်လီၤဝဲဒၣ်ဖးဃီၤသၣ်ဘျီတဲဝဲဒၣ် ဃီၤသၣ် ဘၣ်လီၤ ဘၣ်မနုၤဒုလီၤ. ပှၢ်သရၣ်ဧၢ မၤတပ့ၢ်လၢၤဘၣ် မၤတပ့ၢ်လၢၤဘၣ် ပှၤတဂၤအံၤထူတံၢ်တၢ်ထံၣ်ပျ့ၤမး, တဲကျၢၤန့ၢ်ယၤထံၣ်မး လၢခံမ့ၢ်ဂဲၤလိာ်ကွဲန့ၣ် မၢအသိလၢအခီၣ်တဂ့ၤ မၢမၤစုခံဃီလီၤ. တၢ်ဃိသတးန့ၣ်ဒီး အဝဲကွၢ်ထံဝဲဒၣ်ဒီး မ့ၢ်ဒီးယၤဘၣ်ယၤ အဝဲထူဝဲဒၣ်န့ၣ် တဘၣ်ဖးဆူၣ်ယံၤဘၣ်. တၢ်ဃိသတးန့ၣ်ဒီး အဝဲကိးကထၢၣ်ဝဲဒၣ်ဖးဃီၤသၣ်ဘျီတကဲကဲ ဂဲၤထၢၣ်ထၢၣ် မ့ၢ်ယဲသရၣ်ကတဲအံၤနၤ, အါခီၣ်နၢ ဘၣ်လဲၤသရၣ်ဟဲလၢဂီၤလံ. လၢခံန့ၣ် နမ့ၢ်ဂဲၤလိာ်ကွဲဒီးနတကိးသ့ၣ်တဖၣ်အံၤ နသိနခီၣ်ဒ့တန့ၢ်လၢၤဘၣ်နဟူဧါ. ဒီးဘၣ်လီၤသရၣ် မ့ၢ်ဘၣ်တဲတတီၤနခီၣ်န့ၣ် ကဘၣ်မ့ၢ်ခီၣ်သူခီၣ်ပူၤ ခီၣ်အိၣ်ဒီးအစိကမီၤ ခီၣ်အိၣ်ဒီးလၤကပီၤလီၤ. နကွၢ်စးဒ်နခီၣ်န့ၣ် တဘၣ်ဒီးဝၤခီၣ်ဘၣ် တၢ်ဃိသတးန့ၣ် လၢခံ နမ့ၢ်လိာ်ကွဲန့ၣ် မ့ၢ်မၤလိာ်ကွဲလိာ်သး နတမုၢ်တကိးသ့ၣ်တဖၣ်အံၤ တလိၣ်သိနခီၣ်လၢၤဘၣ် နဟူဧါ. သရၣ် လၢခံယမ့ၢ်လိာ်ကွဲဒီး ယတသိလၢၤဘၣ်ယၤ. ဖဲန့ၣ်ခါဒီး အါခီၣ်နၢအီၤဒီးဟဲက့ၤအီၤလၢဖးဃီၤသၣ်အိၣ်ဒီး တကိးခွါဧၢ ဃ့ဝံသးစူၤနၤလီၤ. လၢခံဒီး ယတမၤယဲန့ၣ်လၢၤဘၣ်နီၤ. ဘၣ်နီတမံၤဘၣ်တကိးခွါ. ပှၢ်လၢခံတနၤဘျီန့ၣ်နီၤ အဝဲဒၣ် တၢ်တနၤန့ၣ် အဝဲသ့ၣ်မၤပျီတၢ်လၢစံၣ်မဲာ်ညါမး ဒီးဖါတံၢ်နအိၣ်လၢ်ဒီးဒီမုၣ်ဒီတကိးသၢဂၤဖဲမၤလိတၢ်ကဒဲဒဲသၢဂၤန့ၣ်, မၤလိမၤလိမၤလိဘျီဒီး အိၣ်ဝဲဒၣ်လၢ အဝဲဒၣ်သ့ၣ်ခိၣ်ဆၢၣ်တကုာ်နၤဧၢ, သ့ၣ်ခိၣ်ဆၢၣ်တကုာ်န့ၣ် အကဲဝဲဒၣ်ဖှ့လီၤ. တမ့ၢ်သ့ၣ်ခိၣ်ဆၢၣ်ကလီကလးဘၣ် ဖှ့ တၢ်လၢသ့ၣ်ဖှ့ထူၣ်န့ၣ် မ့ၢ်သုသ့ၣ်ညါယၤသ့ၣ်ညါဘၣ်နီၤ. ဆိကမိၣ်ဒီးပှၤတနီၤနီၤဒုကသ့ၣ်ညါ ပှၤတနီၤနီၤဒုတသ့ၣ်ညါဘၣ် တၢ်လၢဖှ့န့ၣ်ကျၢၤဂ့ၤမးအခိၣ်လၢာ်န့ၣ်. တၢ်ဃိသတးန့ၣ် အခိၣ်လၢာ်ခါန့ၣ် တမ့ၢ်ဒိၣ်ယီၤကွံာ် ကဘၣ်ထဲသိးခီၣ်ကံဒုၣ်ဝဲကဲလီၤ. အိၣ်တီၢ်လၢဟီၣ်ခိၣ်ဘ့ၣ်ခိၣ်အံၤန့ၣ် ပှၤခူၣ်အီၤခူၣ်တထီၣ်တထီၣ်. တၢ်ဃိသတးန့ၣ် ဖဲန့ၣ်ခါန့ၣ် ဖးဃီၤသၣ်ဒီးဖါထံလူၤသၣ်န့ၣ် ခူၣ်ဝဲဒၣ်သ့ၣ်ခိၣ်ဆၢၣ်တဆၢန့ၣ်နီၤ. ခူၣ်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 တလိၣ်လိၣ်က့ၤန့ၣ်န့ၣ် ပှၢ်လီၤဘှံးလံနၤဧၢ. လီၤဘှံးလီၤဒီး အါခီၣ်နၢတဲဖဲလဲၣ်ဖဲလဲၣ် သုတၢ်အံၤသုခူၣ်ဒီးတန့ၢ်လၢၤနီတဘျီကလဲၣ် လၢယကတဲာ်ဒီးယခီၣ်ထံၣ်ဧါ. ဒီးတကိးခွါ နမ့ၢ်တဲာ်ဒီးနခီၣ်ဒီး နခီၣ်ကးဝဲယၤ. အါလၢ ခိးကွၢ်လံ ပျဲန့ၣ်ယကျဲဖဲန့ၣ်. ပှၤဃိသးန့ၣ်ဒီး ထံလူၤသၣ်ဒီးဃိးသၣ်န့ၣ် ပျဲန့ၢ်အကျဲဘျီဒုန့ၣ် အဝဲတအဲၣ်ဝဲဒၣ်သ့ၣ်ခူဆၢတဆိန့ၣ် လၢပှၤပၢန့ၣ်ထီၣ်ကလီၤဒ် သ့ၣ်ခူဆၢတဆိန့ၣ် ဖျိးထီၣ်မးလၢတၢ်ဖၢခိၣ်န့ၣ် လီၤတဲာ်ညါဘၢ အု ဖဲန့ၣ်အခါန့ၣ်ဒုး ဖးဃိးသၣ်ဒီးဖးထံလူၤသၣ်န့ၣ် ဆိကမိၣ်ဝဲကစၢ်အံၤ ပှၤတဂၤအံၤခီၣ်အံၤ တမ့ၢ်တၢ်ကလီကလၤမုၢ် ဝဲလဲၤကွၢ်ဝဲဒၣ်ဝဲဒၣ်အခီၣ်န့ၣ် ဒီးနခီၣ်တဘၣ်နီတမံၤဧါ အခီၣ်န့ၣ် တဘၣ်နီတမံၤဧါ နကွၢ်စါလံ နခီၣ်တခါအံၤဒုး ဘၣ်လၢတဘၣ်နီတမံၤဘၣ်ဒီး အနၢအိၣ်ဘၣ်တကပၤအဘိ 10 တကပၤအဘိ 10 ဒ်အံၤ နမ့ၢ်ပှ့ၤဒၢးခီၣ်ဖံး ခီၣ်ဖံးဘၣ်နၤအိၣ်ဧါ အိၣ်ဘၣ်တၢ်ဃိသတးန့ၣ် ပတဒၢးခီၣ်ဖံးနီတဘျီ စးလၢပနီၢ်ဆံးခါတုၤလၢနီၢ်ထဲတဒၢးခီၣ်ဖံးနီတဘျီ ဒ်အံၤလီၤဆီရၤလံနီၤ နာ်က့နီၤ မ့ၢ်နၤတဂၤ နကဲပှၤပံပှၤကျၢၤဟီဧါ တၢ်ဝဲလၢခံတဘျီ ယကစါကွၢ်နၤဒ် နမ့ၢ်စါဒီးတဲပၠးဆိယၤသု နမၤတစါကုတဘျီသိးဒီး နကျီပဝဲပသံတိသံဘူၣ်ဒံးဝဲလဲၣ်ခါအံၤ ယကတဲပၠးနၤဒၣ်ဝဲ ပှၤသ့မၤပျီတၢ်ဝံၤဘျီဒီး တၢ်တနၤန့ၣ်နီၤ လဲၤဟးအိၣ်တကိးမုၣ်ကနီၤအံၤလီၤ. လၢအတကိးဖိခံဂၤမးနီၤ မ့မ့ၢ်အကစၢ်ဒုးတလဲၤဟးအိၣ်တကိးအဖိသၣ်မုၣ်နီၢ်ခွဲၣ်ဖီဘၣ်. အလဲၤဟးလၢအတကိးခံဂၤန့ၣ် လဲၤဟးအိၣ်တကိးမုၣ်ကနီၤအဃိသတးန့ၣ် လဲၤဟးဝဲဒၣ်လၢတဝီအဂၤဝဲဒၣ်တဖျၢၣ်န့ၣ် လဲၤတုၤဝဲဒၣ်လၢတဝီအဂၤတဖျၢၣ်ဘျီဒုန့ၣ်ဒီး ပှၤ လဲၤဟးအိၣ်တကိးမုၣ်ကနီၤဘျီဒုန့ၣ်ဒီး ဟးက့ၤဝဲဒၣ်န့ၣ် ဖဲအဝဲသ့ၣ်လဲၤဟးအိၣ်တကိးမုၣ်ကနီၤအခါန့ၣ်နီၤ ပှၤတဝီဖဲန့ၣ် အဝဲဒၣ်တဝီကစၢ်ဖဲအဝဲစဲးဝဲဒၣ်တၢ်ပိာ်မုၣ်ဖဲအဝဲသ့ၣ်လဲၤအိၣ်တကိးဝဲဒၣ်ဂၤန့ၣ်ဒီးအိၣ်က့ၤ တၢ်အဃိသတးန့ၣ်ဒီးတုၤလၢအသုသ့ၣ်ဟးက့ၤဘျီဒီး ဖဲပှၤတဝီကစၢ်ဖဲန့ၣ်တဂၤခံဂၤလၢအဝဲစဲးဝဲဒၣ်တၢ်ပိာ်မုၣ်တဂၤန့ၣ်ဒီး ကွၢ်သုတန့ၢ်ဘၣ်အဃိသတးန့ၣ် ဟဲခိးမၤဒၢၣ်သုလၢကျဲန့ၣ်လီၤနီၤ. ဖဲန့ၣ်အခါန့ၣ်နီၤ ဟးက့ၤလၢကျဲဖဲလါကပီၤကျါ ဟဲက့ၤတဲတကိးဒၣ်တံတူတံတူတံတူဘျီန့ၣ်ဒီး ပှၤ တၢ်ဒ်သိးခံးလၢညါန့ၣ် အါတက့ၢ်ပှၤဟးအိၣ်တကိးမုၣ်ကနီၤလီၤ. တဒ်သိးခံးခါအံၤဘၣ်. ခံးခါအံၤဒုး ဟဲလၢ Facebook နၤဟဲယၤဟဲမုၢ်လီၤဒုး ဟဲတၢ်ပရၢတၢ်ဖဲကံၤလံဝံၤလီၤ. မ့မ့ၢ်လၢညါန့ၣ် မနုၤဒုမနုၤဒုတအိၣ်ဘၣ်အဃိသတးန့ၣ် ဘၣ်လဲၤဟးအိၣ်တကိးလိာ်သးတဘျီတဘျီ မ့ၢ်ချုးမ့ၢ်ဒၣ်လဲၤတဘျီဘျီယဲလီၤ. ဖဲအဝဲသ့ၣ်ဟးက့ၤလၢကျါန့ၣ်နီၤ ပှၤဘၣ်တိၢ်နီၣ်ဝဲဒၣ်ဒီးပှၤပိာ်ခွါဘၣ်ဒုဘၣ်ဒ့သၢဂၤလီၤနၤဧၢ ဟဲအိၣ်ခိးခိၣ်လၢတဝီကတီၢ်န့ၣ် ဖဲန့ၣ်အခါန့ၣ်ဒီး တပိၢ်တတဲနီတမံၤဒီး ပှၤထုးထီၣ်ဃဲၤ ပှၤထုးထီၣ်ဘီ ပှၤလူၤကျီဝဲဒၣ်သ့ၣ်သၢဂၤန့ၣ် ဖဲန့ၣ်အခါန့ၣ်နီၤ အခီၣ်န့ၣ်တဲဝဲဒၣ်တကိးဖိခံဂၤန့ၣ် ကံၣ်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  ယကခိးမၤစၢၤ ယကခိးထိလၢယၤလၢတၢ်လီၢ်ခံလံ. အဃိသတးန့ၣ် လၢပှၤကျီဃဲၤတဖၣ်န့ၣ် ဟဲဂီၤပယီဒီးလၢကျီပယီဒီး အခီၣ်န့ၣ်နီၤ ပဒီဝဲဒၣ်ဒီးအစုန့ၣ်နီၤ ပဒီဝဲဒၣ်ဒီးအစု ပှၤကျီလၢဃဲၤကနၣ်နီၤ အဝဲပဒီလၢအစုန့ၣ် ပှၤဃဲၤတဘ့ၣ်န့ၣ် အကနၣ်က့ၣ်သွါပယီ အဃိသတးန့ၣ်ဒီး အခီၣ်န့ၣ်ဟံးန့ၢ်ဝဲဒၣ်ဒီတဘ့ၣ်န့ၣ်ဒီး ဘီကၢ်ဝဲဒၣ်ချီ လၢဝဲတဂၤဟဲဂီၤဒီး ဆဲးဒီးဘီန့ၣ်ဆူ အခီၣ်န့ၣ်ဖီၣ်န့ၢ်အဘီဒီး အခီၣ်န့ၣ်ဘီဒီးချီ ဟဲလီၤတဂၤဒီးဘီဒီးချီဘျီဒီးဝ့ၢ် ဆိကမိၣ်ဝဲ ပှၤတဂၤအံၤကျီတနုာ် ဝဲဖီၣ်န့ၢ်ဒီဝဲဘီကၢ် ဖီၣ်န့ၢ်ဘီဝဲဘီကၢ်လၢာ်ကၠီပျီဒီး အဃိသတးန့ၣ် ပှၤသၢဂၤန့ၣ်က့ၤကံၣ်ဝဲဒၣ်န့ၣ် ဖဲန့ၣ်အခါန့ၣ် အတကိးဖိသၢဂၤန့ၣ်တဲအီၤကစၢၢ် ပှၤကျီပသီၣ်ထုးနၤဒီးဃဲၤန့ၣ် ပဒီဒီးစုဒီး နစုတဘၣ်တၢ်နီတမံၤဧါ. ဘၣ်နီတမံၤဝဲလဲၣ်. ဒီးအတဆါအီၤ ဆါဘၣ်. နတၢ်အံၤ မ့ၢ်ဘၣ်တဲတီတီ နၤအံၤဒုး ကဘၣ်မ့ၢ်ပှၤပံပှၤကျၢၤတီတီနၤ. တဲတဘၣ်ပှၤတကိးသ့ၣ်ဧၢ ယၤနာ်က့ ယတယၤတဘၣ်အံၤဘၣ်. တၢ်မၤလိၣ်ပှၤဆဲးဘၣ်ယၤလၢဒီလၢညါဘျီအဆါ ယနီၢ်ဆံးခါန့ၣ် နာ်က့တမံၤတမံၤနကွၢ်စါ ဖဲလဲၣ်ဖဲလဲၣ်ကပံၢ်စါနဘ့ၣ်န့ၣ်နီၤ. ဖဲန့ၣ်အခါန့ၣ် အတကိးဖိခံဂၤန့ၣ် ပံၢ်ဝဲဒၣ်ဘ့ၣ်န့ၣ်နီၤ. ဖးဃီၤသၣ်ဒီးဖးထံလူၤသၣ်န့ၣ် ပံၢ်ဝဲဒၣ်အခီၣ်နၢဘ့ၣ်န့ၣ် ပံၢ်ဝဲဒၣ်ဘျီဒီး တကိးခွါဧၢ, နဘ့ၣ်တခါအံၤတီၢ်တံၢ်ဒီးလီၤဃာ်မးလၢကျီၢ်ဘ့ၣ်ပနၢ်ဘ့ၣ်ညါဒီး မ့ၢ်မ့ၢ်ယၤတကိးမ့ၢ်ဝဲ. တၢ်ဃိသတးန့ၣ်ဒီး မၤတသ့မၤတဘၣ်ဖဲန့ၣ်ဒီး လၢခံဘျီဒ်န့ၣ်ဒီး ပှၤ လၢတဝီပူၤန့ၣ်နီၤ ပှၤမၤဝဲဒၣ်တၢ်ပြၢအိၣ်လီၤ. ပှၤမၤတၢ်ပြၢဒ်သိး ပှၤတဲာ်သ့ၣ်ကပၤ တဲာ်ဝၣ်ကပၤ တဲာ်မ့ၢ်ကၢ်တဂၤန့ၣ် ဒ်သိးပှၤလီဝဲဒၣ်အိၣ်အံၤမး. ဖဲန့ၣ်အခါန့ၣ် ပှၤမၤလိာ်ကွဲဒၣ်တၢ်ပြၢအဃိသတးန့ၣ်ဒီး ပှၤဖဲန့ၣ် အခီၣ်နၢလဲၤကွၢ်ဝဲဒၣ်အံၤ ဒီးတကိးဖိသၢဂၤန့ၣ် ဒီးအဝဲဒၣ်ဖးဃီၤသၣ်ဒီးဖးထံလူၤသၣ်န့ၣ် ပှၤသ့ၣ်ဒီတကိးသၢဂၤန့ၣ် လဲၤကွၢ်ဝဲဒၣ်ဘျီဒ်န့ၣ်နီၤ. ဖဲန့ၣ်အခါန့ၣ် ပှၤမၤလီၤဝဲဒၣ်ဒီး ဝၣ်ထီဒူတကုာ်န့ၣ် ဝၣ်တကုာ်န့ၣ် ဘၣ်တဲတတီန့ၣ် အပူၤမးတအိၣ်နီတစဲးဘၣ် ကျၢၤတုၤလၢ ပှၤတဲဝဲဒၣ် ပှၤတဲာ်သၢထံၣ် ဝၣ်တဘိအံၤမ့ၢ်ကၢ်န့ၣ် ဝဲဒၣ်စ့လၢပှၤလီတဖၣ်န့ၣ် ကန့ၢ်ဘၣ်ခဲလၢာ်လီၤ. တၢ်အဃိသတးန့ၣ်ဒီး ပှၤဖဲန့ၣ် အခီၣ်နၢလဲၤထံၣ်လီၤဒီး အခီၣ်နၢန့ၣ်လဲၤတဲဝဲဒၣ် ယကတဲာ်ဒ် ယကတဲာ်ဒ် နတဲာ် နစ့အိၣ်ဧါ သၢထံၣ်လီၤနီၤ. ဝဲဒၣ်နတဲာ်သၢထံၣ်မ့ၢ်တန့ၢ်ဘၣ်ဒီး နကဘၣ်လီၤလီၤ. မၤထံၣ် တၢ်အဃိသတးန့ၣ်ဒီး ပှၤလီဝဲဒၣ်လၢ အခီၣ်နၢအိၣ်နီတဂၤဘၣ်, ပှၤတလီဝဲဒၣ်လၢအခီၣ်နၢအိၣ်နီတဂၤဘၣ်, ပှၤလီဝဲဒၣ်လၢပှၤမၤထီၣ်တၢ်ပြၢတၢ်လီတၢ်ကစၢ်ဂၤန့ၣ်, ပှၤလီဝဲဒၣ်လၢလဲဃိသတးန့ၣ်ဒီး ပှၤလီလၢအအိၣ်န့ၣ်အိၣ်ဝဲဒၣ် ဖးဃီၤသၣ်တဂၤလီၤ. တၢ်ဘၣ်မနုၤအဃိလဲၣ် ဖးဃီၤသၣ်သ့ၣ်ညါအဂ့ၢ်လံဒီး သ့ၣ်ခူဆၢမးတဲာ်ကၢ်တဘျီဒီး တၢ်တခါအံၤကၢ်ဒိၣ်ထီၣ်ယၤ. တၢ်ဃိသတးန့ၣ်ဒီး အခီၣ်နၢတဲဝဲဒၣ် မ့ၢ်ဝဲလဲၣ် ဖးဃီၤသၣ်န့ၣ်တဲဝဲဒၣ်ပှၤလီတၢ်ကစၢ်န့ၣ်, အံၤ ယကမၢကတကိးတဂၤအံၤတဲာ်တထံၣ်လီၤ, သုကလီအါထီၣ်ဒံးဧါ, တထံၣ်မ့ၢ်ကၢ်န့ၣ်အံၤ သုဟံးကစ့တခါအံၤ မ့ၢ်တကၢ်ဘၣ်န့ၣ် ယကဟံးသုစ့တဖၣ်န့ၣ်ခဲလၢာ်လီၤ. မၤလံ. တၢ်အဃိသတးန့ၣ်ဒီး ပှၤစးထီၣ်ဖဲန့ၣ်ဒီး အခီၣ်နၢန့ၣ်ကဆံးထီၣ်သးမိၢ်မိၢ်နီၢ်နီၢ်ဘျီဒီး အခီၣ်နၢတၢ်အဲၣ်ဝဲတထံၣ်ဒ်ထး သဲဖးပြး ပှၤဖဲန့ၣ်ခါန့ၣ်နီၤ ဝ့ၢ် ပှၤလီၤကမၢကမၣ်ညါဒီဒူၣ်, ဒ်သိးဝၣ်ထီဒူတကုာ်နီၤ ပှၤတဲာ်ညါတဘျုးဂၤလံတကၢ်ဘၣ် လၢန့ၣ်အခီၣ်နၢလဲၤတဲာ်တထံၣ်လီၤကၢ်ပြးဘၣ်န့ၣ်, ပ ပှၤဖဲန့ၣ်ခါန့ၣ်ဒီး တကိးဖးဃီၤသးန့ၢ်ဝဲဒၣ်စ့ဒီဒူၣ်န့ၣ် ဖဲန့ၣ်ခါန့ၣ်လီၤ အဝဲဒၣ်အမံၤအီၤဒီးဒိၣ်ထီၣ် အဃိသတးန့ၣ်ဒီးလၢခံဘျီန့ၣ်နီၤ အတကိးခွါဖးဃီၤသးန့ၣ် ဟးတဲဝဲဒၣ်တဆီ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 အဃိသတးန့ၣ်ဒီး အမံၤတဖျၢၣ်န့ၣ်အိၣ်တီၢ်ဝဲဒၣ်လၢပှၤပံပှၤကျၢၤအါခီၣ်နၢ ပှၤပံပှၤကျၢၤအါခီၣ်နၢန့ၣ်လီၤနီၤ. ပှၤယံာ်ထီၣ်ယံာ်ထီၣ်လီၤဒုဒီး တဝီဖဲန့ၣ်နီၤ တဝီသးပှၢ်သ့ၣ်တဖၣ်န့ၣ် တဲထီၣ်ဝဲဒၣ်လိာ်သးန့ၣ်နီၤ ခဲခါအံၤဒုနီၤ ပတဝီဒုအိၣ်ဝဲဒၣ်ဒီးပှၤပံပှၤကျၢၤအါခီၣ်နၢတဂၤလံ. ခဲခါအံၤအဝဲကဲပှၤပံပှၤကျၢၤတဘၢဘၢ လၢခံအဝဲမ့ၢ်ဖှဲးစံအီၣ်သးလၢအဖှဲး မ့ၢ်ဟးတမျၢ်တၢ်ဒီးပမၤတပ့ၢ်ဘၣ်. မ့ၢ်သ့မ့ၢ်ဘၣ်န့ၣ် လဲၤကိးထံၣ်လိာ်သးလၢအီၤတစဲးဖိနီၤ. အဃိသတးန့ၣ်ဒီး တဝီသးပှၢ်န့ၣ်နီၤ ပှၤလၢအဒိၣ်ထီန့ၢ်အီၤသးပှၢ်န့ၢ်အီၤတဖၣ်န့ၣ် ဟဲတဲအီၤယဲန့ၣ်အဃိသတးန့ၣ် လၢခံတနံၤဘျီဒုဒီး ပှၤဟဲကိးဝဲဒၣ်အါခီၣ်နၢန့ၣ် ဝ့ၢ်အါခီၣ်နၢ အါခီၣ်နၢ ဒီးဘၣ်မနုၤလီၤ. လၢန့ၣ် တဝီသးပှၢ်မၢနလဲၤလၢအိၣ်အံၤ တဝီသးပှၢ်မိၣ်သးတဲတကိးတၢ်လၢနၤတစဲးတမှဲးဖိ. ယကလဲၤကီးခါအံၤလီၤ. အဃိသတးန့ၣ်ဒီး အါခီၣ်နၢလဲၤဝဲဒၣ်လၢတဝီသးပှၢ်အဟံၣ်န့ၣ်နီၤ. လဲၤတုၤလၢတဝီသးပှၢ်အဟံၣ်ဘျီဒုန့ၣ် တဝီသးပှၢ်တဲအီၤ အါခီၣ်နၢ ဘၣ်မနုၤဃိနမံၤဃူထီၣ်လၢပှၤပံပှၤကျၢၤအါခီၣ်နၢလဲၣ်. ယတဲတဘၣ်အံၤဘၣ်တံၤဧၢ, ယဲဒၣ်နာ်က့ ယတကျၢၤတၢ်နီတမံၤဘၣ်, တၢ်ပိၢ်ထီၣ်တၢ်ယမံၤပိၢ်ထီၣ်ယဲန့ၣ် ယတဘၣ်အံၤ. မ့ၢ်ကဲပှၤတဲလၢပှၤပံပှၤ နပံနကျၢၤပှၤကျီနၤလဲၤဃဲၤတနုာ်ဘၣ်မးမ့ၢ်ဧါ. တမ့ၢ်ဘၣ်အံၤ, လၢညါတဘျီယတကိးခွါဖးဃီၤသးစါယၤန့ၣ် ဖဲအဝဲကျီတခါဒီး ဃဲၤတဘ့ၣ်န့ၣ်အဖျုဒီး ဃဲၤတဘ့ၣ်န့ၣ်ဖျုအဃိသတးန့ၣ် အဝဲတဲလီၤယၤလၢပှၤပံပှၤကျၢၤကဲန့ၣ်လီၤ. နီၢ်ကီၢ်ကီၢ်န့ၣ်တမ့ၢ်ဘၣ်ဒံး, အဝဲကျီယၤဘျီဃဲၤဖျုမး, ဃဲၤကနၣ်မးတဘၣ်ယၤတၢ်နီတမံၤဘၣ်, အဝဲဃဲၤဖျုလၢကစၢ်ကျိာ်အဃိသတးန့ၣ် အဝဲတဲလၢယပံယကျၢၤ မ့ၢ်ကဲန့ၣ် နၤအံၤမး နဆဲးကသံၣ်ဒ်သိးကသံၣ်ပံကသံၣ်ကျၢၤ, နဆဲးဝဲဒၣ်ဒ်သိး ကသံၣ်ပံကသံၣ်ကျၢၤဒီး သးမံညီသူတဒ်လၢပှၤကျီတနုာ်ပှၤခးတထီၣ်ဘၣ်ကျါနအိၣ်ယၤ. တၢ်ဒုးန့ၣ်မးတထံၣ်ဘၣ်နီတဘျီအတံၤဧၢ, နတဲလၢယကလဲၤဆဲးကလဲၣ်. မ့ၢ်ကဲန့ၣ် ယမိၣ်သးသ့ၣ်ညါနၤ ပှၤတဲလၢနပံနကျၢၤတၢ်အဃိသတး ယမိၣ်သးကျီစါကွၢ်နၤလၢဃဲၤထံၣ်. အါ တံၤမၤကဲန့ၣ်တဂ့ၤသု နမၤခုနကျီယၤယမ့ၢ်သံ နကမၤကဲလီၤ. မ့ၢ်ကဲဒ် တံၤတကျီလၢၤဘၣ်, မ့ၢ်ယတၢ်မၤဃီန့ၣ် တံၤကမၣ်လီၤနၤမး, နမ့ၢ်အိၣ်ဖဲတံၤတဝီန့ၣ် အိၣ်မ့ၢ်မူနီၢ်, ဟးဖှဲးစံဒီးနဖှဲးဒီဖှဲးဒီဖှဲးလီၤ ဟးတမျၢ်တၢ်ဟးမၤတၢ်အၢတၢ်သီရ့ၣ်. ကစၢ်ဧၢ, တံၤဧၢ မ့ၢ်ဘၣ်တဲတၢ်တဖၣ်န့ၣ် ယတမၤဘၣ်, ယသးဟ့ဒိၣ်လၢကတၢၢ် ယသးဆါဒိၣ်လၢကတၢၢ်န့ၣ် တၢ်မၤတခိၣ်န့ၣ်လီၤ. တံၤဒဲး အဃိသတးန့ၣ် တံၤမၢလီၤနၤကဲလီၤ. တၢ်မၤဟီဒုး နမ့ၢ်မၤ နမ့ၢ်တၢ်မၤဖဲတံၤတအဲၣ်ဘၣ်ခါန့ၣ် နမ့ၢ်မၤဒုးနီၤ, အံၤ တံၤပဲပျိၢ်တခိၣ်အံၤန့ၣ် ထံၣ်လီၤမ့ၢ်ဧါ, ပဲပျိၢ်တခိၣ်အံၤ အဝဲတယွ့ပှၤပံပှၤကျၢၤဘၣ်နီၤဝါ. မ့မ့ၢ်မ့ၢ်တံၤ ယတမၤဘၣ်, တဲနၤ ယအၢၣ်လီၤနၤပှၢ်တၢၢ်လီၤ, ယတမၤဘၣ် တၢ်ဖံးတၢ်မၤသ့ၣ်တဖၣ်န့ၣ်. အဃိသတးန့ၣ်ဒီး အါခီၣ်နၢန့ၣ် ဘါလီၤဝဲဒၣ်တဝီသးပှၢ်သၢထံၣ်ဝံၤဘျီဒီး အဝဲဟးက့ၤဝဲဒၣ်န့ၣ်နီၤ. ပှၤပကတဲလၢချ့နီၤ အဝဲဟးက့ၤဖဲန့ၣ်လီၤဒုး ဒ်သိးဖဲန့ၣ် အသရၣ်သ့ၣ်မနၤ သရၣ်ဖါတံၢ်နိၣ်အီလၣ်သ့ၣ်မနၤ မၤလိအီၤသဲကွဲးသ့ၣ်မနၤ ၡိၣ်လၢာ်ကၠီပျီဘျီဒုဒီး လၢအကဘၣ်မၤလိအါထီၣ်န့ၣ်တအိၣ်လၢၤဘၣ်အဃိသတးန့ၣ်ဒီး အါခီၣ်နၢန့ၣ်တဲဝဲဒၣ်, တံၤဧၢ, ဝဲဒၣ်ယၤဒုးယသ့ထီၣ်တၢ်ကူၣ်ဘၣ်ကူၣ်သ့ဖးဒိၣ်အံၤနၤ, မ့ၢ်သ့မ့ၢ်ဘၣ်န့ၣ် ယအဲၣ်ဒိးဟးဟးဃုမၤလိအါထီၣ်ဒံးလၢတၢ်လၢဟၢဃၢၤဒံး မ့ၢ်နဟ့ၣ်ယၤအခွဲးကသ့ဧါ. နမ့ၢ်ဆိကမိၣ်လၢအဂ့ၤလၢနဂီၢ်, နမ့ၢ်ဆိကမိၣ်လၢအဘၣ်လၢနဂီၢ်ဒီး နကစၢ်ဟးဃုမၤလိသ့မး, တၢ်မၤဟီနတဘၣ်သးပ့ၤနီၣ်တံၤတဂ့ၤ, မ့ၢ်လီၤဒီးနတဘၣ်သးပ့ၤနီၣ်နကစၢ်တဝီလၢနမိၢ်နပၢ်အသံတဝီဖျၢၣ်န့ၣ်တဂ့ၤ. မ့မ့ၢ်မ့ၢ်တံၤ နမ့ၢ်ဟ့ၣ်ယၤအခွဲးန့ၣ်ကဲလီၤ. စးထီၣ်ဖဲန့ၣ်န့ၣ်နီၤ အါခီၣ်နၢန့ၣ် ဟးလူၤဃုဝဲဒၣ်သရၣ်တဂၤဝံၤတဂၤ, တဂၤဝံၤတဂၤ, သ့ၣ်ညါဝဲတဂၤလဲၤမၤလိတဂၤ, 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 သ့ၣ်ညါတဂၤလဲၤမၤလိတဂၤ, မၤလိဘၣ်ညါသရၣ်န့ၣ် အကလုာ်အကလုာ်နီၤ. ဖဲန့ၣ်ခါန့ၣ် အဝဲမၤလိညါဒီဒူၣ် ဟးတိဝဲဒၣ်တဂၤဝံၤတဂၤ တဂၤဝံၤတဂၤ တဂၤဝံၤတဂၤ လၢခံဘျီန့ၣ်နီၤ အဝဲနၢ်ဟူဝဲဒၣ်လၢသရၣ်မုၣ်အိၣ်တဂၤနၤဧၢ, နာ်က့အဝဲသ့ၣ်ညါဝဲဒၣ် ယဟးမၤလိတၢ်သ့ၣ်တဖၣ်အံၤန့ၣ် လၢအပိာ်ခွါလဲၣ်လဲၣ် ခဲခါအံၤနၢ်ဟူဒီးလၢအပိာ်မုၣ်တဂၤဒီး အပိာ်မုၣ်တဂၤန့ၣ် အမံၤဝဲဒၣ်လၢဖံဝါခိၣ်နီၤ. တၢ်လၢဖံဝါခိၣ်န့ၣ် ပှၤတဲဝဲဒၣ်အီၤန့ၣ် အတအိၣ်လၢတဝီဘၣ်, အအိၣ်လၢဝၤသွၣ်ခိၣ်လီၤ. အိၣ်လၢဝၤသွၣ်ခိၣ်န့ၣ် ပှၢ်အီၤန့ၣ် အဝဲယူၤစံၣ်လၢဟီၣ်ခိၣ်ဖီလာ်အီၤစံၣ်သ့, စံၣ်လၢတၢ်ဖၢခိၣ်အီၤဒီးစံၣ်သ့, စံၣ်လၢထံကျါအီၤဒီးစံၣ်သ့လီၤ. တၢ်ဃိသတးန့ၣ် ပှၢ်ဝဲနၢ်ဟူဝဲကဲန့ၣ်အဃိသတးန့ၣ် ဆိကမိၣ်ဒီးဖံတဂၤဒီး ယကဘၣ်လဲၤမၤလိတၢ်လၢအိၣ်တီတီ. တၢ်ဃိသတးန့ၣ် လၢခံတနံၤလီၤဒီး အဝဲဆၢတဲာ်လီၤသးလံနီၤ. ဝံၤဒီးတၢ်ဘိၣ်တၢ်ကၠီၤဘျီဒုဒီး တကၢထီၣ်ခံထီၣ်ဒီး လဲၤဝဲဒၣ်လၢဖံဝါခိၣ်အိၣ်ဝဲဒၣ်တၢ်လီၢ်တလီၢ်န့ၣ်လီၤနီၤ. ဝဲလဲၤလဲၤလဲၤဝဲဒၣ်ဘၣ်ပၠးလၢမုၢ်ဟါလံ, လဲၤတုၤန့ၣ်မုၢ်ဟါ စးလၢဟးလၢဂီၤခီ တၢ်ဖဲန့ၣ်ခါဟးလၢခီလဲၣ် လဲၤလၢဂီၤခီဒီးတုၤလၢမုၢ်ဟါမး လဲၤတုၤဝဲဒၣ်လၢဖံဝါခိၣ်အိၣ်ဝဲဒၣ်ဝၤသွၣ်ခိၣ်တဖျၢၣ်န့ၣ်လီၤ. အဝဲလဲၤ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 ဘျီဒီး လဲၤတုၤဝဲဒၣ်လၢဝၤသွၣ်ခိၣ်ဘျီဒီး အိၣ်ဝဲဒၣ်လၢဒဲတဖျၢၣ်န့ၣ်လီၤနီၤ. အိၣ်ဝဲဒၣ်လၢဒဲတဖျၢၣ်ဒီး အဝဲလဲၤကိးဝဲဒၣ် ဝ့ၢ်ဖံဝါခိၣ်, ဝ့ၢ်ဖံဝါခိၣ်ဧၢ, ဝ့ၢ်ဖံဝါခိၣ်. တဲထံၣ်ဝဲအိၣ်နီတဂၤဒီး မ့ၢ်ဖံဝါ မ့ၢ်ဒဲတဖျၢၣ်အကစၢ်တအိၣ်ဘၣ်ဃီဧါ. ဖဲခါန့ၣ်နီၤ အဝဲတပာ်လီၢ်သူၣ်ပာ်လီၢ်သးဘၣ်န့ၣ် လၢအလီၢ်ခံန့ၣ်နီၤ ဖံသးပှၢ်တဂၤန့ၣ် ဟဲဖီၣ်ဝဲဒၣ်အဖံဘၣ်ခိၣ်န့ၣ်လီၤ. လၢဖံသးပှၢ်ဖီၣ်ဖံဘၣ်ခိၣ်ဘၣ်န့ၣ် အဝဲဖီၣ်ဝဲဒၣ်ဖံသးပှၢ်အစုလီၤဒီးဝံၣ်ဝဲဒၣ်န့ၣ်, လၢအဝံၣ်ဘၣ်န့ၣ် ဖံသးပှၢ်တဂၤန့ၣ် ဖျိးလၢတၢ်ဖးဖီဒီး ဖံသးပှၢ်ပျ့ၢ်န့ၢ်အခိၣ်ဆူၣ်ချုးဒီး ဖံသးပှၢ်ယိဒ် အဝဲလီၤတဲာ်ဝဲဒၣ်လၢကပ့ၤကျါန့ၣ် ပျၢ်ကလးဘျီဒီး အခိၣ်ဆူၣ်အိၣ်တီၢ်ညါလၢ ဖံဝါခိၣ်တဂၤန့ၣ် အစုလိၤန့ၣ်တဘိခံဘိညါ. တၢ်ဃိသးအံၤဒီး ဖံဝါခိၣ်ကွၢ်ဝဲဒၣ်အမဲာ်လီၤ ဖံဝါခိၣ်စံးအီၤ နၤန့ၣ်မတဂၤလဲၣ်. အဝဲကွၢ်ညါဖံဝါခိၣ်မဲာ်န့ၣ် မုာ်ယုၢ်လၢ်, ဆိကမိၣ်ဝဲ နသးပှၢ်အံၤ နကၠီၤထုးလၢကခိၣ်သၣ်ဃံ, ယကယါနၤဖးဒိၣ်လီၤပျဲညါ. တၢ်ဃိသးန့ၣ် အဝဲတတဲဆၢဘၣ်, တတဲဆၢဘျီဒီး အဝဲဟဲစံၣ်အီၤလၢကမၤဒၢၣ်လီၤ ဖံဝါခိၣ်န့ၣ် ဖံဝါခိၣ်ပလဲၤဝဲ ဖံဝါခိၣ်ထူဒီးအသးန့ၣ်ပှၢ်န့ၣ် အဝဲလီၤတၢ်အဲၣ်လီၤလၢကပ့ၤကျါန့ၣ် ပရိခံဝီတဝီန့ၣ် ဝ့ၢ်တၢ်ဃိသးန့ၣ် အဝဲဆိကမိၣ်ဒီး ဖံတဂၤအံၤပျံၤဂၤလ့ၣ်, တၢ်မၤအဝဲတသ့ၣ်ညါဝဲလၢဖံဝါခိၣ်အမ့ၢ်ဖဲန့ၣ်ခါန့ၣ်, တၢ်ဃိသးဒီး နၤရံ နကဘၣ်ထံၣ်ဘၣ်ယကၠိကမီၤတၢ်ဃီဝဲ, တၢ်ဃိသးန့ၣ်ဒီး အဝဲပာ်ဝဲဒၣ် ပာ်ပနီၣ်ဝဲဒၣ်တၢ်ဒီးအခီၣ်န့ၣ်ဆူၣ်မ့ၢ်ဧါ, အဝဲထုးထီၣ်ဝဲဒၣ်အခီၣ်ခံခီန့ၣ် ဝဲလူၤဘျ့တဲညါဖံဝါခိၣ်န့ၣ် လူၤဘျ့လူၤဘျ့လူၤတဲလူၤထူလူၤယီၢ်လူၤခးပၢၢ်လူၤတဖှိဒိၣ်ညါန့ၣ်, ဖံဝါခိၣ်ဒီးပလဲၤညါ ကၠီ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 ဒီး ဖံဝါခိၣ်ပလဲၤတပူၤဘၣ်ဒီး လၢဖံဝါခိၣ်ပလဲၤတပူၤဘၣ်လီၤဒီး ဖဲန့ၣ် အခီၣ်နၢအခီၣ်န့ၣ် အခီၣ်နၢအါအါတခီန့ၣ် ဟဲလီၤဝဲတီတီဖံဝါခိၣ်သးနၢပှၢ်ဒီး လၢကဘၣ်ဖံဝါခိၣ်သးနၢဘျါဘျါန့ၣ်ဒီး ဖံဝါခိၣ်န့ၣ် အီၣ်ဖျိးအံၤဝဲဒၣ်အခီၣ်ဘျီဒီး ဖံဝါခိၣ်န့ၣ် ပလဲၤဝဲဒၣ်ဃိန့ၣ်, ဖံဝါခိၣ်န့ၣ် ဆိကမိၣ်လၢသးအီၤ ပှၤတဂၤန့ၣ် တမ့ၢ်ကလီကလီအံၤမ့ၢ်လီၤခၢ တၢ်ဃိသးန့ၣ် ဖံဝါခိၣ်စံးအီၤ နၤန့ၣ်မတဂၤလဲၣ်, မ့ၢ်ဘၣ်တဲနၤတီတီယၤအံၤ အါခီၣ်နၢလီၤ. အိ နၤန့ၣ်အါခီၣ်နၢ တဂၤဃီဖဲပှၤပံပှၤကျၢၤအါခီၣ်နၢန့ၣ် အကဲနၤဟီဧါ, အကဲယၤလီၤမ့ၢ်တၢ်တဂၤန့ၣ်, မ့ၢ်ကဲခါခါအံၤန့ၣ်ကလဲၤဖဲလဲၣ်. မ့ၢ်ဘၣ်တဲနၤတီတီန့ၣ် ယဟဲဖဲဖဲလၢယကဟဲမၤလိသဲကွဲးလၢဖံဝါခိၣ်အအိၣ်လီၤ. နၤန့ၣ်မ့ၢ်နကဲမတဂၤလီၤ. ယၤဒ်ယတကဲမတဂၤလၢန့ၣ် ယတတဲပျးနၤဒံးဘၣ်. တၢ်ဃိသးန့ၣ် ခါခါအံၤန့ၣ် နၤန့ၣ်နသ့ဘၣ်တၢ်ထိသ့ၣ်မနုၤတစဲးတမှဲးအံၤဧါ, ဖံဝါခိၣ်စံးအီၤ, သ့ဒုးသ့တစဲးတမှဲးမ့ၢ်, တၢ်မုၢ်ဃီဒုး တသ့အါအါဘၣ်, တၢ်ဃိသးန့ၣ် ဟဲဃ့မၤလိသးလၢဖံဝါခိၣ်အိၣ်မး, နဂ့ၢ်နမ့ၢ်သ့တစဲး နဘၣ်စါကွၢ်လၢယၤတစဲးလီၤ. တလိၣ်ဘၣ် ဖံဖံ ယတမၤဘၣ်ဖံ, ပှၤဝဲကြီထီၣ်စုမးတချ့ဒီး ဖံဝါခိၣ်ဟဲယီၢ်ထူယီၢ်တဲာ်ဝဲအီၤကစၢ်နဂ့ၢ် ပလဲၤလဲၤလိၤလီၤနၤဧၢ, စးထီၣ်ဖဲန့ၣ်တၢ်အီၤဒုး အဝဲသ့ဂၤသဲကွဲးတစဲးတမှဲးယဲ ဘၣ်ဃးလၢပလဲၤတပၤဘျံးတပၤသ့ၣ်ဝဲမၤန့ၢ်တစဲးတမှဲးအံၤဒီး တၢ်ဃိသးန့ၣ် ပှၤအါခီၣ်နၢန့ၣ်ပလဲၤ, အါခီၣ်နၢပလဲၤ ဖံသးပှၢ်တဂၤဒုးယူၤလၢတၢ်ဖးဖီန့ၣ် ဖံသးပှၢ်ယူၤတဖှံအီၤတကဲမးလၢဆီဒူၤတဖှံအီၤန့ၣ်နၤ, ပှၤဝဲပလဲၤဝဲပလီၤဝဲပလဲၤဝဲပလီၤဝဲပလဲၤပလီၤပလဲၤပလီၤ ပှၤယံာ်ယံာ်လီၤဒီး ဖံဝါခိၣ်ညိလီၤလၢပှၤပူၤတဆူန့ၣ်ခိၣ်ဘျီဒီး ဖံဝါခိၣ်အခီၣ်န့ၣ် ခွဲးထီၣ်ဝဲဒၣ်လၢပှၤခိၣ်သၣ်ခံကိဖျၢၣ်ဒီး အဝဲကွံာ်အီၤဒၣ်တီတီ အါခီၣ်နၢအိၣ်န့ၣ်, ကွံာ်လီၤဝဲဒၣ်တီတီအါခီၣ်နၢအိၣ်ဘျီဒီး ပှၤအါခီၣ်နၢန့ၣ် ကွၢ်ဝဲဒၣ်တၢ်ခိၣ်ကိဖျၢၣ်န့ၣ်ဟဲလီၤဒီး အါခီၣ်နၢတဲာ်ဖျိးလၢအခိၣ်န့ၣ် လၢအခီၣ်နၢအါအါန့ၣ်ထးဘျီန့ၣ် တၢ်ခိၣ်ကိဖျၢၣ်န့ၣ်သဲၣ်ဖးကွၢ်, ဝဲတၢ်ဃိသးန့ၣ် တၢ်ဃိသးန့ၣ် ဝဲဖံသးပှၢ်ဆိကမိၣ်ပှၤယကနၣ်နၤ, လၢခံလီၤဒီး ဖံသးပှၢ်န့ၣ် ဖီၣ်ထီၣ်ဝဲဒၣ်လၢဝၣ်ထီဒူတဘိနၤဧၢ, ဝၣ်တဘိန့ၣ်တဖုၣ်ဘၣ်, တၢ်ဃိသးန့ၣ်ဒီး အဝဲကွံာ်ဆဲးဝဲဒၣ်အါခီၣ်နၢန့ၣ် အဝဲကွံာ်ဝဲဒၣ်အါခီၣ်နၢဒီးဝ့ၢ်, အါခီၣ်နၢကွၢ်ဝဲဒၣ် ဝၣ်တဘိအံၤဟဲလံမ့ၢ်နီၤ, တၢ်ဃိသးန့ၣ်ဒီး အါခီၣ်နၢန့ၣ် ပလဲၤစိာ်လီၤဒီး ဖီၣ်န့ၢ်ဒၣ်ဝၣ်တဘိန့ၣ်ဒီး ဆဲးထူလီၤဝဲဒၣ်လၢခိၣ်ဘ့ၣ်ခိၣ်န့ၣ်ဒီး အူ, အဃိသးန့ၣ်ဒီး အဝဲကွၢ်ထံဝဲဒၣ်ဝၣ်တဘိန့ၣ် ဝၣ်တဘိအံၤ အါခီၣ်နၢန့ၣ်မ့ၢ်နီၤ အါခီၣ်နၢကွၢ်ထံဝဲဒၣ်ဝၣ်တဘိဘျီဒီး ဝၣ်တဘိအံၤဘၣ်လၢပှၤကုၢ်ပှၤကညီပှၤဆဲးတိမ့ၣ်အူ ဝၣ်တဘိအံၤဟီဧဲ, တၢ်ဃိသးန့ၣ်ဒီး အဝဲဖီၣ်ထီၣ်ကဒါဝၣ်တဘိန့ၣ် မူမူနီၤဒီး အဝဲကွံာ်ကဒါလၢဖံသးပှၢ်အိၣ်န့ၣ်လီၤ, အဝဲကွံာ်ညါတီတီဖံသးပှၢ်သးနၢပှၢ်တီတီအသးအိၣ်န့ၣ်လီၤ, အဝဲကွံာ်ဝဲဝံၤဘျီန့ၣ်ဒီး ကွံာ်ဝဲဒၣ်ဆှံယီၤဒီး ဖံသးပှၢ်ဒီးကွၢ်ဝဲဒၣ်အံၤ ဝၣ်တဘိအံၤဟဲလိၤတီတီယသးလီၤမ့ၢ်နီၤ, ဖဲန့ၣ်ခါန့ၣ်ဒီး ဖံသးပှၢ်န့ၣ်ချ့လီၤအခီၣ်ဆှံယီၤန့ၣ် အဝဲဖီၣ်ကဒါဝၣ်လၢအီထီတပၤန့ၣ် ကွၢ်ကလးဘျီဒုန့ၣ် ဝ့ၢ် အါခီၣ်နၢနာ်ဂ့ၤ ဆိကမိၣ်ဝဲရၤလ့ၣ်, ဖဲန့ၣ်ခါန့ၣ်ဒီး ဖံသးပှၢ်က့ၤကွံာ်ကဒါထီၣ်လၢအအိၣ်ဒီး ဖံသးပှၢ်က့ၤကွံာ်ဒီး အဝဲဖီၣ်န့ၢ်ကၠိ ဖီၣ်န့ၢ်ကၠိဘျီဒုယါန့ၣ်ဒီး အဝဲကမၤထီၣ်ဝဲဒၣ် အသရၣ်အကွဲးလၢမၤလိအီၤတီၢ်တကွံကွဲးလီၤနီၤ, တမံၤန့ၣ်တီၢ်ဝဲဒၣ်န့ၣ် အခိၣ်တဆံအဃိသတးန့ၣ်ဒီး စးထီၣ်ဖဲန့ၣ်ဒီး အဝဲဝံၢ်ထီၣ်ဝၣ်တဘိလၢမုၢ်ဖးဖီဝံၢ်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 ဒီး အလူၤတီဝဲဒၣ်ဖံသးပှၢ်အံၤနီၤ, တီပှၢ်တီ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 တုၤလၢလီၤဘှံးလီၤတီၤဒ်သိး တမံၤန့ၣ်ကလီၤလီၤဝဲဒၣ်တီၢ်ဝဲဒၣ်တကွံအခိၣ်တကယၤဘျီဒုဒီး အဝဲအိၣ်ပတုာ်ဃဲ အိၣ်ပတုာ်ဘျီဒီး ဟးလူၤဃုကွၢ်ဝဲဒၣ်တၢ်ဖဲပှၤသီၣ်ခိၣ်န့ၣ်နီၤ, ဒီးမူခိၣ်စူၤလီၤပယၤပြဲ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 ၤန့ၣ် ဟးလူၤဃုကွၢ်ဃုကွၢ်ဃုကွၢ်လီၤတထံၣ်ဒီးဖံတဂၤန့ၣ်လၢၤဒီး တကၠိလီၤဒီးဖံလံၤ ဝဲဒၣ်ဖံတဂၤန့ၣ်ကိးတၢ်သီၣ်လံ, အါခီၣ်နၢ, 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 အတၢ်ကိးတၢ်သီၣ်နၤ ဘၣ်ဆၣ်န့ၣ် အါခီၣ်နၢဟးဃုတဘၣ်ဘၣ်စ့နၤ မ့ၢ်အိၣ်လိာ်ဖဲလဲၣ်, ဖဲန့ၣ် အါခီၣ်နၢဟးလူၤဃု ဟးလူၤဃု ဟးလူၤဃု ဟးလူၤဃုတကၠိတကၠိလီၤဒီး ဟးကနၣ်ဝဲဒၣ်အတၢ်သီၣ်လၢဟီၣ်ခိၣ်ဖီလာ်အီၤဒီး ဖံသးပှၢ်တဂၤကလုၢ်သီၣ်လၢဟီၣ်ခိၣ်ဖီလာ်အီၤဒ်လဲၣ်, ဟးလူၤကနၣ် ဟးလူၤကနၣ် ဟးလူၤကနၣ်လီၤဒီး ဖံသးပှၢ်ဖျိးထီၣ်လၢဟီၣ်ခိၣ်ဖီလာ်န့ၣ် တအူလၢဖျိးလၢတၢ်ဖးဖီန့ၣ်လီၤဒီး လၢအါခီၣ်နၢကွၢ်ဃီၤဒၣ်လၢအအိၣ်ဒီး ဖံသးပှၢ်န့ၣ်ကွံာ်လီၤဒီးပျံၤကွီၤတကွီၤလီၤဒုဒီး အဝဲပျံၤတဘိန့ၣ် ပံပာ်ဝဲဒၣ်အါခီၣ်နၢဘျီဒုဒီး အါခီၣ်နၢမၤတဘၣ်လၢၤဒီး ဖဲန့ၣ်ဘျီဒုန့ၣ်ဒီး ဖံသးပှၢ်န့ၣ်လဲၤတၢၤလီၤဝဲဒၣ်အီၤလၢတၢ်ပူၤတဆူန့ၣ်ပျိ, တၢ်ပူၤတဆူန့ၣ်ဂ့ၤ ထံပူၤလီၢ်လံၤမ့ၢ်နီၤ, ထံပူၤလီၢ်လံၤတဘျီတခီၣ်န့ၣ် ကျီၢ်လီၤတဲာ်ပနၢ်လီၤတဲာ်န့ၣ် ကျီၢ်သံတီၢ်ဖဲန့ၣ်, အိၣ်ဝဲဒၣ်ဒီး တဘျီတခီၣ်ဒီးပှၤသံသ့ၣ်မနၤ လဲၤလီၤတဲာ်အိၣ်ဖဲန့ၣ်အိၣ်က့ၤ ပှၤကညီသံန့ၣ်, အဃိသတးန့ၣ်ဒီးဖဲန့ၣ်အခါန့ၣ်နီၤ အါခီၣ်နၢန့ၣ်ပျံၤတၢ်ဘျီဒီး အါခီၣ်နၢတဲဝဲဒၣ် ဝဲဖံ, ညၢၤလီၤန့ၢ်ယၤပျံၤ ညၢၤလီၤန့ၢ်ယၤပျံၤ, ပှၢ်ယတူၢ်စိနၤလံ ယမၤနၤတပ့ၢ်လၢၤဘၣ်. နတူၢ်စိယၤတဂ့ၤနဟါ, ခဲခါအံၤနတဲနမိၢ်သးဟဲမၤလိသးလၢဖံဝါခိၣ်အိၣ်မ့ၢ်ဧါ, ယအဲၣ်ဒိးဟဲမၤလိသးလၢဖံဝါခိၣ်အိၣ်ဒီး, အဝဲဒၣ်မ့ၢ်ဘၣ်ဟ့ၣ်စ့ထဲလဲၣ်ထဲလဲၣ်န့ၣ် ယကဟ့ၣ်ခဲလၢာ်လီၤ. ယကတဲနၤလံ ကနၣ်မ့ၢ်ထံ, နဘၣ်ဟ့ၣ်ယၤစ့တအိၣ်ဘၣ်, နဂုာ်ကျဲးစၢးလၢနကစၢ်သးတမူမ့ၢ်ပူၤဖျဲးန့ၣ် ကဲဝဲဒၣ်တၢ်တခါန့ၣ် အဘူးအလဲလၢနဟ့ၣ်ယၤလီၤ ယမ့ၢ်မၤလိနၤန့ၣ်, တိၢ်နီၣ်ဃာ်နဟါ ယၤအံၤဖံဝါခိၣ်လီၤ. နၤန့ၣ်ဖံဝါခိၣ်လၢ, မ့ၢ်ယညၢၤလီၤန့ၢ်ယၤပျံၤသၢ ယကက့ၤထီၣ်လၢန့ၣ်, တညီဘၣ်နဟါ တညီဘၣ်. ခဲခါအံၤဒုးမ့ၢ်ဘၣ်တဲတတီဒုနီၤ ပှၤကၠိၣ်ဒုးကဘၣ်အါထီၣ်တကၠိၣ်လီၤ. ပှၤကၠိၣ်တကၠိၣ်န့ၣ် ကကဲဝဲဒၣ်မတၤတဂၤလဲၣ်န့ၣ် ကကဲဝဲဒၣ်နၤလီၤ. ပှၢ်ဖဲန့ၣ်ခါန့ၣ် အါခီၣ်နၢန့ၣ်အိၣ်ဝဲဒၣ်လၢတၢ်ပူၤန့ၣ် မၤတသ့မၤတဘၣ်လၢၤဒီး ပှၢ်မၤတသ့မၤတဘၣ်ဘျီဒီး အိၣ်တကၠိၢ်ဖိနီၤ အိၣ်တကၠိၢ်ဒီး မူခိၣ်စူၤပၠးလီဖျးတၢ်ပၠးလီဝဲဒံးဟဲပၠး မျးမျး မျးမျးဘျီဒီး အဝဲကွၢ်တၢ်ဒုး အဝဲအိၣ်လၢတၢ်ပူၤတဆူနီၤ တၢ်နၢအုၣ်နၢဖ့ပၠးကယၢ်ပာ် အဝဲဟိမးတဘူၣ်ဘၣ်. ဖဲလီဝဲဒံးခးမျးမျး မျးမျးခါန့ၣ်နီၤ ဖဲန့ၣ်ခါန့ၣ် ဟဲထီၣ်ဝဲဒၣ်လၢဂုၢ်သီဘျီတဘိတၢ်အပရံဘၣ်န့ၣ် မ့ၢ်ဘၣ်တဲတတီန့ၣ် ကနဲခီၣ်ဒ့ကီၢ်ညါ အဃိသတးန့ၣ်ဒီး အတၢ်ဟဲကွၢ်ဝဲဒၣ်လၢတအိၣ်အတၢ်သၣ်တဖိပၠးဒၣ် ဖံ ဖံ ဝ့ၢ် အါခီၣ်နၢတဲဝဲ တၢ်တဘိဒုးဂုၢ်မုၢ်နီၤ. အဃိသတးန့ၣ်ဒီး တၢ်အဝဲလီၤတဲာ်တၢ်ပူၤတဆူနီၤဒီး ဟီၣ်ခိၣ်လီၤဘျၢၣ်ပၠးအဃိသတးန့ၣ် အဝဲကဟးဒီးဟးတသ့ဟးတဘၣ်ဘၣ် ဒီးနၢအုၣ်ယၤဘၣ်အၢဘၣ်သီပၠးအဃိသတးန့ၣ်ဒီး ဂုၢ်တဘိန့ၣ်ဒီး လၢလီဝဲဒံးခးမျးမျးဒီး အဝဲဟဲတၢ်ဖှီၣ်ဝဲဒၣ်စွံလၢ်ဒီး ဂုၢ်တဘိဖျးယၤလံမုၢ် အဃိသတးန့ၣ်ဒီး အဝဲပလဲၤဝဲဒၣ်ဒီး ဂုၢ်တဘိန့ၣ်ဖျးဘၣ်ဝဲဒၣ်လၢထံကမျၢၢ်ထံပူၤလီၢ်လံၤအကပၤန့ၣ်ကၠီ လၢအဃၣ်အီၤသးကက့ၤဖျးကဒါအါခီၣ်နၢတထံဒီး အါခီၣ်နၢအီၤဒ်ဟးလူၤပလၢၢ်ပလၢၢ်ပလၢၢ်ဘၣ်ဝဲဒၣ်လၢတၢ်ဃံတကုာ်နၤဧၢ, မ့ၢ်ပှၤကညီဃံအကျီၢ်ဃံပနၢ်ဃံအတသ့ၣ်ညါဒီး အဝဲတအီၣ်ဝဲဒၣ်ဂုၢ်တဘိန့ၣ် အဃိသတးန့ၣ် အဖးအီၤဒီး ဂုၢ်တဘိန့ၣ်မူၤတဖျ့ဒ့ တၢ်ဂုၢ်တဘိန့ၣ်ဖးဒိၣ်ညါယဲ တၢ်နဲခီၣ်ဒ့ကီၢ်ညါဒီး တၢ်အဃိသတးန့ၣ် ဂုၢ်တဘိန့ၣ်မူၤဘျီဒီး ဂုၢ်တဘိန့ၣ်က့ၤကွၢ်ဃရၣ်လၢအအိၣ်ယၢ်ခီယၢ်ခီ အါထီၣ်ဒီးကိာ်ပူၤဖးလဲၢ်လၢ ကဟဲဖျးဒီးဝဲဒၣ်အါခီၣ်နၢဒီး အါခီၣ်နၢဂီၤလီၤဝဲဒၣ်အကိာ်ပူၤဒီး တၢ်ဃံတဘိန့ၣ်ပရူလၢ်ဒ် အဃိသတးဃံတဖျၢၣ်န့ၣ်ဝံၣ်ဝဲတန့ၢ်လၢၤဒီး ဘၣ်ဆၣ်န့ၣ်လၢအခံတကုာ်န့ၣ်ဝံၣ်ဝဲန့ၣ်ဒီး အဃိသတးန့ၣ် အလူၤပံပာ်ဝဲဒၣ်အါခီၣ်နၢလဲၤလိာ်နၤ လူၤပံပာ် လူၤပံပာ် လူၤပံပာ်ဘျီဒီး ပှၢ်ဒီးအကိာ်ပူၤအီၤအိၣ်ဒီးတၢ်တခါန့ၣ်အဃိသတးန့ၣ်ဒီး အါခီၣ်နၢဟးလူၤပလၢၢ် လူၤပလၢၢ် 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 ဘၣ်ဒီးဝဲဒၣ်လၢ ပနၢ်နၢၤတကုာ်နၤဧၢ, ဘၣ်ဝဲဒၣ်လၢပနၢ်နၢၤခိၣ်ကၠူကၠူတကုာ်ဘျီဒီး အဝဲတအီၣ်ဝဲဒၣ်ဂုၢ်တဘိန့ၣ် အဃိသတးဃံတထံၣ်ဒီး ဆဲးတၢ်အံၣ်ဝဲဒၣ်ပနၢ်နၢၤဒ်ဂုၢ်တဘိန့ၣ်သံဆူၣ်ဘၣ်. အဃိသတးန့ၣ် အဝဲဘၣ်အိၣ်လၢတၢ်ပူၤဒီနံၤဒီတနၤန့ၣ် တုၤလၢမုၢ်ဝါထီၣ်ပံလ့ပံလ့ဘျီဒီး အဝဲကွၢ်ဝဲဒၣ်တၢ်ပူၤတဆူအကပၤန့ၣ် ယဲန့ၣ်ယဲန့ၣ်ဘျီဒီး အဝဲထုးထီၣ်ဝဲဒၣ်ဒီးပနၢ်နၢၤဖဲအဆဲးသံဂုၢ်တဘိန့ၣ်ဘျီဒီး ဟးခူၣ်ဝဲဒၣ်တၢ်ပူၤကပၤလၢန့ၣ်စဲးလၢန့ၣ်စဲးလီၤဒီး ဟးလူၤထီၣ်ဝဲဒၣ်ကယီကယီတသ့ဖဲတသ့န့ၣ် ထီၣ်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 ဘျီဒီး ဟဲက့ၤထီၣ်ကၠီဝဲဒၣ်ဒီးဂုၢ်ဖးဒိၣ်တဘိန့ၣ် လံာ်ထီၣ်ဝဲဒၣ်လၢကိာ်ဘိလိၤဘျီဟီန့ၣ် အခိၣ်သၣ်ဃံအီၤဒီးဖီၣ်ဝဲဒၣ်လၢစုစ့ၣ် လၢအမဲာ်အီၤဖီၣ်ဝဲဒၣ်လၢစုထွဲလီၤဒီး ဟဲက့ၤလၢ ဝဲဒၣ်ဖံဝါခိၣ်အဒဲန့ၣ် ဟဲက့ၤတကျိးဝဲဒၣ်ဒဲ ကျိးကျိး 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 ဖံဝါခိၣ် ကျိးကျိး ကျိးကျိးဒီး ဖံဝါခိၣ်အီၤဒီး ဘၣ်ပၠးလၢအမံ ဘၣ်ပၠးလၢအမံဂဲၤထၢၣ်တအါတိၢ်တအါယၤဘၣ်အဃိသတးန့ၣ်ဒီး ယဆိကမိၣ်မတၤတဂၤဖိသၣ်ဟဲကွဲတဂၤလဲၣ် ကဘၣ်လၢပူၤကွံာ်ဝဲဟဲမၤလိသဲစံၣ်ဖျိးဒူၣ်န့ၣ်ဟါ ဝဲဟဲမၤလိတၢ်စုသ့ၣ်ခီၣ်ဘၣ်စံၣ်ဖျိးဒူၣ်န့ၣ်ဟါ ဒီးမတၤတဂၤလဲၣ် မ့ၢ်အဲၣ်ဒိးသ့ၣ်ညါမတၤတဂၤဟဲအိးထီၣ်ကြဲးမး. အဃိန့ၣ်ဒီး ဖံဝါခိၣ်အီၤဒီးဂဲၤထၢၣ်ဒီး ဖံဝါခိၣ်အိးထီၣ်ဝဲဒၣ်ကြဲးန့ၣ် ဖံဝါခိၣ်အိးထီၣ်ကြဲးလီၤဒီး ထံၣ်ဝဲဒၣ်လၢအါခီၣ်နၢဒ်ကစၢ်ဝဲဖုဆၢဖုညီဒီး ဟ့ၣ် နၤလီၤမး နတသံဒံးဧါ. ယသံကန့ၢ်ဝဲလဲၣ် ယသံကန့ၢ်ဝဲလဲၣ် တိၢ်နီၣ်လၢယမံၤ ပှၤပံပှၤကျၢၤအါခီၣ်နၢနၤဝဲ တၢ်အဃိသတးန့ၣ်ဒီး အဝဲဖီၣ်ထီၣ်ဂုၢ်တဘိန့ၣ် အဝဲကွံာ်ဝဲဒၣ်လၢဖံသးပှၢ်အိၣ်န့ၣ် ကွံာ်ဝဲဒၣ်လၢဖံသးပှၢ်အိၣ်လီၤဒီး ဖံသးပှၢ်တဂၤန့ၣ်ဒီး မၤယၤယဲန့ၣ်တဂ့ၤ မၤယဲန့ၣ်မၤယဲန့ၣ်တဂ့ၤ အဝဲကွံာ်လီၤဒီး ဖံသးပှၢ်န့ၣ် ပျဲန့ၢ်ဝဲဒၣ်ဂုၢ်တဘိန့ၣ် ကွံာ်ဖျိးဝဲဒၣ်လၢဒဲချၢန့ၣ်ပူၤ ပှၢ် ဖံဘၣ်တဲတတီဒုနီၤ အဝဲတဲဝဲဒၣ်အါခီၣ်နၢန့ၣ် ဖံဘၣ်တဲတတီဒု ဝဲဒၣ်ပျၢ်ဖံတၢ်ကမၣ်မး ဘၣ်မနုၤဃိလဲၣ် ပှၤလၢအအဲၣ်ဒိးမၤလိသဲကွဲးလၢဖံအိၣ်သ့ၣ်တဖၣ်န့ၣ် လၢညါန့ၣ် ဟဲဝဲဒၣ်ဒီဒူၣ်ညါ ဟဲဘျီန့ၣ် ဖံလဲၤပာ်လီၤဖဲတၢ်ပူၤတဆူန့ၣ် အါတက့ၢ်န့ၣ် ပျံၤတၢ်ကိးပသူဒီးဟီၣ်ဒီးယၢၤ ဆံၣ်ဆါဘၣ်သး အ့ၣ်ဆါဘၣ်သးအဃိသတးန့ၣ် ဖံလဲၤထုးထီၣ်က့ၤအီၤ လၢနဲဒၣ်တဂၤအံၤန့ၣ် တကိးပသူထီၣ်ဘၣ် မ့ၢ်ဝံၤလီၤဒီးဂုၢ်လၢအမၤသံတ့ၢ်လံတၢ်ဖိတၢ်လံၤသ့ၣ်တဖၣ်န့ၣ်ဒီး နဟဲက့ၤထီၣ်ကၠီပၠး တၢ်ဃိသတးန့ၣ် စးထီၣ်တၢ်တနံၤညါအံၤနီၤ ဖံကတူၢ်လိာ်နၤလၢဘၣ်မၤလိတၢ်သ့ၣ်တဖၣ်န့ၣ်လီၤနီၤ. ပှၢ်ဃိသတးန့ၣ်ဒီး အဝဲသးခုဝဲဒၣ်န့ၣ် ဖံမ့ၢ်ဘၣ်တဲတီတီဒုနီၤ လၢဟဲတုၤသီသီပှၢ်နပၢၤယၤန့ၣ် ယပှံၢ်အီၤနၤဖးဒိၣ်ညါ မ့ၢ်သ့ၣ်ဘၣ်ဘၣ်သးမၤနၤတုၤလၢသံညါ တၢ်မၤခဲခါဒီး ယသ့ၣ်ညါလၢနတူၢ်လိာ်ယၤလံ ယသ့ၣ်ညါပၠးလၢနကဲဖံဝါခိၣ်လံလီၤဒီး ယတၢ်ကမၣ်မ့ၢ်အိၣ်လၢနဖၢခိၣ်ဒီး ဝံသးစူၤပျၢ်ယတၢ်ကမၣ်ယၤဖံ တဘၣ်နီတမံၤဘၣ်တၢ်လံၤခွါ. အဃိသတးန့ၣ် ဖံဧၢ နမ့ၢ်မၤလိယၤန့ၣ် ယကဘၣ်ဟ့ၣ်နၤစှၤလီၤ. နတလိၣ်ဟ့ၣ်ယၤနီတဘးဘၣ်, နဟ့ၣ်ယၤဝံၤလံမး. ယဟ့ၣ်လီၤနၤစ့ၢ်လဲၣ်ဖံ. ဒီးယတဲနၤဝံၤလံမ့ၢ်ဧါ ဖဲယလဲၤပာ်လီၤနၤလၢတၢ်ပူၤန့ၣ်, နမ့ၢ်မၤလိသဲကွဲးလၢကအိၣ်န့ၣ် အဝဲဒၣ်နအလုၢ်အပှ့ၤန့ၣ် နဘၣ်ဟ့ၣ်အန့ၣ်အိၣ်ဖဲနသးတမူတခါအံၤလီၤ. ခဲခါအံၤနသးတမူအတသံဘၣ်အပူၤဖျဲးအဃိသတးန့ၣ် အခီပညီနဟ့ၣ်အဝံၤလံမး. အိ ကကဲန့ၣ်ဟီဧါ. မ့ၢ်ဘၣ်တဲနၤတီတီန့ၣ်နီၤ, နၤအံၤယပာ်ပနီၣ်နၤလၢပှၤဒူပှၤကိၤ ပှၤလၢအတၢ်ပျံၤတၢ်ဖုးတအိၣ်ဘၣ်, ပှၤလၢအသ့အဘၣ်အစိကမီၤအိၣ်ဒီတဂၤညါ. မ့ၢ်ဘၣ်လၢယဆွေယမျိုးအံၤနီၤ, အဟဲမၤလိန့ၣ် ယတမၤလိနီတဂၤဘၣ်. မၤလိန့ၣ်တဲတဂ့ၤ, အလိာ်သးမ့ၢ်မၤလိအီၤဘၣ်ဝၤလီၤလိၤ ကဲလဲၣ်မး ယမၤလိတကဲဘၣ် ဖံသးပှၢ်န့ၣ်တဲအီၤ. မ့မ့ၢ်လၢနၤန့ၣ်နီၤ ပှၢ်ဘၣ်မနုၤဃိလဲၣ် နပူၤဖျဲးအံၤ နဟဲက့ၤကၠီၤပၠးလၢဂုၢ်တဘိအံၤအဃိသတးန့ၣ် ယပတြၢၤနၤမး ယကမၤလိနၤ. စးထီၣ်တၢ်တနၤညါအံၤန့ၣ် စးထီၣ်တၢ်တနၤညါအံၤန့ၣ် ယကမၤလိနၤမး. ဒီးနကမၤလိလၢမုၢ်နၤခီဖံ. အၢဒီး နမ့ၢ်မၤလိလၢမုၢ်နၤခီဒီးဂ့ၤဝဲ ပှၤဟဲထံၣ်တအိၣ်ဝဲနီတဂၤဘၣ်န့ၣ်, မ့ၢ်မၤလိနၤလၢမုၢ်ဆါခီဒီး ပှၤဟဲထံၣ်မ့ၢ်အိၣ်ဒီး ပကကွၢ်လိမၤဒိ ပကကဲဒီးပၠးယခံဒီးဃု ပှၤကန့ၢ်ဒီးယတၢ်ကူၣ်ဘၣ်ကူၣ်သ့မး. တၢ်ဃိသတးန့ၣ် ယကမၤလိနၤလၢမုၢ်နၤခီန့ၣ်လီၤ. ပှၤ မ့မ့ၢ်လၢ မုၢ်ဆါခီန့ၣ်နီၤ အဝဲဒၣ်ဖံဝါခိၣ်န့ၣ် မ့ၢ်အလဲၤအက့ၤဖဲလဲၣ်တသ့ၣ်ညါဘၣ်. လၢမုၢ်ဆါခီဒီး အါခီၣ်နၢန့ၣ် ဘၣ်အိၣ်ဝဲဒၣ်တဂၤလၢဒဲပူၤန့ၣ်, လၢမုၢ်နၤခီမးဒီး ပှၢ်ဖံသးပှၢ်န့ၣ် ဟဲက့ၤကိးဝဲဒၣ်အါခီၣ်နၢဘျီတကဲ အါခီၣ်နၢ ကတဲာ်ကတီၤသးနီၤ မုၢ်ဟါလံ, ခဲအံၤနကဘၣ်စးထီၣ်မၤလိဝဲဒၣ်တၢ်ကူၣ်ပီညါအံၤလီၤနီၤ. စးထီၣ်ဖဲန့ၣ်န့ၣ်နီၤ ဖံသးပှၢ်န့ၣ် စးထီၣ်မၤလိအီၤတၢ်ညါတပတီၢ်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 န့ၣ် အဝဲကလဲၤအိၣ်ဒီးဖဲန့ၣ်တ့ၢ်တၢ်ခံလါညါ တ့ၢ်တၢ်ခံလါဘျီဒုန့ၣ်ဒီး ပှၢ် အိၣ်တီၢ်အံၤလၢ မ့ၢ်မၤဒီးတလါန့ၣ်နီၤ အဝဲကန့ၢ်ဝဲဒၣ်တၢ်ကူၣ်ဘၣ်ကူၣ်သ့စိၤလီၤ. ဘၣ်ဆၣ်န့ၣ်နီၤ တၢ်တနံၤန့ၣ် အဝဲတဲဝဲဒၣ်ဖံသးပှၢ်န့ၣ်, ဖံဧၢ, အဝဲဒၣ်ယဲဒုးယကဘၣ်က့ၤလီၤ. အိၣ်တနံၤန့ၣ် ယတကိးဟဲကိးယၤလံ. ဒီးနကက့ၤလီၤဒ်လဲၣ်, နမၤလိတၢ်အံၤတစိၢ်ခဲလၢာ်ဒီး အိၣ်တီၢ်ဒံးအရ့ဒိၣ်တမျိုးဒံးဒီး နမ့ၢ်စဲးအိၣ်ဒီးဆူညါတလါန့ၣ် နမၤလိသ့လီၤ. ဒီးအိၣ်တီၢ်တမျိုးန့ၣ် မနုၤဒုးတၢ်မၤလိလီၤ. အိၣ်တီၢ်တမျိုးန့ၣ် ဒ်သိးပှၤဘၣ်စံၣ်လၢဟီၣ်ခိၣ်ဖီလာ်တကွဲးန့ၣ်မး. တၢ်တကွဲးန့ၣ်ဒုး ဖံတဲနၤတီတီလီၤ, ခဲဒုး ယကဘၣ်လဲၤတၢ်က့ၤတၢ်အိၣ်လီၤ. ယဘၣ်လဲၤတၢ်က့ၤတၢ်မ့ၢ်တအိၣ်ဘၣ်ဒီး ယကအဲၣ်ဒိးမၤလိဒံးနၤတၢ်တခါန့ၣ်. ပှၢ်တၢ်ဃိသတးန့ၣ်ဒီး ယဲနမ့ၢ်ကွၢ်လၢနၤလီၤမး, နတၢ်လဲၤတၢ်က့ၤမ့ၢ်အိၣ်ဒုးဒီးလဲၤန့ၣ်, တၢ်မဟီဒုးတချုးနလဲၤဘၣ်န့ၣ် နဘၣ်အၢၣ်လီၤဂၤဖံ တၢ်အၢၣ်လီၤနီၢ်တမျိုးခံမျိုးမး သၢမျိုး, ဒီးဘၣ်အၢၣ်လီၤယဲလီၤဖံ. စးထီၣ်တၢ်တနံၤညါအံၤနီၤ နမၤလိတၢ်ကူၣ်ဘၣ်ကူၣ်သ့သ့လၢယအိၣ်န့ၣ်, နကဘၣ်အၢၣ်လီၤယၤလၢ ယတသံဘၣ်တမဲာ်ညါန့ၣ် တၢ်ကူၣ်ဘၣ်ကူၣ်ဖဲ တၢ်ကူၣ်ဘၣ်ကူၣ်သ့ဖဲနသ့တခါန့ၣ် နဟးဟ့ၣ်လီၤပှၤညီတန့ၢ်နီတဂၤဘၣ်. ခံမျိုးတမျိုးန့ၣ် ယမ့ၢ်သံမးဒီး အဝဲဒၣ်နမၤလိပှၤသ့ၣ်တဖၣ်အံၤလၢနအဲၣ်ဒိးမၤလိတဂၤနမၤလိသ့, လၢသၢမျိုးတမျိုးန့ၣ် တဘျီလၢ်လၢ်ဖဲနဟးထီၣ်ဟးလီၤ နမ့ၢ်တိဘၣ်ဖုးဒုၣ်ဒါ မ့ၢ်ဘၣ်ကဲဘၣ်ဖုးလၢယဘူးယတံၢ် မ့ၢ်ဘၣ်ဖုးလၢယဆွေယမျိုး မ့ၢ်ဘၣ်ဖုးလၢယၤန့ၣ်မး, နဘၣ်အၢၣ်လီၤယၤလၢနတထီဒါယၤဘၣ်. ဖံ, ယတထီဒါနၤဘၣ်. ယဒုၣ်ယဒါမ့မ့ၢ်နာ်ဂ့ၢ်လၢနၤန့ၣ် ယတထီဒါနၤဘၣ်. မ့မ့ၢ်နဆွေနမျိုးနာ်ဂ့ၢ် ယတထီဒါဘၣ်, ယတမၤတၢ်နီတမံၤဘၣ်. နအၢၣ်လီၤယၤဝံၤလံနီၤအံၤ, နအၢၣ်လီၤယၤဒုး နမ့ၢ်လူၤပိာ်ထွဲဒုးနၤဒုး နကလဲၤဘၣ်ကျဲဂ့ၤဝါဝါလီၤ. လၢနအၢၣ်လီၤယၤဝံၤ နမ့ၢ်တလူၤပိာ်ထွဲဘၣ်ဒုးနၤဒုး နကဘၣ်သံလီၤ မုၢ်တနံၤန့ၣ်. ဒီးဖံ မ့ၢ်ကဲန့ၣ် မၤတသ့မၤတဘၣ်ဘၣ်နီၤ, အဝဲဒၣ်ယကလဲၤလီၤနီၤ. အဃိသတးန့ၣ်ဒီး အဝဲဘါလီၤဝဲဒၣ်ဖံဝံၤဘျီဒီး တကၢထီၣ်ခံလီၤဒီး အဝဲဒံးဝဲဒၣ်န့ၣ် အဝဲက့ၤဝဲဒၣ်န့ၣ်နီၤ. က့ၤဝဲဒၣ်လၢအဝဲဒၣ်ဖုနီၣ်အီလၣ်တဝီန့ၣ်လီၤ. က့ၤတုၤလၢန့ၣ်ဘျီန့ၣ်ဒီး ပှၢ်က့ၤဆ့ထံၣ်လိာ်သးဒီးအဖိသၣ်မုၣ်ဒီးနၤ, ဖဲအဆ့ထံၣ်လိာ်သးလၢအဖိသၣ်မုၣ်တနၤန့ၣ်နီၤ အဖိသၣ်မုၣ်အီၤဒုးတဲအီၤ, ကၠီဧၢနီၤ ဝဲဒၣ်ယဘၣ်သးတဲနၤတၢ်အိၣ်တမံၤမး. ဘၣ်မနုၤဃိလဲၣ် ဖဲနလဲၤဟးလီၤမၢ်တလါခံလါအတီၢ်ပူၤန့ၣ်နီၤ လၢတၢ်ပရၢဟဲဝဲဒၣ်လၢယအိၣ်လီၤ. အဝဲဒၣ်လၢအဝဲဒၣ်ပီၣ်လဲၣ်နံၤန့ၣ်နီၤ ယမိၢ်တဂၤန့ၣ် အိၣ်တဆူၣ်ဘၣ်နၤ တချုးလီၤအဃိသတးန့ၣ် ပှၤမၢယက့ၤမး. ဒီးဒ့မုၢ် နမ့ၢ်က့ၤနကဟဲဒံးဧါ. ဒီးယမ့ၢ်က့ၤဒ်ယဟဲဝဲယၤ ကၠီမ့ၢ်ဘၣ်တဲတီ ယလီၤဖးတကဲဘၣ် ယလီၤဖးလၢနၤန့ၣ်တကဲနီတနံၤနံၤနီတနၤနၤဘၣ်. ဖဲန့ၣ်ခါန့ၣ်ဒီး အါခီၣ်နီၤတဲ, ယၤနာ်ဂ့ၢ်ကဲန့ၣ်လီၤ ဒ့မုၣ်ဧၢ, မ့ၢ်ဘၣ်တဲတီတီန့ၣ် ယလီၤဖးလၢနၤတနၣ်ရံၣ်မးတကဲဘၣ် တနံၤန့ၣ်တဲရံၣ် တနံၤတသီမးတသ့ဘၣ်. အဃိသတးန့ၣ် မ့ၢ်သ့မ့ၢ်ဘၣ်နီၤ ယလဲၤကနၣ်ဂ့ၢ်တပူၤလၢ်လၢ် ယဟးနၣ်ဂ့ၢ်တပူၤလၢ်လၢ်န့ၣ် ယမိၣ်သးဟးကမၢနၤလၢယကိာ်ပူၤနီၢ်ဆါဒံး. တၢ်မၢခီ ဘၣ်မနုၤလီၤ တၢ်မၢခီဘၣ်မနုၤလီၤကၠီ, တဲတဲ နမ့ၢ်တတဲဘၣ်ဒီး ယတအဲၣ်ဘၣ် နဘၣ်တဲလီၤ. တၢ်မၢခီ နအိၣ်လၢယဟးကမၢနၤလၢယကိာ်ပူၤ နမ့ၢ်အ့ၣ်ဆါဆံၣ်ဆါလၢယကိာ်ပူၤဒီး ယအီၣ်ဘၣ်ဝဲနအ့ၣ်ဧါ. ကၠီနတဲထီၣ်ယဲယဲအံၤ အဃိသတးန့ၣ်ဒီး ပှၢ်တၢ်ပိာ်မုၣ် နီၢ်ခွဲးဖီန့ၣ်ဝ့ၤဝဲဒၣ်အဖုဖဲဘ့ၣ်န့ၣ် နာ်ဂ့ၢ်ဒ့မုၣ်ဧၢ နတဲလၢနကဟးက့ၤလၢယအိၣ်န့ၣ် ယတနာ်အီၣ်နၤပသ့ဘၣ်. ကၠီ နာ်အီၣ်ယၤအီၤ တဘၣ်နီတမံၤဘၣ်. ယၤန့ၣ်ယကတီလၢနၤ ယကဟးက့ၤလၢနအိၣ်တပှၢ်တၢၢ်လီၤ. ယၤဒုးယတနာ်အီၣ်နၤဘၣ်. မ့ၢ်ကဲန့ၣ်ယကတဲနၤကၠီ, နမ့ၢ်တနာ်အီၣ်ယၤဘၣ်န့ၣ် တၢ်တနၤညါအံၤ ကွၢ်လၢနအဲၣ်ဒိးမၤယၤန့ၣ် ယကဒိးခဲလၢာ်လီၤ. တပှၢ်တၢၢ်ဧါဒ့မုၣ်, တပှၢ်တၢၢ်လီၤ. တၢ်ဃိသတးန့ၣ်ဒီး အဝဲအၢၣ်လီၤဝဲလိာ်သးယဲၢ်လီၤဒီး ဖဲန့ၣ်ခါန့ၣ်နီၤ တၢ်တနၤန့ၣ်ဒီး အဝဲဒၣ်အါခီၣ်နၢန့ၣ် မၤဝဲဒၣ်တၢ်လၢအအဲၣ်ဒိးမၤဝဲဒၣ်ခဲလၢာ်ခဲဆ့န့ၣ်နီၤ. ပမ့ၢ်တဲလၢကၠီလီၤအဲၣ်တဲအသိးဒီး အဝဲဖဲကံၤဝဲဒၣ်ဝံၤဝဲဒၣ်ဖဲန့ၣ်နီၤ. ပကတဲလၢဂီၤခီဘျီဒီး အဖိသၣ်မုၣ်န့ၣ်က့ၤဝဲဒၣ်လၢအတဝီန့ၣ်နီၤ. အဖိသၣ်မုၣ်က့ၤလၢအတဝီဘျီန့ၣ်ဒီး ပှၢ်အီၤနာ်က့ အဝဲအိၣ်လၢ တဝီတဖျၢၣ်ယံာ်ယံာ်လီၤဒီး အဝဲနီၣ်ဘၣ်ဝဲဒၣ်လၢအတကိးသဲး လၢအပူၤကွံာ်အဒိၣ်ထီၣ်ဃုာ်တဝီ အအိၣ်ဖျဲၣ်တဝီ အဖှံစၢ်တဝီန့ၣ်မ့ၢ်နီၤ အဝဲနီၣ်ဘၣ်ဝဲဒၣ်အံၤလီၤနီၤ. အဝဲနီၣ်ဘၣ်က့ၤဝဲဒၣ် အါခံပူၤ နီၢ်သူဒီးဖးလဲၢ်နၢ်န့ၣ်လီၤနီၤ. မ့ၢ်ဘျီဒီးသီခါသဲးဒီးအမိၢ်အပၢ်လၢပှၤလဲၤခူၣ်လီၤလၢပှၤသွၣ်ခိၣ်ခံဂၤန့ၣ်သဲး နီၣ်ဘၣ်အဃိသတးန့ၣ်ဒီး တၢ်တနံၤန့ၣ်နီၤ အဝဲဃ့ဝဲဒၣ်အခွဲးလၢဖါတံၢ်န့ၣ်အီၣ်လၢ်န့ၣ်အိၣ်န့ၣ်လီၤ. ဃ့ဝဲဒၣ်တံၢ်ဧၢနီၤ အဝဲဒၣ် ယဆိကမိၣ်သး တၢ်တတီၢ်ဝံၤ ယအဲၣ်ဒိးက့ၤဟးလၢယဖှံစၢ်တဝီမး မ့ၢ်နဟ့ၣ်ယၤအခွဲးကသ့ဧါ. နက့ၤသ့လီၤမုၢ် ဖိဒိၣ်ခွါ နမ့ၢ်အဲၣ်ဒိးက့ၤန့ၣ်နီၤ ဝဲဒၣ်ဖါတံၢ်ဟ့ၣ်နၤအခွဲးယါအံၤ က့ၤကၠီၤလၢစ့ဖိတစဲးတမှဲၤယါဒီး တသ့ဘၣ်တသ့က့ၤပှ့ၤဝဲဒၣ်လၢကျဲ. တၢ်အဃိသတးန့ၣ်ဒီး စးထီၣ်ဖဲန့ၣ်ဒီး အဝဲက့ၤဝဲဒၣ်လၢအကစၢ်ဖှံစၢ်တဝီန့ၣ်လီၤနီၤ. ကဲ အဝဲအံၤမ့ၢ်ဝဲဒၣ် ပှၤပံပှၤကျၢၤအါခီၣ်နၢဒီးတမျးခိၣ် မီတလိဖးတိၢ်နၢ် အဝဲဒၣ်နီၣ်ဂံၢ်တၢတကူာ်န့ၣ်လီၤနီၤ. အဃိသတးန့ၣ်ဒီး ပှၤတၢ်တဲပူတပူအံၤထီမး ယကတဲကတၢၢ်အံၤန့ၢ်သုလၢခဲဂီၤတနံၤလီၤနီၤ. ကနၣ်ဆိပှဲၤပှဲၤနီၤ တၢ်ဘျုးကိးဂၤဒဲးနီၤ ကိးဂၤဒဲး မၤန့ၢ်အီၣ်ကဲပူၤဒုၣ်ပူၤဒါနီၤ ယွၤဆိၣ်ဂ့ၤသီခါမၤစၢၤ တၢ်ဘျုးဖးဒိၣ်.